ကဲဂီၤနံၤဟါနၤလၢအဂ့ၤ တနံၤညါတိၢ်နီၣ်သးဒီးဖုဖုထံအလီၢ် ခရၣ်စတိၣ်လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖုထံအလီၢ် ခရၣ်စတိၣ်ရ့ၣ် ကပာ်သုဘၣ်ဃးလၢတၢ်လၢပျၢၤလီၢ်လံၤဖီဃးတယုၢ် တၢ်လၢပျၢၤလီၢ်လံၤဖီဃးတယုၢ်ဖးယံာ်လံမ့ၢ်နီၤ ပူၤကွံာ်န့ၣ် တနံၣ်ခံနံၣ်ဘီသၢနံၣ်လံ တပာ်လီၤဘၣ်နီတထံၣ်ဒံးဘၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် ဘၣ်ဃးလၢသးမံညီၤသူသဒံနီၤ တယုၢ်န့ၣ် ခဲမုၢ်ဆ့ၣ်ဒုးကလီၤတၢ်တၢ်လီၤမ့ၢ်နီၤ. တနံၤညါန့ၣ် ပှၤဆှၢထီၣ်န့ၢ်ယၤဒီးနီၢ်ကၠးတစဲးဖိ ဘၣ်မနုၤဃိလဲၣ်န့ၣ် တကနၣ်ဘၣ်ဒံးဘၣ်မ့ၢ်နီၤ. ကနၣ်မ့ၢ်ဝံၤမးဒီးတဲလီၤန့ၢ်သုသ့လီၤမ့ၢ်နီၤ ဒီပုၢ်ဒီဝဲၢ်. အဃိန့ၣ် တၢ်အိၣ်လီၢ်အံၤ ဘၣ်ဃးလၢ တၢ်တဲတယုၢ်အခိၣ်တီန့ၣ် ပှၤဒီဖိပၢ်ခံဂၤဒီး ကသံၣ်ပံကသံၣ်ကျၢၤနီၤ. အဃိန့ၣ် ပကတဲဝဲအဂ့ၢ်အကျိၤတတီၤဘၣ်တတီၤ ဆီဘၣ်တဆီမ့ၢ်နီၤ. ကဲဝဲသးကၠိဝဲဒိကနၣ်တၢ်ဖိကိးဒ်နီၢ်ဂၤဒဲးလီၤ. အဃိန့ၣ် တမံၤမံၤဂ့ၤ ပတတဲအါယံာ်ဖးထီလၢၤဘၣ်နီၤ ကလဲၤကနၣ်ဝဲလၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ တဝီပၢၤအိၣ်ဝဲတဖျၢၣ်နီၤ. တဝီဖျၢၣ်န့ၣ်နီၤ ဘၣ်တၢ်ကိးမံၤလၢတဝီပၢၤ တဝီပၢၤတဲဝဲ. ဖဲတဝီပၢၤတဖျၢၣ်န့ၣ်အပူၤန့ၣ်နီၤ လၢတဝီကတီၢ်ထံးတဘူးတယံၤဘၣ်န့ၣ်နီၤ အိၣ်ဒီးပှၤဒီဖိပၢ်ခံဂၤတဲဝဲ. ပှၤဒီဖိပၢ်ခံဂၤန့ၣ် မ့ၢ်ဘၣ်တဲန့ၣ်မ့ၢ် တၢ်လၢအပၢ်တဂၤန့ၣ်နီၤ ဘၣ်တၢ်ကိးမံၤလၢတံဖဲးခု တံဖဲးခုတဲဝဲ. အဖိခွါတဂၤန့ၣ်နီၤ ဘၣ်တၢ်ကိးမံၤလၢဖိခု ဖိခုနီၤ. ကိးန့ၢ်ဝဲအမံၤလၢဖိခုဒ်န့ၣ်မ့ၢ်နီၤ တၢ်ပိာ်ခွါဖိတဂၤန့ၣ်တဲဝဲ. နာ်က့တၢ်လၢတံဖဲးခုန့ၣ်နီၤ အမါန့ၣ်တအိၣ်လၢၤဘၣ်နီၤ. အမါန့ၣ်မ့ၢ်ဘၣ်တဲန့ၣ်နီၤ သံဒ်လဲၣ် သံဒ်န့ၣ်ဒုး ဘၣ်သ့ၣ်ဒီးအကစၢ်ကသ့ၣ်ညါလီၤနီၤ. ပှၤဆှၢထီၣ်န့ၢ်ပှၤတဂၤဒုးဒီး တတဲပျးဝဲအမံၤဘၣ်, တတဲကိးပျးဝဲအမံၤအသၣ်လၢသံတၢ်ဂ့ၢ်တၢ်ကျိၤဘၣ်မ့ၢ်နီၤ. တၢ်လၢတံဖဲးခုတဂၤန့ၣ်နီၤ မ့ၢ်ပှၤသူၣ်က့ၤသးဝါလီၤနီၤ. ပှၤသူၣ်က့ၤသးဝါနာ်က့သ့ၣ်နၤ သနာ်က့န့ၣ်နီၤ ပှၤန့ၣ်တဒ်ပှဲၤမး တဲတထံၣ်မၤတထံၣ် တဲတဆိမၤတဆိလီၤဝဲန့ၣ်. သနာ်က့န့ၣ်နီၤ တၢ်လံၣ်တၢ်လီဘၣ်ဃးလၢတၢ်မ့ၢ်တတီဝဲန့ၣ်နီၤ တကဲဝဲဝဲန့ၣ်. အဖိခွါန့ၣ်သ့ၣ်ညါဝဲအဂ့ၢ်လီၤနီၤ. တၢ်လၢအဖိခွါပကတဲမးနီၤ ဖိခုတဂၤန့ၣ်ဝဲသ့ၣ်ညါဝဲအပၢ်ဂ့ၢ်လီၤ. အပၢ်န့ၣ်နီၤ မ့ၢ်ပှၤကညီလၢအိၣ်ဒီးတၢ်ပံတၢ်ကျၢၤ ပကတဲမးနီၤ အိၣ်ဒီးကသံၣ်ပံကသံၣ်ကျၢၤမ့ၢ်နီၤ. မ့မ့ၢ်လၢဖိခွါဖိခုတဂၤန့ၣ်နီၤ အိၣ်ဖဲတဝီလၢန့ၣ်ပူၤန့ၣ်နီၤ လုၢ်အီၣ်သးသမူဒ်လဲၣ်န့ၣ် လုၢ်အီၣ်သးသမူလၢတၢ်ဃုခးအီၣ်တၢ်တဲဝဲ. နာ်က့ဒုးမိၤဆိလီၤမ့ၢ်နီၤ တမ့ၢ်မိၤဆိဖးဒိၣ်ဘၣ် မိၤဆိယိယိဖိလီၤတဲဝဲ. ခးအီၣ်တၢ်လၢထူထူသဲး ပကတဲမးဖဲ rifle သဲး တၢ်သ့ၣ်တဖၣ်န့ၣ်တဲဝဲ. ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ် ကဘၣ်အိၣ်ဒီး rifle ကဘၣ်အိၣ်ဒီးကျိစဲးလဲၣ်န့ၣ် တၢ်လၢအဝဲဒၣ်တံဖဲးခုတဂၤန့ၣ်နီၤ အကျိန့ၣ်အိၣ်တဘျုးခိၣ်ညါတဲဝဲ တထုးထီၣ်သူကြီကြီဝဲဘၣ်နီၤ. ကျိန့ၣ်လဲၤန့ၢ်ဝဲဖဲလဲၣ်န့ၣ် အဝဲန့ၢ်ဝဲလၢကပၢ်ဟဲလီၤပၢတၢ်ကၠိန့ၣ်တဲဝဲ. ကပၢ်ဟဲလီၤပၢတၢ်ကၠိန့ၣ်နီၤ ပှၤဒုးကဲမးကလီသုးယ့နီၤ ပှၤဒုးယၤဘၣ်ဃးလၢကျီခးဒုးမုၢ်နီၢ်လီၤဘၣ်န့ၣ် နာ်က့အကစၢ်န့ၣ်သးပှၢ်လံနီၤ. အကစၢ်န့ၣ်သးပှၢ်နာ်က့သ့ၣ်နၤ မ့ၢ်ဘၣ်လၢပှ့ၤအီၣ်ဒၣ်သွံၣ်ကိၢ်ကိၢ်လၢၤလၢၤဒုးဆးလံကံလီၤတဲဝဲ တလီၤဆီဒီးဖိသၣ်ဒိၣ်ထီၣ်သီယံာ်ဘၣ်နၤ. အိၣ်ဖဲတဝီပၢၤတဖျၢၣ်န့ၣ်ပူၤန့ၣ်နီၤ တဝီသူၣ်က့သးပှၢ်လၢဃုာ်ဒီးဖိဒံဖိသၣ်မိၢ်ဒံမိၢ်ဒၢနီၤ ဒိၣ်ဆံးပြံသွါန့ၣ်နီၤ ပာ်လံာ်ပာ်ကဲဝဲကိးဂၤဒဲးလီၤ. တၢ်လၢတံဖဲးခုတဂၤန့ၣ် အိၣ်ဒၣ်ယိယိဘျၢဘျၢတီတီလိၤလိၤလီၤနီၤ. တၢ်တနံၤန့ၣ်နီၤ အဖိခွါန့ၣ်တဲထီၣ်ဝဲပၢ်ဒ်လဲၣ်န့ၣ် ကဲပၢ်ဧၢ, အဝဲအံၤဒီးကလဲၤဃုခးအီၣ်တၢ်အီၣ်ပၢ်ဧၢ, သနာ်က့အိၣ်ဟံၣ်ဒီးဟးနၢ်ကံၣ်နၢ်ကၠိတဂ့ၤနီၤ, နသးပှၢ်လံဘၣ်. မၤမ့ၢ်ကဲဒီးမၤ, မၤမ့ၢ်တကဲဘၣ်မၤတဂ့ၤနီၤ, ကလဲၤထီၣ်ဃုအီၣ်ဃးအီၣ်တၢ်လၢပှၢ်ပူၤနီတပာ်ဖိ. ခဲန့ၣ်ဘျီန့ၣ်နၤ အဖိ တံဖဲးခုန့ၣ်နီၤ ကွၢ်ဃီၤဝဲတံအဖိခွါန့ၣ်တဲဝဲ ကယီကယီကယီနီၤ. ဘၣ်နမံၤဘၣ် ဖိခွါ ဖဲသ့သ့ဒီးပၢ်မၤစၢၤနၤလီၤနီၤ, ဘၣ်ဘျီဘျီဒီးပၢ်ဒီးသူၣ်က့သးပှၢ်အိၣ်လၢဟံၣ်ဒီးတညိတညိတဂၤလီၤနီၤ. ဘၣ်ဘျီဘျီနီၤ နမိၢ်ယဲၢ်န့ၣ် ပၢ်တဲ. တၢ်တခါအံၤဒုးမ့ၢ်လီၤနၤ ပၢ်နာ်က့မၤစၢၤနၤတဘၣ်ဘၣ်နီၤ, တၢ်သံဒီးတၢ်လီၤမၢ်လီၤပၢ် ဆိကမိၣ်ဆိကမးတၢ်တဂ့ၤနီၤ, သူၣ်က့သးပှၢ်လံ ပာ်က့ၤသးလၢမုာ်မုာ်ခုၣ်ခုၣ်အီၤနၤ. ခဲန့ၣ်ဝံထီၣ်ဝဲဒီးအကျိတခိၣ်နီၤ, ဒီးအဝဲပကတဲမးထၢၣ်ဖိမီၤအိၣ်လီၤန့ၣ် တဲထီၣ်က့ၤအပၢ်န့ၣ် ပၢ်ဧၢ ကလဲၤလီၤ, လဲၤလီၤ လဲၤလၢဂ့ၤလၢလီၤဝါပၢ်တဲ. ထီၣ်ဝဲလၢပှၢ်ပူၤန့ၣ် လဲၤဝဲန့ၣ်လီၤနီၤ. လဲၤလီၤတဲဝဲတၢ်လၢအဝဲဒၣ် အဖိခွါတဂၤန့ၣ်မ့ၢ်နီၤ, ဘၣ်ဒီးဒုး ဃုခးအီၣ်တၢ်မုာ်လၢသံၣ်ပူၤပှၢ်ပူၤအံၤလီၤတဲဝဲ, တၢ်လၢဖိခုတဂၤန့ၣ်တဲဝဲ. လဲၤထီၣ်ဝဲလၢပှၢ်ပူၤန့ၣ်ဒီး တလၢထီၣ်ဒီးတဝီန့ၣ်နၤ ပှၤလဲၤထံၣ်ဝဲဒၣ် ပကတဲမးနီၤ ပှၢ်ဖိတဘ့ၣ်တဲဝဲ. လဲၤထံၣ်ဝဲပှၢ်ဖိတဘ့ၣ်န့ၣ် လဲၤဃုခးအီၣ်တၢ်ဒုး ဃုခးအီၣ်တုၤလီၤနီၤ တဝၢ်ကျိၤလၢအက့ၢ်ပူၤနီတဘျီဘၣ်တဲဝဲ. လဲၤကွၢ်ဝဲတၢ်လီၢ်တီၤန့ၣ်နၤ ပှၤအိၣ်မးဘှ့ၣ်ယုၢ်နီၤ, ပှၤတၢ်ဘှ့ၣ်ယၤတဘှ့ၣ်ယၤန့ၣ်နၤ ပှ့ၢ် ဒီးကၢ်လီၤခီလီၤ ဟဲပူၤကွံာ်လၢညါန့ၣ် တၢ်ဘှ့ၣ်ယၤတအိၣ်ဘၣ်တဲဝဲ. သနာ်က့တဘျီညါ တၢ်ဘှ့ၣ်ယုၢ်ကျါနၤ အဝဲလဲၤလီၤဝဲပှၢ်ဖးဒိၣ်န့ၣ်တဲဝဲ. လဲၤလီၤဝဲပှၢ်ညါပူၤန့ၣ်နၤ လဲၤလီၤဝဲလူၤကွၢ်တၢ်ယၢ်ခီ ယၢ်ခီ ယၢ်ခီနီၤ လူၤကွၢ်တၢ်နီၤ ကၠီၤပယၤဒီးကျိလီၤ ဒီးမ့ၢ်လံၣ်ဘီကအိၣ်တဒုဂၤနၤ မ့ၢ်တၢ်ဖိတၢ်လံၤအဂုၤအဂၤကအိၣ်တဒုဂၤ တဲတဘၣ်ဘၣ်တဲဝဲ. အဝဲလဲၤဝဲဖဲတၢ်တကွ့ၢ်တကွီၢ်န့ၣ် တဘူးတယံၤဘၣ်လီၤန့ၣ်နီၤ ကွၢ်ကၠိဝဲနၤ ပှ့ၤသ့ၣ်ဃံၣ်လဲၤလဲၤနၤ ပှ့ၤသ့ၣ်ဃံၣ်ဒူၣ်အါမးနၤ ပှၤလံၣ်ဘီဖုဒီဒူၣ်နၤဧၢ တဲဝဲလံၣ်ဘီလံၣ်ဂီၤသးဒူၣ်န့ၣ် တဒုဒိၣ်မးနၤတဲဝဲ အပှၤဘၣ်ပိာ်နၤဧၢ ဟဲတနံၤညါဒုး ကခးအီၣ်ကွၢ်လံၣ်ဘီလီၤနီၤ ခးအီၣ်လံၣ်ဘီမ့ၢ်န့ၢ်ဒီး ဆိကမိၣ်သးကက့ၤလၢတဝီပူၤလီၤနၤ အဝဲလဲၤလီၤဝဲနၤ တုၤဝဲသ့ၣ်ဃံၣ်ဝၣ်ဃံၣ်လၢနၤ ဝံၣ်လံၣ်ဘီသ့ၣ်တဖၣ်လီၤဂာ်သ့ၣ်ညါနၤ တဲဝဲ စံၣ်ဖျံဖျါလီၤမၢ်ပျီၢ်လီၤ အံၤဟံးနၤ တယၤတဘၣ်လဲၣ်နၤ ဟးဒီးတသီၣ်တသဲဒီး ဟးဒီးလူၤပကၠီၤလၢကယီကယီကယီဒီး တၢ်ဖိတၢ်လံၤသ့ၣ်တဖၣ်လီၤဂာ်သ့ၣ်ညါဒၣ်လဲာ်နီၤ တၢ်တနံၤညါမ့ၢ်တၢ်ဘူၣ်တၢ်ကၢ်တဂ့ၤဘၣ်နီၤ မ့ၢ်တၢ်တဒုးအီၣ်ယၤဘၣ် တဲတဘၣ်ဘၣ်နၤ အဝဲလဲၤလီၤဖဲသ့ၣ်ဃံၣ်ကျါန့ၣ်နၤ ဃုကွၢ်န့ၢ်ဝဲသ့ၣ်လၢဖုၣ်ဖုၣ်တခိၣ်နီၤ ဒိၣ်ဒီးဒိၣ်ယဲၢ်ဘၣ် ထီဒီးတထီယဲၢ်ဘၣ်နၤ ဆိကမိၣ်သးကအိၣ်ခိးတမူဒံးဖဲ သ့ၣ်ဃံၣ်ကဆိးသ့ၣ်ဃံၣ်ကျါဒီးဒံး ဘၣ်သ့ၣ်သ့ၣ်ဒီးကန့ၢ်အီၣ်ကျီဒုဒုဧါ တဲတဘၣ်ဘၣ်မးနီၤ အဝဲဝံထီၣ်ဝဲကျိလၢဖံပၢ်အိၣ်န့ၣ်ဃဲနၤ ထီဝဲသ့ၣ်ခံန့ၣ် တဲဝဲဖိခုန့ၣ် ထီထီထီတုၤလၢသ့ၣ်တရၣ်ပူၤန့ၣ် ဆ့ၣ်နီၤအိၣ်ခိးတၢ်ဃဲနၤ ခိးကွၢ်ဝဲဒ်ဧဲ အဝဲဒုးနီၢ်တကၠိၢ်ဒုးကဘၣ်ဟဲထီၣ်လီၤတံၢ်လံနၤ ဖီၣ်ဃာ်ဝဲကျိန့ၣ် လူၤကွၢ်ယၢ်ခီ ယၢ်ခီ ယၢ်ခီ ပှၤလီၤဆီယံၤနၤ တၢ်တဟဲနီတမံၤဘၣ်နီၤ လၢဃုာ်ဒီးထိၣ်ဖိလံၣ်ဖိသီရံးတိၢ်တဲာ်တၢ်ဖိလံၤဖိဃၢ်တမံၤဘၣ်တကိးဘၣ်နၤ အ့ဟ့နၤ အိၣ်ခိးတၢ်ဂၤဒုးလိာ်ညါပယၤလဲၣ်နၤ ကနၣ်တၢ်ဂၤဒီးအီၣ်ပယၤလဲၣ်နၤ ပာ်လီၤသးလၢကစံၣ်လီၤအဆၢကတီၢ်န့ၣ်နီၤ လၢသံခိၣ်ကၠီန့ၣ်တဲဝဲ သနာ်က့နမ့ၢ်သ့ၣ်တခိၣ်ဃီဖဲအဝဲလဲၤထီၣ်န့ၢ်ဝဲဘၣ် သီၣ်ဝဲလၢအဂၤတခိၣ်နီၤ သ့ၣ်န့ၣ်ဝဲဃီဃာ် ဃီဃာ်နီၤ လီၤဂာ်ဒ်သိးတၢ်ဟဲလီၤတဒုတဲဝဲ အပှၤဘၣ်ပိာ်နၤဧၢ တၢ်ဒုဒုအမိၢ်ပှၢ်ဖးဒိၣ်နၤ မတၤဒုဒုန့ၣ်လဲၣ် တဲတဘၣ်ဘၣ်နၤ ဖီၣ်ထီၣ်ဝဲကျိန့ၣ် ပညိၣ်ဝဲဖဲတၢ်သီၣ်န့ၣ်ဃဲနၤ ပှၤကၠိထံၣ်ဝဲလၢတၢ်အုးတဒုတဲဝဲ တၢ်အုးတဒုန့ၣ် နမ့ၢ်ဘၣ်ကွၢ်န့ၣ် လီၤဂာ်တၢ်အုးယံၤနီၤ နမ့ၢ်ကွၢ်လီၤဂာ်တၢ်သီၣ်ယံၤနီၤ လီၤဂာ်လံၣ်ဘီယံၤဒၣ်န့ၣ် ကလဲၤခီလဲၤတဲတဘၣ်ဘၣ်နၤ မဲာ်သးအိၣ်မးဂီၤအိၣ်နီၤ ဃဲၤပဲတဲဝဲ ဟဲလီၤဝဲနၤ ကိညီ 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 လူၤကွၢ်ခိၣ်လူၤကွၢ်ဃၢၤ ညိဝဲလၢသ့ၣ်ဃံၣ်ကဆိးန့ၣ်ဝဲ လဲၤန့ၣ်ထံထံ လ့ၣ်ထံထံနၤ အ့ဟ့နၤ တၢ်ဒုးယါလဲၤခီလဲၣ် အီၣ်လီၤဝဲလဲၣ်နၤ တၢ်ဒုးဃဲၤပဲတဲဝဲ အတၢ်ဟဲလီၤန့ၣ်နၤ ပှၤဘိးဒီးယံၤလီၤတဲဝဲ သနာ်က့န့ၣ်နၤ တၢ်အိၣ်ဃိဒိၣ်ဒီး တၢ်လူၤကွၢ်တၢ်ယၢ်ခီယၢ်ခီနၤ အပှၤတၢ်ဒုးကဲထီၣ်ဝဲလဲၣ်နၤ သနာ်က့ဒီးအဖံးအညၣ်ဒီး မ့ၢ်ဒိၣ်ဝဲတကဲးတမှဲးဝဲဒီး ကက့ၤခးဒီး ပကတဲမးနီၤ ကိးညါဒံး အတၢ်အိၣ်ဃံဒီးဘ့ၣ်လီၤနက့ၤအီၣ်ယၤလဲၣ်နၤ အဝဲစံၣ်လီၤလီၤနီၤ အဝဲစံၣ်လီၤဝဲကယီ ကယီ ကယီ ကယီလၢသ့ၣ်ခီၣ်ထံးန့ၣ်နၤ ကွၢ်အီၤန့ၣ် တၢ်ဒုးန့ၣ်နီၤတအိၣ်လၢၤဘၣ် အ့ဟ့ တၢ်ဒုးလဲၤဖဲလဲၣ် အဝဲလူၤကွၢ်ဝဲသ့ၣ်ဃံၣ်ဝးဝးန့ၣ်နၤ တထံၣ်တၢ်နီတမံၤဘၣ်နၤ အ့ ဒီးတၢ်တဒုအံၤဒီး မ့ၢ်ညိဒုးသးကထံၣ်ယဲၢ် ဘၣ်ယၤသးစံၣ်လီၤဖဲသ့ၣ်ခီၣ်ထံးဘိးဘိးဒီး ပှၤမၤသးခိၣ်သၣ်ခံကဖီ ကဖီ ကဖီ ကဖီနီၤ ပှၤတူၢ်ဝဲဒၣ်ဒုးမၤသးစုချံၣ်ခီၣ်ချံၣ်ထီၣ်ကယီကယီယဲၢ် နီၢ်ဘၣ်ပၢ်တၢ်ကတိၤနီၤ တၢ်ဖိခွါဧၢ တၢ်လၢနဃုခးအီၣ်ဒၣ် နမ့ၢ်လဲၤဘၣ်တၢ်လီၢ်တီၤန့ၣ်နီၤ တၢ်မ့ၢ်ကဲထီၣ်သးဒီးနၤလီၤတူၢ်လီၤဆီန့ၣ် သနာ်က့န့ၣ် ကွၢ်လၢနကံၢ်ကၢ်ကဆိးန့ၣ်နီၤ နကထံၣ်လီၤနီၤ စီၤသူဧါစီၤဝါနၤ ဝံၣ်ကွၢ်ကဘီနၤ အဝဲဆိကမိၣ်ဝဲလၢသးပူၤန့ၣ်မ့ၢ်နီၤ တၢ်အံၤဒုးမ့ၢ်ထံၣ်ဘၣ်တၢ်တဂ့ၤတဝါဘၣ် လီၤပျံၤလီၤဖုးဒုးမၤပံၣ်ဝဲလဲၣ်နၤ သနာ်က့န့ၣ် အဝဲက့ၤယံၤထီၣ်တကုာ်နီၤ အဝဲက့ၤယံၤထီၣ်တကုာ်လီၤ ဆိကမိၣ်သးကကွၢ်ဒီးလိာ်ကွဲဝဲထံၣ်ဧဲ ဆိကမိၣ်ဝဲဒ်န့ၣ် အဝဲကၢ်ကၢ်ဝဲအခီၣ်န့ၣ်ဖးလဲၢ်န့ၣ်ဝဲ ကၢ်ကၢ်လီၤခီၣ်ဖးလဲၢ်န့ၣ်နၤ အဝဲကၠီၤဝဲဒီးကျိန့ၣ်တဲဝဲ ကွၢ်လီၤဝဲလၢအခီၣ်ကြၢ်ကဆိးန့ၣ် ကွၢ်ကၠိက့ၤဝဲလၢသ့ၣ်ဃံၣ်အိၣ်ဒီးတၢ်အုးဒုန့ၣ် ကစၢ်ဧၢနၤ ခိၣ်ဖုရူနၢ်ဖးရၣ် နကွၢ်ဒုးတၢ်အုး လီၤဂာ်ပှၤကညီယံၤ တၢ်အုးယံၤတဲဝဲ တၢ်ကွၢ်အီၤန့ၣ် တၢ်လ့ၤထီၣ်အမဲန့ၣ် တဲတဂ့ၤနၤ အ့ဟ့ တၢ်ခါအံၤဒုးညီလၢၤဘၣ်နီၤ ခးချ့ထီၣ်ဘၣ်ဘၣ်န့ၣ် စံးထီၣ်တဲဝဲ တၢ်တလူၤအီၤဘၣ်နီၤ သနာ်က့န့ၣ် ဝဲစံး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 နၤ ပှၤတလၢထီၣ်ဝဲပှၢ်ဖိတဘ့ၣ်လီၤန့ၣ်နၤ ကွၢ်ကၠိလီၤန့ၣ်နၤ လံၣ်ဖိဃဲဖိတၢ်ဖိတၢ်လံၤဒုးအိၣ်ဒီဒူၣ်လီၤ လီၤဂာ်ဘၣ်အီၤဒ်န့ၣ်တဲဝဲ တၢ်ဝဲဒုးအိၣ်ဒီးကစူၤကစၢ် တဲတဘၣ်မးနၤ တနံၤညါဟဲဃုခးအီၣ်တၢ်ဒီးတၢ်လီၢ်တီၤဒုးဟဲတုၤမးဘၣ်နီၤ ပူၤကွံာ်တၢ်ကဲထီၣ်သးယါနီတဘျီဘၣ်နၤ က့ၤဃုခးအီၣ်စီၤတၢ်လၢတဘူးဒံးယံၤတဝီကတီၢ်ထံးဒ်န့ၣ်ဒီး ကန့ၢ်အီၤတၢ်ဖိတၢ်လံၤမံၤမံၤဧါ တဲဘၣ်ဘၣ်နၤ ပှၤတၢ်ဝဲဒုးလီၤတူၢ်လီၤဆီရၤမးနီၤ ပျံၤတၢ်ဒုးပျံၤတၢ်ဒိၣ်ဒိၣ်နၤဧၢ သနာ်က့တလၢထီၣ်ပှၢ်တဘ့ၣ်ဒုးတၢ်ပျံၤဒုးလီၤစးစဲးဖိနၤ အဝဲဟဲက့ၤဃုခးအီၣ်စီၤက့ၤတၢ်လၢကျဲန့ၣ်န့ၢ်အီၤယံၤနီၤ လံၣ်ဘီဖိပူၤဒုပူၤဒုတဲဝဲ ထိၣ်ဖိလံၣ်ဖိတဲဝဲ တၢ်ဖိတၢ်လံၤလၢအဒိၣ်ဒိၣ်တန့ၢ်အီၤဘၣ် အဝဲဟဲက့ၤ ဟဲက့ၤ ဟဲက့ၤခးစီၤတၢ်ကတၢၢ်တၢၢ်လီၤန့ၣ် တဘူးဒံးယံၤလီၤဒီး ခီလီၤက့ၤဝဲတဝီကတီၢ်ထံးန့ၣ်နီၤ ဝံၤအီၤလၢထၢပူၤန့ၣ်န့ၢ်အီၤယံၤတကပၤဂီၢ် ကနၣ်ဝဲဒီး ပှဲၤဒုးကဲလံနၤ ဒီးဖိပၢ်ခံဂၤဒုးအီၣ်ဘၣ်တပစးဂီၢ်လီၤနီၤ နာ်က့ဒီးကွၢ်ဝဲဆိ ခါဆူညါဒီးဃုခးအီၣ်တၢ်အိၣ်လီၤ သနာ်က့တူၢ်ထီၣ်တၢ်လီၤတူၢ်လီၤဆီတခါဒုးကဘၣ်က့ၤတဲပျးသးပၢ်ပဲာ်ဖိဝဲနီၤ ဆိကမိၣ်ထီၣ်ဝဲဒ်န့ၣ်နၤ အဝဲက့ၤလီၤဖဲတဝီလီၤဒီးက့ၤဘျီဃီလၢအဟံၣ်န့ၣ်ဒီး ဘျးလီၤကျိ ဘျးလီၤထၢ ဘျးလီၤမီၤလီၤန့ၣ်နီၤ အပၢ်န့ၣ်နၤ တၢ်လၢဖါတံၢ်ဖဲးခုးန့ၣ်တဲဝဲ အဝဲဒၣ်န့ၣ်ဒီးကျီလီၤဝဲသ့ၣ်မုၣ်န့ၣ်နၤ ပျိၢ်ဒုပျိၢ်တကိးလၢာ်လံနီၤ, ခီၣ်လ့ၤဒူဒု သးနၢ်ပှၢ်ဒီးချၢဃံန့ၣ်နီၤ, အ့ကွဲးသ့ၣ်တဖၣ်န့ၣ် သွံးထီၣ်ကယီယီလံတဝဲ, အ့ကွဲးသ့ၣ်တဖၣ်န့ၣ် ကွၢ်တဘၣ်ဘၣ်နၤ, ပှၤမ့ၢ်ထိးကလဲၤကျိၤဧါ, မ့ၢ်ဒါဘီကျိၤဧါ, မ့ၢ်သ့ၣ်ဝီၤဒ့ကျိၤဧါဒုတဲတဘၣ်ဘၣ်. သနာ်က့မ့ၢ်အညၣ်ဘီၣ်ဂၤဖံးညၣ်ပှဲၤဒံးဒု နကွၢ်ဒုဖျါကစ့လီၤမးနီၤ, သနာ်က့ညၣ်ပှၢ်ယၤမၤသး ယီၢ်သ့ၣ်မတၤဝဲသွံးထီၣ်လံမး. ဆ့ၣ်နီၤကျီဝဲသ့ၣ်မုၣ်န့ၣ်နၤ အဖိခွါန့ၣ် ကွၢ်လီၤဒီးဖျီၣ်ပၢ်တဲဝဲ, ဒီးနတၢ်အံၤဒီး အိၣ်ဘှံးအိၣ်သါကွၢ်မး, ပၢ်မၤဖဲန့ၢ်န့ၢ်ကဲလံ, သးကွၢ်ကျဲၤက့ၤသးမၤဘၣ်လီၤတဲဝဲ. အိ သးအိၣ်ဒီးတၢ်ကၢၣ်တၢ်ကျူသးသးလဲၣ်ဖိခွါ, ပၢ်တဲဘၣ်နီတမံၤဘၣ်, ပၢ်ကျီန့ၢ်လီၤ ပၢ်မၤန့ၢ်လီၤ. တဲထီၣ်ဝဲဖိခွါဒ်န့ၣ်ဒီး အဖိခွါဒီးတမၢအီၤနံၣ်ဆူၣ်ယံၣ်ဘၣ် တတဲအါတဲပိၢ်တၢ်ယံၣ်ဘၣ်နၤ, အဖိခွါန့ၣ်က့ၤထီၣ်လၢဟံၣ်ပူၤန့ၣ် ဘျးလီၤကျိဘျးလီၤထၢၣ်လီၤနၤ, ဃိဝဲလံၣ်ဘီထိၣ်ဖိလံၣ်ဖိသ့ၣ်တဖၣ်န့ၣ်တဲဝဲ ဃိဝဲကွၢ်ဝဲကွၢ်ဝဲဃိဝဲတဖျၢၣ်ဖိနၤ, တၢ်ဝံၤနီၤဒီၣ်လီၤလံနၤ, တူတူတူနၤ ဒီၣ်လီၤဖီထီၣ်ဘှါဒီးမိၢ်ဂ့ၤ, sorry နီၤ, ဒီးမိၢ်ဂ့ၤသၣ်နၤ စံၣ်လီၤဒ့န့ၣ်ပၠးဟံၣ်ခီၣ်ထံးတနီၣ်တပိၢ်န့ၣ်နီၤ, ဒီးတၢ်နၢမူနၢစီနၤ ပှၢ်ဖၢလီၤထံၣ်န့ၣ်နၤ, နၢမူနၢဟဲနၤ ပှၢ် အပၢ်လၢန့ၣ်ကျီသ့ၣ်မုၣ်နၤဧၢ, နၢမူထီၣ်တဘျီဃီန့ၣ်နၤ, ပှၢ်ဖိခွါနတၢ်ဂၤဒုး ပၢ်လီၤဘဲဒ်လဲၣ်. ဒီးဆိကမိၣ်သးကစံၣ်လီၤကိးနၤယဲၢ်လဲၣ် ပၢ်ဟဲက့ၤထီၣ် သ့စုသ့ခီၣ်အီၣ်မ့ၤအီထံလီၤနၤ. ဒီးဖိဘၣ်က့ၤန့ၣ်ဒီး သ့စုသ့ခီၣ်အီၣ်မ့ၤအီထံမတၤဝံၤလၢာ်လီၤန့ၣ်နၤ, ခဲန့ၣ်လၢဆ့ၣ်နီၤအိၣ်တကိးနီၤ, အီၣ်မီၤထူအီၣ်မီၤခွါဒီးဖိဘၣ်က့ၤဂၤ ဘှ့ၣ်တယုၢ်တုၤတဲဝဲ. မုၢ်နၤခီဒ်သိးကီၢ်လါဒုး ဒ်သိးသီရ့းဖိတၢ်လံၤဖိလံၤဖိဃၣ်ကိးန့ၣ်နၤ ရ့ရ့ရၣ်ရၣ်နီၤ. ဆ့ၣ်နီၤတဲတၢ်တပဲာ်လီၤ ဝဲနီၣ်ဘၣ်ကလၢ ဝဲလဲၤဃုခးအီၣ်ဒၣ်လီၤတူၢ်လီၤဆီဒီးန့ၣ်နၤ. ခဲန့ၣ်လီၤန့ၣ်နီၤ တဲထီၣ်ဝဲပၢ်န့ၣ်နၤ, ပှၤတမ့ၢ်ဘၣ် ပၢ်တနံၤညါသးလဲၤဃုခးအီၣ်ဒၣ်ဒီးတၢ်လီၤတူၢ်လီၤဆီဘၣ်သးတမံၤဧါပၢ်. အပၢ်န့ၣ်ကနၣ်တၢ်ယၢ်ခီယၢ်ခီလီၤဒုး မတၤဒုးလီၤတူၢ်လီၤဆီနၤလဲၣ်နၤဖိခွါတဲဝဲ. ဒီးပှၢ်ဒီးနလဲၤဘူးလီၤတမ့ၢ်ဧါနၤ. သးလဲၤပှၢ်ဖဲအံၤလဲၣ်. ဒီးတၢ်လီၤတူၢ်လီၤဆီနၤဒ်လဲၣ်. တဲပျးဝဲအပၢ်န့ၣ်နီၤ တၢ်ဂ့ၢ်တၢ်ကျိၤလၢလဲၤဃုခးအီၣ်ဒၣ်ဒီး ဝဲတိၢ်နီၣ်ဝဲတၢ်တဒုန့ၣ်တဲဝဲ. တိၢ်နီၣ်ဝဲတၢ်ဒုးလီၤပျံၤလီၤဖုးရၣ်လီၤနီၤ လၢအဂီၢ်န့ၣ် သနာ်က့ပျံၤဒုးပျံၤတ့ၢ်ကယီကယီနီၤ န့ၢ်လၢတဝီပူၤ အိၣ်လၢကစၢ်ဟံၣ်လံညါဒုး တၢ်ပျံၤတၢ်ဖုးဒုး ဆိကမိၣ်ထွဲက့ၤဒုးပျံၤကယီကယီ. ကွၢ်အပၢ်န့ၣ်ဆဲးထီၣ်နၢ်ကုလံနၤဧၢ, ပၢ်န့ၣ်ဆဲးထီၣ်နၢ်ကုကယီကယီကယီနီၤ. ပှၢ်နတၢ်န့ၣ်ဘၣ်ကျီပှီၤတဃၣ်သ့ၣ်ဧါ, တဲတဘၣ်ဘၣ်နၤဖိခွါ, တၢ်လၢတၢ်ဒ်န့ၣ်တကလုာ်န့ၣ် လိၣ်သးသ့မံမံလီၤနီၤ, ပှီၤတဃၣ်သ့ၣ်ဧါသု နတၢ်န့ၣ်. တၢ်လၢပှီၤတဃၣ်န့ၣ် အိၣ်အါကလုာ်က့ၤနီၤ, တၢ်လၢပှီၤတဃၣ်သ့ၣ်န့ၣ် တၢ်သ့ၣ်တဖၣ်န့ၣ် လိၣ်ထီၣ်သးတၢ်အုးသ့, လိၣ်သးသ့မံမံလီၤ. သနာ်က့န့ၣ် တၢ်သ့ၣ်တဖၣ်န့ၣ် အိၣ်မုာ်လၢသ့ၣ်ခံနီၤ, ကိးဝဲတဲပြဲၢ်တကလုာ်ယဲၢ်လီၤ. ဖိခွါဧၢ တၢ်သ့ၣ်တဖၣ်န့ၣ်တဲဝဲ သနာ်က့နခးမ့ၢ်န့ၢ်နီၤ, နခးမ့ၢ်ဘၣ်ဒိမ့ၢ်စံၣ်က့ၤဒုးဘၣ်သ့ၣ်တၢ်လီၢ်တီၤဒုး တၢ်ဖိလံၤဖိဃၣ်ဒုးကအိၣ်ဖးအါနၤ. အါ မၤဘူးဘူးဝဲလဲၣ် ပှၤတနၢ်ဟူဘၣ်နီတဘျီနီၤ, တၢ်ပှီၤဃၣ် တဲဝဲပှီၤတဃၣ်သ့ၣ် တၢ်မုၢ်ဃၢ်အိၣ်လၢသ့ၣ်ခံသ့ၣ်တဖၣ်န့ၣ်, နာ်က့ဒုးပှီၤတဃၣ်ဒုးနၢ်ဟူဘၣ်နၤ အိၣ်လၢကီၤလၤဒ့နီၤ, တဲပြူၤတဲပြဲၢ်သ့ၣ်မနုၤ တၢ်ဝံတၢ်နါနီၤ, တၢ်လၢပထံၣ်အီၤကွၢ်တဖျါဘၣ်ဒုးအိၣ်လီၤ. နာ်က့န့ၣ်ဒီး နတၢ်အံၤအိၣ်လၢသ့ၣ်ခံဂၤထံးအတဘၣ်လဲၣ်နၤ, ပှၤဖါတံၢ်ဖဲခုးန့ၣ် ကနၣ်တပာ်ဖိယ့ၤ ကဲဖိခွါမ့မ့ၢ်ဒ်န့ၣ်နီၤ ဒုးနဲၣ်ကွၢ်ပၢ်တၢ်လီၢ်တၢ်ကျဲတီၤဒံးနီၤ. တၢ်လီၢ်တၢ်ကျဲတီၤဒုးလဲၤဘၣ်ဝဲသုပၢ်ဘိလဲၣ်, ဒုးနဲၣ်ပၢ်ဒံးနီၤ. ပှၤစံးကပျဲနၤ ပၢ်တၢ်အံၤ ပျံၤလီၤပျံၤလီၤ ပၢ်ကလဲၤကွၢ်ကွၢ်တဘျီဖိ ဘၣ်ကိၢ်ဘၣ်ဂီၤတဂ့ၤပၢ်တဲ. တၢ်လၢတံၤဖဲခုးတဂၤန့ၣ်နီၤ နမ့ၢ်ကွၢ်ဝဲသးနၢ်ပှၢ်မ့ၢ်ဂ့ၤ အချၢဃံမ့ၢ်ဂ့ၤ အမဲာ်သၣ်မ့ၢ်ဂ့ၤတဲဝဲ အဝဲအိၣ်ဝဲဒ်သိးပှၤကျီဝဲဒီးဒီလီၢ်ဒီးဃဲၤလီၤနီၤ, ဘၣ်ဒီးဃဲၤဒီးကွၢ်လီၢ်လဲၤလဲၤဒီတဂၤန့ၣ် ဘၣ်မနုၤဃိလဲၣ်န့ၣ်, ဖဲတၢ်ဒုးတၢ်ယၤ ကပၢ်တၢ်ဒုးနီၤ တၢ်ဒုးဖးဒိၣ်ခံဘျီဘျီန့ၣ်နီၤ ပှၤဒုးဒုးဒုးတပှၢ်လီၤဘၣ်ဒီး ဘၣ်ဒိဘၣ်ထံးဖးရၤညါနီၤ မ့ၢ်တဲန့ၣ်, ကနဲၣ်န့ၣ်မးကသံၣ်ပံကသံၣ်ကျိၤအိၣ်ဒံး ကသံၣ်ပံကသံၣ်ကျိၤမ့ၢ်တအိၣ်ဒံးဘၣ်ဒီး တအိၣ်မူဘၣ်တုၤခဲကနံၣ်အံၤဘၣ်မ့ၢ်နီၤ. ခဲန့ၣ်ဘျီန့ၣ်နီၤ အဝဲတံၤခုန့ၣ် တံၤဖဲခုးန့ၣ်နီၤ အဝဲတဲထီၣ်ဝဲအဖိခုဒ်န့ၣ်လီၤန့ၣ်နၤ, ဖိခုန့ၣ်တဲထီၣ် မ့မ့ၢ်ဒ်န့ၣ်ကလဲၤနဲၣ်ပၠးနၤပၢ်, လဲၤနဲၣ်ပၠးပၢ်အီၤတဲဝဲ, နဲၣ်ပၠးနၤန့ၣ်မ့ၢ်လံ ပၢ်ဒီးနသးပှၢ်နသးပှၢ်ဖးဒိၣ်လံဒၣ် နထီၣ်ကစၢၢ်လီၤကလိကပ့ၤဒံးဧါနၤ, ဘၣ်ကိၢ်ဘၣ်ဂီၤတဂ့ၤ ဖိခွါဘၣ်ကိၢ်ဘၣ်ဂီၤတဂ့ၤ တၢ်သ့ၣ်တဖၣ်ပၢ်မၤလံၤအီၣ်လံၤလံနၤ. အပၢ်တဲထီၣ်န့ၣ် ကလုၢ်မၢာ်ထီၣ်လီၤန့ၣ်နၤ ပှၤဖိခုန့ၣ်အိၣ်ဃဲနီၤ တသီတသဲဒီးယံၢ်ဘၣ်တဲဝဲ လဲၤပူၤကွံာ်သးတနၤနီၤ, လဲၤပူၤကွံာ်သးတနၤလီၤဒီး တၢ်လၢတံၤဖဲခုးန့ၣ်နၤ နီၣ်ဘၣ်ဝဲဖိခွါတဲတၢ်ခါန့ၣ်နၤ ကဲဖိခွါဧၢ ဘိၣ်ထီၣ်မ့ၤဘိၣ်ထံဘိၣ်အီၤနၤဘၣ်တဲ, အီၣ်မ့ၤအီထံဝံၤလီၤဒီးကလဲၤဖျိးကွၢ်တဘျီဖိဘျီ ဖဲနတဲပှၢ်ဂၤတဘ့ၣ်န့ၣ်တဲဝဲ အီၣ်မ့ၤအီထံမတၤဝံၤလၢာ်ဘျီဒီး မ့ၢ်ဘၣ်တဲန့ၣ်နီၤ ဝဲတံၤဖဲခုးန့ၣ်တဲဝဲ က့ၤထီၣ်ဝဲလၢအလီၢ်မံကပၤန့ၣ်နီၤ ဘျးလီၤဝဲဒီး rifle တခိၣ်ဒီးယဲၢ်ဝဲ, ဘျးလီၤဝဲဒီး rifle တခိၣ်န့ၣ် ချံဒုချံအိၣ်ဒီဒူၣ်ညါနီၤ သနာ်က့ကၠီထီၣ်ဝဲဒီးကျိန့ၣ်နၤ, တဲထီၣ်ဝဲဖိခွါန့ၣ် ကဲဖိခွါဧၢ ပကလဲၤလီၤတဲဝဲ, ကလဲၤလီၤလီၤကၠီထီၣ်ဝဲဒီးကျိဒီးဝၣ်ဒီဖိပၢ်က့ၤန့ၣ် အီၣ်မ့ၤအီထံဝံၤဖျိးလီၤတဲဝဲ လဲၤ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 နၤ ပှၤတုၤလၢပှၢ်တဘ့ၣ်န့ၣ် ဒ်သိးလီၢ်လီၢ်လီၤ တၢ်အိၣ်မးဘှ့ၣ်ညီနီၤ, တၢ်အိၣ်ဘှ့ၣ်ညီလီၤနၤ ပှၤတံၤဖဲခုးန့ၣ် လူၤကွၢ်တၢ်ယၢ်ခီယၢ်ခီယၢ်ခီနီၤ တၢ်မၤဘၣ်သးန့ၣ် လီၤတူၢ်လီၤဆီယ့ၤဒီး တဲထီၣ်ဝဲဖိခွါဒ်လဲၣ်နၤ ကဲဖိခွါဧၢ အဝဲဒုးအမိၢ်ပှၢ်ဒုးကအိၣ်ဖဲ တၢ်တကွ့ၢ်တကွီၢ်အုးလီၤနီၤ ပှၤန့ၣ်ကအိၣ်ဖဲသ့ၣ်ဃံဝၣ်ဘိသ့ၣ်ဖဲလဲၣ်ခိၣ်လဲၣ်ဒုးတဲတဘၣ်ဘၣ်, မၤဘၣ်ပၢ်ဒ်န့ၣ်နီၤ အိၣ်ခိးကိးဂၤဒဲးနီၤ တၢ်လီၤတူၢ်လီၤဆီကအိၣ်မံၤဧါဒီး ခဲန့ၣ် အိၣ်ခိးဝဲန့ၣ်နီၤ ဖဲသ့ၣ်ခီၣ်ထံးန့ၣ် တဲဝဲ အိၣ်ခိးဝဲဖျါဖိလီၤနၤ ပှၤတံၤဖဲးခုးန့ၣ် တဲထီၣ်ဝဲဖိခွါန့ၣ် ကဲဖိခွါဧၢ, သနာ်က့န့ၣ်နီၤ ပၢ်ကဟ့ၣ်လီၤနၤကျိချံတဖျၢၣ်လီၤ. နမ့ၢ်ထံၣ်တၢ်လီၤတူၢ်လီၤဆီဒိၣ်ဒိၣ်မုၢ်မုၢ်န့ၣ် ခးအီၤတဘျီဃီ, သနာ်က့အိၣ်ခံဖျၢၣ်လီၤဘၣ်တဲ ပၢ်တဖျၢၣ်နၤတဖျၢၣ်. အဝဲထုးထီၣ်ဝဲကျိချံခံဖျၢၣ်န့ၣ်နၤ တၢ်အိၣ်မးဂီၤအိၣ် ဒ်သိးတိၢ်ဂီၤန့ၣ်တဲဝဲ သနာ်က့န့ၣ်ကျိချံလီၤမးနီၤ, မ့ၢ်မၤဝဲဒ်လဲၣ်တဲတဘၣ်ဘၣ်တဲဝဲ ကျိချံဂီၤအိၣ်ဒ်သိးတၢ်သွံၣ်န့ၣ်တဲဝဲ. ဟ့ၣ်လီၤဝဲဖိခွါတဖျၢၣ်ကစၢ်ကၠီၤဖျၢၣ်ဒီးသံလီၤဝဲဖဲကျိပူၤန့ၣ်ဃဲ ဟဲထီၣ်ပၠးဟဲခရခရ, ကဲဖိခွါဧၢ, ပၢ်ကစးထီၣ်လီၤတဲဝဲ. ပှၤလၢန့ၣ်ဖိခုန့ၣ် ကနိးထီၣ်လံလၢ ပျံၤတၢ်ကယီကယီနၤဧၢ, သးပၢ်တကစးထီၣ်ဒီးမ့ၢ်ကထံၣ်မတၤလဲၣ် တဲတဘၣ်ဘၣ်နၤ. တံၤဖဲးခုးန့ၣ် ဒီးကဝီၤလီၤဝဲစံကွီၤတကဝီၤဝးဝးဖဲဃၢၤန့ၣ် တၢ်တကၠိဖိန့ၣ်နၤ ပဒိးပဒ့ၣ်ဝဲဒၣ်လံ တဖျါဝဲယဲတဲဝဲ ပဒိးပဒ့ၣ်ဝဲဖျါဝဲနီၤန့ၣ်နၤ ပှ့ၤ မ့ၢ်တၢ်အုးအကယူၤပှၢ်တဲတဘၣ်ဘၣ်, တဲဝဲဒၣ်နီၤ ဟဲလီၤညီဝဲလၢသ့ၣ်ခံန့ၣ် လၢတၢ်သူၣ်ဒိၣ်သးဖျိးန့ၣ် လီၤဂာ်ဒ်သိးဘၣ်ဒီးကပှ့ၤနီၤဖးဒိၣ်ညါနၤ. ဟဲလီၤညိန့ၣ် အ့ၣ်အ့ၣ်ဃဲၤပဲနၤ သနာ်က့ဒိးန့ၢ်အလီၢ်လံ ဃဲၤနာ်က့သ့ၣ်နီၤ, သနာ်က့ဖိခုထံၣ်ဝဲလၢညါတဒုန့ၣ် တဲဝဲဆံးဘိလီၤ. နာ်က့ဃဲၤပဲနီၤ သနာ်က့တဒုဃီလီၤ အတၢ်ဒိၣ်ထီၣ်တစဲးဖိ ထီထီၣ်တစဲးဖိတဲဝဲ. ဟဲလီၤညီဝဲဆီ ဆီ ဆီ အိၣ်အံၤမဲာ်သၣ်မးဂီၤအိၣ်နၤတဲဝဲ. ခဲန့ၣ်ဘျီန့ၣ်နၤ တံၤဖဲးခုးန့ၣ်ဒီးတဲထီၣ်ဝဲဖိခွါန့ၣ် ဖိခွါဧၢ, ဘူးထီၣ်ဘူးလီၤလံအီၤ ပညိၣ်ထီၣ်ကျိန့ၣ်နၤ ဘူးထီၣ်ဘူးလီၤလံ ပညိၣ်ထီၣ်ကျိန့ၣ်တဲဝဲ. လၢပညိၣ်ထီၣ်ကျိလီၤန့ၣ် တၢ်ဒုးန့ၣ်ဟဲလီၤဘူးထီၣ်ဘူးထီၣ်န့ၣ် ပာ်အိၣ်ထီၣ်လံ, ဘၣ်ဆဲးတဲာ်ဝဲခံထံၣ်န့ၣ်တဲဝဲ. ဘၣ်ဆဲးတဲာ်ဝဲခံထံၣ်လီၤန့ၣ် အဝဲပတုာ်မးခရူၣ်, ကွၢ်ခိၣ်ကွၢ်ဃၢၤ ကိးပသူထီၣ်လံ တဲဝဲ. အကိးပသူထီၣ်န့ၣ် တဲဝဲလီၤဂာ်လၢပှၤသးပှၢ်ကလုၢ်, တဲဝဲပှၤသးပှၢ်လၢအနံၣ်လၢကယၤန့ၣ်တဲဝဲ. အိၣ်သီၣ်ဝဲခံကထၢသၢကထၢန့ၣ် နပှ့ၤဟဲလီၤဝဲတဘူၣ်လၢၤဘၣ် တဲဝဲ က့ၤထီၣ်ကအံၤဝဲန့ၣ် က့ၤဃီဃာ်ဃီဃာ်ဃီဃာ် က့ၤထီၣ်ညီဝဲသ့ၣ်ခံန့ၣ် ကအုယၤရူရူရူ လီၤမၢ်နၤ ပှၤတုၤလၢလီၤမၢ်လီၤနၤ တံၤဖဲးခုးန့ၣ် ကွၢ်လီၤဝဲအဖိခွါန့ၣ် နကနိးဒီးကစုကစုနၤဧၢ. ခဲန့ၣ်ဘျီန့ၣ်နီၤ တံၤဖဲးခုးန့ၣ် တဲဝဲဒ်လဲၣ်န့ၣ် ပျံၤတၢ်တဂ့ၤ ဖိခွါအဝဲအံၤနီၤ မ့ၢ်ဝဲတၢ်တဂ့ၤတဝါဝါတကလုာ်လီၤနီၤ လီၤမၢ်လံ. ဘၣ်သ့ၣ်သ့ၣ်န့ၣ် ဘၣ်ဒီးကျိချံလၢ ပကတဲမးခးဝဲတၢ်တဂ့ၤတဝါဝါဒုး ဘၣ်သ့ၣ်န့ၣ် လီၤမၢ်လံ. နဟဲကွၢ်နီၤ သနာ်က့ခဲမုၢ်ဆ့ၣ်န့ၣ်နီၤ တၢ်ဖိတၢ်လံၤန့ၣ် ခးဘၣ်ပှၤပှၤလီၤ. တုၤလၢကျိပိၢ်ဝၣ်ပိၢ်ဒီး တၢ်ဒုးန့ၣ် ကိးပသူလီၤ တၢ်ဖိတၢ်လံၤနာ်က့သ့ၣ်ဘှါယံၤမးနီၤ တထံၣ်လၢလံၣ်ဖိနီတဒုလၢၤဘၣ်တဲဝဲ. ခဲနီၤလူၤကွၢ်က့ၤတၢ်ကဝးဝးလီၤဒီး ဒီဖိပၢ်ခံဂၤန့ၣ် ကိးသးလီၤန့ၣ် တဲထီၣ်ဝဲတံၤဖဲးခုးန့ၣ် တဲထီၣ်ဖိခွါန့ၣ်နီၤ ကဲပက့ၤခးစီၤတၢ်လၢကျဲဖိခွါ. သနာ်က့ခဲမုၢ်ဆ့ၣ်န့ၣ် နဟဲဂၤဘူးဧါနၤ ပှ့ၤဟဲဘူးဝဲလံဘၣ်န့ၣ် နဟဲမ့ၢ်ဘူးဧါ နဟဲကိးနတကိးနီတဂၤနီၤ နဃုဟဲခးကွၢ်န့ၣ် ဘၣ်သ့ၣ်တၢ်ဖိတၢ်လံၤဒီဒူၣ်လီၤဘၣ်န့ၣ်. ကမ့ၢ်ဧါနၤပၢ် မ့ၢ်ဖိခွါပၢ်တလံၣ်နၤဘၣ်နီၤ ပၢ်န့ၣ် ပၢ်အဲၣ်တၢ်မ့ၢ်တၢ်တီလီၤနီၤ ဘၣ်ဃးလၢတၢ်လံၣ်တၢ်လီန့ၣ် ပၢ်တတဲနၤနီတဘျီဘၣ်နၤ. ပှၤဝဲကနၣ်ဒီးတၢ်ဘၣ်လီၤက့ၤဒီး စးထီၣ်လၢအိၣ်ဒီးအပၢ်န့ၣ် တဲဝဲဒိၣ်ထီၣ်အပၢ်လုၢ်ဒိၣ်အီၤန့ၣ် အပၢ်န့ၣ်တလံၣ်ကရီတၢ်ဘၣ်. ထိလီၤခိၣ်ဒီးဟးက့ၤခးအီၣ်စီၤတၢ်လၢကျဲန့ၣ် ဒီဖိပၢ်ခံဂၤန့ၣ်တဲဝဲ ဟဲက့ၤတုၤလၢတဝီလီၤနၤ လဲၤပူၤကွံာ်သးတနံၤနီၤ တုၤလၢမုၢ်ဝါဂီၤဂီၤလီၤဒီး တၢ်လၢဖိခုန့ၣ်လဲၤကိးဝဲတကိးဖဲတဂၤယ့ၣ် မုာ်လိာ်သး ဃုအီၣ်ဃုအီၣ်တၢ်မုာ်လီၤယ့ၣ် ပှၤတဂၤန့ၣ်ကျိတအိၣ်ဘၣ်တဲဝဲ. တဲပျးဝဲသးက့ၤကၠီၤနၤ သးပၢ်ကျိတခိၣ်နီၤ ပကလဲၤခးအီၣ်လံၣ်ဘီတဲဝဲ ကိးလိာ်သးဒီဖိဒီသကိးခံဂၤန့ၣ်နၤ. ခဲန့ၣ်နၤ ဘိၣ်ထီၣ်ဝဲမ့ၤဘိၣ်ထံဘိၣ်ထီၣ်ဖျိ ဖျိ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  လဲၤတုၤဝဲတၢ်လီၢ်တီၤန့ၣ် ဒ်သိးအပၢ်တဲန့ၣ် စုကၠီၣ်စုကၠီၣ်ကယီကယီ သနာ်က့န့ၣ် လံၣ်ဘီခွံခွါကယၤပာ်န့ၣ်တဲဝဲ. ပှၤလီၤတံၢ်လီၤတံၢ်လီၤတံၢ်နီၤ သးပၢ်တဲသးလီၤတံၢ်လီၤ လဲၤလီၤဝဲတဘိးတယၢၤလီၤန့ၣ် ဝံၣ်အသကိးန့ၣ် လီၤကမၢကမၣ်မးယံၤနၤ. အ့ဟ့ၣ်ခွါတီၤတၢ်အံၤလံၣ်ဘီလဲလဲနၤ ခးဘၣ်ခးလီၤသု ခးလီၤခွါဧၢတဲဝဲ. လူၤကၠီၤဝဲဖဲသ့ၣ်ဃံၣ်ဖဲလၢ်န့ၣ် ကဒံကဒါန့ၣ်ကျိပာ်အိၣ်ထီၣ်လံနၤ အိၣ်ခိးဝဲတစ့ဖိနၤ စးဘှါစးဘှါ ကဒံကဒါန့ၣ်ကျိပာ်အိၣ်ထီၣ်လံနၤ. ဒီသကိးခံဂၤန့ၣ်နီၤ တဃုခးလီၤတၢ်နီတမံၤလၢၤဘၣ်တဲဝဲ လဲၤဖဲသ့ၣ်ဃံၣ်ကျါန့ၣ်နၤ ပှၤလံၣ်ဘီဒုတဂၤ လၢဒုဆံဆံဘျဲၣ်ခံဆံလဲလဲနၤတဲဝဲ. ကျိချံတလၢၤဖးအါညါနၤ ကၠီၤထီၣ်ဝဲလံၣ်ဘီန့ၣ် ထၢၣ်ပူၤပှဲၤပှဲၤ ကဖိလိၤခံဂၤတဲဝဲ. တဲနံၤတဲအ့ ထိလီၤခိၣ်ဒီးဟဲက့ၤဝဲလၢတဝီပူၤန့ၣ်နီၤ ဆါအီၣ်ဒီးန့ၢ်ယံၤနၤ ကစၢ်ဒီးအီၣ်ဘၣ်ယံၤနၤ ပှၢ်သးခုမးနၤ. ခဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ တုၤလၢအဝဲသ့ၣ်လဲၤဃုခးအီၣ်တၢ်တဘျီဘျီန့ၣ်နီၤ တဘိတယံၤတဘိတယံၤန့ၣ် လဲၤဃုခးအီၣ်တၢ်မးမးလီၤ ဖိခုန့ၣ်ဝဲ. အိၣ်ဝဲယံာ်ဒီးယံာ်ဒီးယံာ်လီၤန့ၣ်နၤ ပှၤဖဲတဝီပူၤန့ၣ်နီၤ ပှၤဟဲထီၣ်ဝဲအိၣ်တဂၤခံဂၤနီၤယံၤတဲဝဲ. ပှၤဟဲထီၣ်အိၣ်တဂၤခံဂၤန့ၣ်နီၤ မ့ၢ်ဘၣ်တဲန့ၣ် အဝဲသ့ၣ်န့ၣ် ပကတဲမး ဟဲထီၣ်ပှ့ၤကျီၢ်ဧါ မ့ၢ်ဟဲထီၣ်ပှ့ၤပနၢ်ဒုးတဲတဘၣ်ဘၣ်. ခဲန့ၣ်ဘျီဒီး ဟဲထီၣ်ဝဲနီၤ ဖဲန့ၣ် ဟဲထီၣ်အိၣ်ဝဲဖဲတဝီသးပှၢ်ဟံၣ်ပူၤန့ၣ်နီၤ တၢပီၣ်တၢပီၣ်ဒီးတဝီသးပှၢ်န့ၣ် တၢ်ဂ့ၢ်တၢ်ကျိၤန့ၣ် မ့ၢ်ကမၤယါလဲၣ် ကအီၣ်ဝဲယါလဲၣ်နီၤ. သနာ်က့တဝီသးပှၢ်တသ့ၣ်ညါဝဲလီၤနီၤ တၢ်လၢအဝဲ ဖိခုဒီးဖါတံၢ်ဖဲးခုးဒုးတသ့ၣ်ညါဝဲဘၣ် ကဲန့ၣ်. ဟဲထီၣ်လီၤန့ၣ်ဒီး သဝီသးပှၢ်န့ၣ်တဲထီၣ်ဝဲ ယနီၢ်ကဲဒိၣ်ဖုဧၢ မၤတဘၣ်ဘၣ်နီၤ, သနာ်က့ကျီၢ်ပနၢ်ဒုးအိၣ်လီၤ, သနာ်က့ဒီးအဝဲမ့ၢ်ပှၤဒူဖိတဝီဒီးကဆါဝဲက့ၤဧါ, သနာ်က့မ့ၢ်ဆါဒီး နပှ့ၤ မ့ၢ်တဆါဘၣ်ဒီးမၤတဘၣ်ဒီးယဲၢ်မးနၤဒိၣ်ဖု, အၢဒီးသဝီသးပှၢ်မၤတဘၣ်ဘၣ်တဲဝဲ ခဲနုာ်လီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် တဲဝဲဒၣ် အဝဲသ့ၣ်န့ၣ်နီၤ လူၤကွၢ်ဝဲဖဲသဝီပူၤန့ၣ် သဝီသးပှၢ်ဒီးပှၤတမှံၤဂၤခံဂၤတဲဝဲ, လူၤကွၢ်ဝဲလူၤပှ့ၤဝဲန့ၣ်န့ၣ် ယံာ်ကျီၢ်ဖိတဒုခံဒုတဲဝဲ တၢ်န့ၣ်က့ၤဘုၣ်ဝဲအဂီၢ်သုနီၤ လိၣ်ဘၣ်ကျီၢ်ယံၤတဲဝဲ ဆၢကတီၢ်ဖဲန့ၣ်ဒီး ပှၤဟးပှ့ၤကျီၢ်ဒီးခးဒီးယၤ တဲတဘၣ်ဘၣ်နီၤ တၢ်ပှၤကဖံးအီၣ်မၤအီၣ် ပှၤထူအီၣ်စံးထူအီၣ်ပှဲၤ ပှၤသူကျီၢ်ပနၢ်လဲၣ်နီၤ ပှ့ၤဒီးပှ့ၤ အပှ့ၤဂ့ၤဒီးယံၤတဲဝဲ ဟးပှ့ၤဝဲန့ၣ် တၢ်န့ၣ်ယံာ်က့ၤဘုၣ်ဒိၣ်ထီၣ်ဝဲနီၤ ခဲန့ၣ်ဒီး စံးဘျုးစံးဖှိၣ်ဝဲသဝီသးပှၢ်န့ၣ်က့ၤလီၤတဲဝဲ, စံးဘျုးစံးဖှိၣ်ဝဲသဝီသးပှၢ်က့ၤလီၤန့ၣ်နီၤ တၢ်န့ၣ်ကဲထီၣ်သးဒ်လဲၣ် တဲတဘၣ်ဘၣ်နၤ တဲဝဲ သနာ်က့န့ၣ်နၤ အနံၤအသီအလါအါအီၣ်ဘျီဒီး မ့ၢ်ဘၣ်တဲန့ၣ်နၤ သဝီသးပှၢ်လၢသဝီဆၢလာ်န့ၣ် ပှၤဒူဖိတဝီန့ၣ် ဟဲထီၣ်ဒီးဂီၢ်န့ၣ်တဲဝဲ စှၤဘၣ်နၤ ဟဲထီၣ်နၤပှၤလီၤဂာ်သိး ပလုၢ်ပၢ်လါ ပလုၢ်ပၢ်လါနၤ ဘၣ်နီၢ်နီၢ်ဒုးတဘျုးထၢၣ်ဒီးပာ်ယံၤ ဘၣ်နီၢ်နီၢ်ဒီးဃဲၤကွၢ်ထၢၣ်ဒီးပာ်ထီၣ်ယံၤနၤ ဟဲထီၣ်တုၤတဘိတယိာ်လီၤန့ၣ် နသံကွၢ်သံဒိးထီၣ်ဝဲနီၤ မ့ၢ်သုသဝီသးပှၢ်အိၣ်ဖဲလဲၣ်နီၤ ပှၤဒူဖိတဝီတဲထီၣ်န့ၣ် သဝီသးပှၢ်န့ၣ် အဟံၣ်အိၣ်ဖဲန့ၣ်မ့ၢ်နီၤ ခဲန့ၣ် အဝဲသ့ၣ်လဲၤလီၤဒီဒူၣ်တဝဲ တုၤဘျီဒီး သဝီသးပှၢ်န့ၣ် ကိးပူၤအီၣ်ဘၣ်ယံၤလီၤနၤ ကွၢ်လီၤဝဲန့ၣ် ဒီးဖျီၣ်ဒိၣ်ဖုဟဲထီၣ်ဘၣ်ဒီဒူၣ်ဒီထၢနၤ ပှၤတမ့ၢ်ဘၣ်နၤဒိၣ်ဖု မဟါကၢၤဒီး တသီခံသီန့ၣ်နၤ မ့ၢ်ပှၤဟဲထီၣ်ပှ့ၤကျီၢ်ဖဲတဂၤခံဂၤမ့ၢ်ဧါ သနာ်က့န့ၣ် ပှၤဟဲထီၣ်ပှ့ၤကျီၢ်တဂၤခံဂၤန့ၣ်နီၤ က့ၤလီၤတုၤဒုခံဂၤလီၤနၤ သနာ်က့လိၣ်ဝဲတဂၤမ့ၢ်လဲၤဖဲလဲၣ် က့ၤဖဲလဲၣ်ဒုတဲတဘၣ်ဘၣ် သနာ်က့န့ၣ်နၤ မ့ၢ်သံအမူအဒုထံၣ်တဘၣ်ဘၣ်ဒိၣ်ဖု ဝဲဒီးပှၤဖိပှၤမါဒီးဘၣ်ကိၢ်ဘၣ်ဂီၤဒီးယံၤ အဝဲဒီးဃုလဲၤလိာ်နၤ ဟဲထီၣ်ဃုဖဲသုတဝီအံၤနၤ သဝီသးပှၢ်န့ၣ် ကွၢ်လီၤဝဲန့ၣ်နၤ တၢ်လီၤတူၢ်လီၤဆီယံၤနီၤ တဲထီၣ်ဝဲသဝီသးပှၢ်လၢသဝီဆၢလာ်န့ၣ် ပှၤတဲတဘၣ်ဘၣ်နၤဒိၣ်ဖု သနာ်က့ဒီး ပှၤသၢဂၤန့ၣ် ဟဲထီၣ်ပှ့ၤဝဲကျီၢ်န့ၣ် က့ၤလီၤဝဲဒ်သိးလီၤမုၢ် သးကွၢ်ဒီးက့ၤလီၤဝဲကဒၢကဒၢဖဲ သဝီဆၢလာ်န့ၣ် လီၤမၢ်လီၤမုၢ်တဲဝဲ ပှၤလီၤမၢ်န့ၣ်မ့ၢ်ဒိၣ်ဖုနာ်က့သ့ၣ်န့ၣ်ဒီး က့ၤတုၤခံဂၤလီၤနၤ လိၣ်ဝဲတဂၤမ့ၢ်လဲၤဖဲလဲၣ် တဲတဘၣ်ဘၣ်နၤ သံကွၢ်သံဒိးထီၣ်ဝဲသကိးခံဂၤန့ၣ်နီၤ သကိးခံဂၤတဲထီၣ်ဝဲန့ၣ်ဒီး ပှၤတဂၤဒီးတဲလၢကအ့ၣ်အဝဲကဟးဖှံမးနီၤ တဲဝဲလၢကဟးဖှံလီၤဒီး အိၣ်ခိးန့ၣ်နီၤ အိၣ်ခိးဒီးတပၢထီၣ်လၢၤဘၣ်နၤ တၢ်မုၢ်ဟါလံဒီးပၢထီၣ်လံလီၤ လဲၤဟးဖှံဒီးလဲၤကိးန့ၣ် လဲၤဃုကွၢ်န့ၣ်တထံၣ်ဘၣ် ပှၤတဂၤမ့ၢ်လဲၤဖဲလဲၣ်က့ၤဖဲလဲၣ် အိၣ်လီၤမၢ်ကန့ၣ်တဲဝဲ သဝီသးပှၢ်န့ၣ် ကနၣ်တၢ်ယံာ်ခီယံာ်ခီဒုထံၣ်ယၤတဘၣ်ဘၣ် ဒိၣ်ဖုတၢ်ဂ့ၢ်တၢ်ကျိၤငဲဒုတၢ်တထံၣ်ထွဲကွၢ်တဖျါဘၣ်ယဲန့ၣ် တဲတဘၣ်လီၤယံၤဘၣ်နၤ ပှၤသဝီသးပှၢ်န့ၣ်နၤဧၢ လၢသဝီဆၢလာ်န့ၣ် ကွၢ်ဃီၤက့ၤဝဲသဝီသးပှၢ်လၢအဝဲ ပကတဲမးနီၤ တံၤဖဲဃုာ်သဝီသးပှၢ်န့ၣ်တဲဝဲ အတမ့ၢ်ဘၣ် ဒိၣ်ဖုနကဘၣ်သ့ၣ်ညါနီၤ ပှၤထီၣ်ပှ့ၤကျီၢ်လၢနတဝီအံၤ သနာ်က့န့ၣ် နမၤယါဘၣ်ဝဲလဲၣ် တၢ်ဝဲနမ့ၢ်သ့ၣ်ညါတဲလၢသ့ၣ်ညါ နမ့ၢ်ထံၣ်န့ၣ်တဲလၢထံၣ် သနာ်က့န့ၣ် ပအဲၣ်ဒိးလၢတၢ်လံၣ်တၢ်လီဘၣ်နီၤ တဝီခံဖျၢၣ်န့ၣ်နီၤ ပရ့လိာ်မုာ်လိာ်သးဒုဖးယံာ်လံ ပဘၣ်ယိၣ်လၢတၢ်ရ့လိာ်မုာ်လိာ်ကဟးဂီၤလီၤ တၢ်မ့ၢ်တၢ်တီန့ၣ် တဲအီၤဒိၣ်ဖုဧၢ တဲဝဲသးတစဲးတၢ်လံၣ်တၢ်လီဘၣ်နၤ ပှၤသဝီသးပှၢ်ဖဲတံၤဖဲဃုာ်တဝီန့ၣ် ထံၣ်ယၤတၢ်တဘၣ်လီၤယံၤဘၣ်နၤ တဲနၤတီတီလီၤဒိၣ်ဖုဧၢ တထံၣ်ဘၣ် သနာ်က့ဒီးမ့ၢ်ထံၣ်န့ၣ်တဲနၤလၢထံၣ်နီၤ မ့ၢ်တထံၣ်ဘၣ်တဲနၤလၢထံၣ်ဘၣ်နၤ ပှၤလီၤဂာ်ဆဲးဒူဆဲးဟ့သးနၤဧၢ တဲဝဲသဝီသးပှၢ်လၢသဝီဆၢလာ်ဒီးပှၤဒူဖိတဝီဝဲန့ၣ် ပှၤတၢ်ကလၢာ်ကမၢအါလီၤန့ၣ် ပှၤဒူဖိတဝီဖဲတံၤခုတဝီနီၤ sorry ဖဲဖိခုတဝီန့ၣ်ဒီး မ့ၢ်ဘၣ်တဲန့ၣ်နၤ ထံၣ်ယၤတၢ်တဘၣ်လီၤယံၤဘၣ်နီၤ ခဲန့ၣ်နၤလဲၤယၤလဲၤနီၤ လၢဃုာ်ဒီးဖိဒံဖိသၣ်န့ၣ်ကွၢ်ဝဲန့ၣ်နၤ ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ သဝီသးပှၢ်ဒီးအဝဲအပှၤဒူဖိတဝီလၢသဝီဆၢလာ်န့ၣ် မၤသးဆဲးမုာ်ထီၣ်သးဆဲးဒူထီၣ်သးနီၤ ဟဲထီၣ်န့ၣ်နီၣ်ဂံၢ်အါယံာ် တဲဝဲပှၤပိာ်ခွါဘၣ်ဒုဘၣ်ဒ့လဲၤလီၤယံၤလီၤနၤ ခဲန့ၣ်ဘျီန့ၣ်နၤ ပှၤဖိခုန့ၣ် စံၣ်လီၤဝဲကယီကယီကယီ လဲၤကွၢ်ဆိတဘျီဝဲနီၤ အ့ၣ်ဟ့နၤ ဒီးလီၤဂာ်ဝဲအ့ၣ်လိာ်သးလဲၤသဝီသးပှၢ်ဟံၣ်ပူၤန့ၣ်နၤ အဝဲကွၢ်ဝဲ ဝဲကွၢ်ဝဲကွၢ်လီၤ ကၠိတၢ်ပာ်ဟဲလီၤနၤဧၢ တၢ်လၢတၢ်တံၤဖဲခုန့ၣ်ဝဲ တံၤဖဲခုဟဲဝဲကိညီ ကိညီ ကိညီ ကိညီလီၤ သံကွၢ်သံဒိးထီၣ်ဝဲဖိခွါန့ၣ်နၤ ပှၤဖျီၣ်ဖိခွါ ပှၤအ့ၣ်လိာ်သးပာ်လၢသဝီသးပှၢ်ဟံၣ်ပူၤန့ၣ် မ့ၢ်ဝဲလဲၣ် မ့ၢ်ဝဲပာ်ဝဲ ခဲန့ၣ်တံၤဖဲခုန့ၣ် လဲၤလီၤဝဲတုၤဖဲတဘိတယံၤသဝီသးပှၢ်ဟံၣ်ပူၤန့ၣ် ကွၢ်ကၠိတၢ်ဃဲနီၤ ပှၤတၢ်တဘၣ်ဆဲးဒီးဝဲနာ်က့န့ၣ် ထံၣ်ယၤဝဲဘၣ်လီၤယံၤနၤ ကွၢ်ကၠိလီၤကိးထီၣ်ကၠိဝဲန့ၣ်ဒီး ဖျီၣ်သဝီသးပှၢ်န့ၣ်တၢ်အံၤ ပှၤတမှံၤဒီဒူၣ်ဒီထၢပလုၢ်ပၢ်လၢ်နၤ မ့ၢ်သၣ်တဂၤဂီၤအူထံၣ်ယၤတဘၣ်လဲၣ်နၤ ပှၤတဲတဘၣ်ဘၣ် ဒိၣ်ဖုနီၤ ဟဲထီၣ်လၢဟံၣ်ပူၤတဘျီဝဲမးနီၤ ခဲန့ၣ်တံၤဖဲခုန့ၣ်လဲၤထီၣ်ဝဲကယီကယီကယီဆ့ၣ်နီၤအီၣ်ဝဲတဘျုးတၢ်ယၤန့ၣ်တဲဝဲ သဝီသးပှၢ်လၢသဝီဆၢလာ်ဒီးပှၤဒူဖိတဝီသ့ၣ်တဖၣ်န့ၣ် လ့ဒၣ် ညံတညံတခီတၢၤဒၣ်မဲာ်သၣ်မးလံဟဲနၤ သဝီသးပှၢ်ဒုးတဲထီၣ်ဝဲယနီၤ တသ့ၣ်ညါဘၣ်ဒိၣ်ဖုနီၤ သဝီလၢအဆၢလာ်သဝီသးပှၢ်တဲထီၣ်ဝဲ နမ့ၢ်တသ့ၣ်ညါဘၣ်န့ၣ်နီၤ အဝဲဒုးစ့ဒုးကအီၣ်လီၤနၤထဲန့ၣ်ထဲန့ၣ် စ့န့ၣ်ပှဲၤန့ၣ်ပှဲၤန့ၣ်နီၤ နဟံၣ်ကဘၣ်န့ၢ်လီၤနီၤ နဟံၣ်မ့ၢ်တန့ၢ်ဘၣ်န့ၣ် နပှၤဒူဖိတဝီန့ၣ် ဟံၣ်ကိးဖျၢၣ်ဒဲး ထၢထီၣ်တဂၤပှဲၤန့ၣ်ပှဲၤန့ၣ်လီၤန့ၣ် စ့န့ၣ်ကယၢၤလီၤ ပဝဲဒုးကဘၣ်တၢ်အီၣ်လီၤလီၤ သဝီသးပှၢ်ဘၣ်မနုၤအဃိလဲၣ် ပပှၤဒူဖိတဝီဝဲဒၣ်ထီၣ်ပှ့ၤကျီၢ်လၢသဝီလီၤမၢ်ယၤဒုးကျိးဝဲလဲၣ် ကျိးဝါကျိးဝါနၤ နံၤဘျီန့ၣ်နၤ တံၤဖဲခုန့ၣ်နၤ မ့ၢ်တၢ်ဆဲးဘၣ်အသူၣ်အသးဒ်လဲၣ် တဲတဘၣ်ဝဲနၤ အဝဲဂဲၤထၢၣ်မၤရီနၤဧၢ, သးပှၢ်နာ်က့သ့ၣ်အိၣ်မးဆိထံဒံးနၤ, ကွၢ်လီၤက့ၤတဝီသးပှၢ်လၢတဝီဆဲးလၤန့ၣ်နီၤ တဲထီၣ်ဝဲဒ်လဲၣ် ပှၤတဝီသးပှၢ် သုတဲန့ၢ်က့ၤယအီၣ်ဘၣ်လံ ယအီၣ်ဘၣ်လံနီၤ, ကဲ နကဲတဝီသးပှၢ်လၢတဝီဆဲးလၤတဘၣ်န့ၣ်မ့ၢ်ယၤအံၤ, မ့ၢ်နၤ ဒိၣ်ဖုတဲဝဲ, နမၤယၤအံၤဘၣ်ဝဲလဲၣ်နၤ, ပှၤဟဲထီၣ်ပှ့ၤကျီၢ်တန့ၣ် သးကွၢ်ထွဲခံသးထံၣ်လီၤ, ဟဲထီၣ်ဖဲတဝီသးပှၢ်ဟံၣ်ပူၤန့ၣ်, တဝီသးပှၢ်န့ၣ် ဟးဂူာ်အီၤလၢပှၤဟံၣ်န့ၣ် ပှ့ၤကျီၢ်မတၤဝံၤန့ၣ် ဒီသကိးသၢဂၤန့ၣ် မူၤထီၣ်ကျီၢ်လီၤက့ၤလီၤ, တဘၣ်ဆဲးဒီးတဝီသးပှၢ်လၢၤဘၣ်, သနာ်က့န့ၣ် ဟဲဃ့ဒ့ၣ်ဟဲဃ့ကမၣ်လၢ ပတဝီပူၤဒုးညီဝဲလဲၣ်, ဒိၣ်ဖုအဝဲဒုး တယါတဝံၤဘၣ်နၤ တယါတဝံၤဘၣ်, ကျိးဘၣ်တကျိးဘၣ် တၢ်ခဲဒုးကျိးဘၣ်, လ့ၤတက့ၤသးတူၢ်လိာ်တသ့ဘၣ်နၤ, ပှၤကၠိလၢအကျါတဂၤအံၤ ဘၣ်ဒီးတဝီသးပှၢ်ခီၣ်ထံးဧါ, တဲတဘၣ်ဝဲနၤ ဂဲၤထၢၣ်မၤရီနီၤ, နသးပှၢ်သံလံဧါ, ခိၣ်သ့ၣ်ဆူၣ်ဝါထီၣ်လံဧါ, မ့ၢ်နတဲတၢ်တဘၢဘၢညါ မ့ၢ်ဘၣ်ဆဲးနမတၤလဲၣ်, တၢ်ဂ့ၢ်တၢ်ကျိၤဝဲဘၣ်ဆဲးတဝီသးပှၢ်အီၤ တဘၣ်ဆဲးနၤဘၣ်, နမဲာ်သၣ်န့ၣ်လီၤဂာ်ဘၣ်ဒီးဃဲၤဘၣ်ဒီးကွါ, နသးနါပှၢ်န့ၣ်လီၤဂာ်ဒ်သိးဘၣ်ဒီးဃဲၤဘၣ်ဒီးကွါန့ၣ်, နသးပှၢ်န့ၣ် အိၣ်က့ၤလီၢ်န့ၣ် ဆဲးမၢထီၣ်သးတဂ့ၤ, နဆဲးမၢထီၣ်သးဂီၤတညီဘၣ်နီၤ, ပဟဲဒၣ်အံၤဒီဒူၣ်ထံအံၤ, ပှၤတကၠိနၤဧၢ, တံၤဖဲခုန့ၣ် ကနၣ်ဝဲဘၣ်ဒီးတၢ်တဘၣ်န့ၣ်အနၢ်လီၤန့ၣ် နကနိးထီၣ်လံကယီကယီကယီ, ကနိးထီၣ်ကယီကယီဆၢကတီၢ်န့ၣ်နီၤ တဲထီၣ်ဝဲဒ်လဲၣ်န့ၣ် ကဲတဝီသးပှၢ်လၢဆဲးလၤနီၤ နပှၤဒူဖိတဝီပှဲၤညါလဲၣ် က့ၤလီၤတဘျီဃီနီၤ ခဲအံၤ, က့ၤလီၤမ့ၢ်တက့ၤလီၤဝဲလဲၣ်နီၤ မ့ၢ်တက့ၤလီၤဝဲန့ၣ် တၢ်မ့ၢ်ကဲထီၣ်သးသုတမံၤမံၤန့ၣ် တဲလၢပဒူဖိတဝီဖိအၢတဂ့ၤအီၤ. ပှၤတဝီသးပှၢ်ဖဲတံၤခုတံၤဖဲခုတဝီန့ၣ် တဲထီၣ်ဝဲယံၤနၤ ကဲကဲ စီၤသူၣ်စီၤသး စီၤသူၣ်စီၤသးနီၤ ဒိၣ်ဖုယကတဲနၤပျီပျီလီၤနၤဧၢ, တဲထီၣ်ဝဲတဝီသးပှၢ်လၢဆဲးလၤန့ၣ်, အဝဲဒီးနမၤယဲတဘၣ်နီၤ ယံၤမးနီၤ ဒီးကျီၢ်ဒီးပှၤပှ့ၤကျီၢ်ဒီးပှၤက့ၤလီၤလၢပှၤကျီၢ်ကစၢ်ကျီၢ်ကစၢ်ကျီၢ်ဝဲလၢ ပှၤလီၤမၢ်ဒီး နဟဲထီၣ်ဆဲးဒူဆဲးဟ့သးလၢပတဝီဒုတဘၣ် ယံၤမးနၤ ဒိၣ်ဖုဝံသးစူၤနီၤ, နာ်က့ဒီး တၢ်ဝဲဒုနမၤတခါဒုတဘၣ်ယံၤမးနၤ ဒိၣ်ဖု အဘၣ်တဘၣ်သ့ဝဲလဲၣ် တဝီသးပှၢ်နၤ ပှၤလီၤဂာ်တၢ်အ့ၣ်လီၤကဲထီၣ်တဲဝဲ တၢ်အ့ၣ်လီၤကဲထီၣ်ကယီကယီလီၤနၤပှၤ တံၤအဝဲဖဲခုန့ၣ် ကနၣ်ဝဲတလိၤညါလၢၤဘၣ် တၢ်ဝဲဒုကဘၣ်တီၢ်ပြူပှဲလီၤနီၤ မ့ၢ်တတီၢ်ပြူပှဲဘၣ်န့ၣ်နီၤ တၢ်တညံလိာ်သးဝဲဒုကတၢၢ်ထီၣ်ထီၣ်ဘၣ်နၤ, တံၤဖဲခုန့ၣ်နီၤ ဝါလီၤဝဲဖဲန့ၣ် ဆးလံကံနၤဧၢ, ပှၤလၢပှၤတဲဆါဝဲတံၤဖဲခုတဂၤန့ၣ် တဖိဝဲတံၤဖဲခုန့ၣ် တဲဝဲ လၢတဖိဝဲတံၤဖဲခုန့ၣ် တံၤဖဲခုသံတအံၤန့ၣ် တံၤဖဲခုဒိးဝဲဖဲဂၢၤဘံၣ်လါန့ၣ် ပီပီဝံၤလီၤ ပရီဝံၤ ဂဲၤထၢၣ်မၤကျီကျီကျီနၤ ထိဖိလီၤသးလံ ကဲထီၣ်လံနၤ တဝီခံဖျၢၣ်န့ၣ်တဲဝဲ, ဝံၤပှၤဒူဖိတဝီလၢတဝီဃၢၤန့ၣ်နၤ တကၠိကနၣ်ထံလီၤဟဲပြဲးလံနၤ ဝံၤတံၤဖဲခုဖုထီၣ်န့ၣ် ကဲတၢ်အုးန့ၣ် နကွၢ်ဒုးသးပှၢ်လံ သနာ်က့န့ၣ် ဆူၣ်မးတဲဝဲ, တဝီသးပှၢ်လၢဆၢလၤဒီးပှၤဒူဖိတဝီဝဲန့ၣ် နဘၣ်ဝဲတဂၤတထံၣ်မုာ်မုာ်န့ၣ်နၤ အ့ၣ်ဟ့ၣ်တၢ်သးပှၢ်တဂၤယလီၤဃီလီၤ သးပှၢ်ဒီးပျိၢ်တကိးလၢလံဒီး မ့ၢ်တၢ်ဂံၢ်တၢ်ဘါတၢ်စိတၢ်ကမီၤဝဲအိၣ်ဖဲလဲၣ်နၤ, ပှ့ၢ်ဘၣ်ဝဲထံၣ်အါလီၤကနၣ်ဝဲတလိၤညါလီၤနၤ ကဲဖိသ့ၣ်လံၤသ့ၣ်ဧၢ ဆိဆိဆိ အံၤဒီးတၢ်သးပှၢ်တဂၤဒုးပျံၤမး ပျံၤမးနၤ, ဖုလီၤဖဲဟံၣ်ပူၤန့ၣ် ကျီကျါ ကျီကျါ ကျီကျါနၤ ပှ့ၢ်တံၤဖဲခုန့ၣ် ညိလီၤဟံၣ်ပူၤန့ၣ် ဘၣ်လူၤဖးထီသုဧါ, ဘၣ်လူၤဖးထီသုဧါနၤ, ဝ့ၢ်က့ၤလီၤစံၣ်ဝဲန့ၣ် ဒီဒူၣ်ဒီထၢန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ပျံၤတၢ်လီၤ, တဲဝဲနၤ ပှၤက့ၤက့ၤဝဲန့ၣ် ကဒၢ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 လီၤမးနၤ ပှၤတုၤလၢလီၤမၢ်လီၤန့ၣ် နတံၤဖဲခုန့ၣ် က့ၤထီၣ်က့ၤလၢတဝီသးပှၢ်ဟံၣ်ပူၤဃဲနၤ, ဝ့ၢ်တဝီသးပှၢ်န့ၣ် ကွၢ်လီၤဝဲကယီကယီနၤ, ပှၢ်တမ့ၢ်ဘၣ် ဒိၣ်ဖုနၤတဂၤ သးကွၢ်နညၣ်ပှၤန့ၣ်သးန့ၣ်နၤ ပျိၢ်ဒီးတကိးလီၤလံ သးမးသးပျိၢ်တကိးလံဘၣ်, ပှ့ၢ်နတၢ်ဂဲၤထၢၣ်မးအိၣ်မးလိၤတ့ၢ်ကျါနၤ ဆိထ့ဒ်နၤသးထံၣ်ယၤတဘၣ်လဲၣ်နၤ အဝဲမ့ၢ်ဝဲမိၢ်ပၢ်ဖံဖုလၢပျၢၤတၢ်ဟ့ၣ်သးလီၤနီၤ တဝီသးပှၢ်ဧၢ, ဘၣ်ဒီသဒၢလီၤပဒူပတဝီယံၤနီၤ, တသ့တဘၣ်ဘၣ်ဒီးကဘၣ်ပျၢ်ဖျါထီၣ်ယဲၢ် စုမ့ၢ်ခီၣ်မ့ၢ်ဖိတစဲးတမှဲးဖိတဲဝဲ, တဝီသးပှၢ်န့ၣ်ကနၣ်ဒီး လိၤညါတၢ်အီၤနီၤ ဒိၣ်ဖုကဘၣ်မၤဒ်န့ၣ်ဧါ မ့ၢ်တမၤဒ်န့ၣ်အီၤဒ်တညီဘၣ်နၤ, မ့တမ့ၢ်ဘၣ်န့ၣ် အီၣ်မ့ၤအီထံနၤ တကတၢၢ်တကတၢၢ်လၢၤဒီး ကဘၣ်တညံလိာ်သးဒီးပှၤခံဂၤသၢဂၤပှ့ၤကျီၢ်တၢ်ဂ့ၢ်တၢ်ကျိၤသးဘျဲးမးယ့ၢ်လီၤ, တ့တပှၢ်တၢၢ်န့ၣ် ထးခိၣ်ထံပၢၢ်မးယ့ၢ်လီၤ တကတၢၢ်တကတၢၢ်ဒံးဘၣ်နၤ, နဟဲမၤဒ်မၤယလီၤ ပှဲၤတဲာ်ပရၣ်မုာ်ဒိၣ်ဖုတဲဝဲ, ကဘၣ်မၤဒ်န့ၣ်လီၤဒိၣ်ဖုကဲ ဆိကမိၣ်ဆိကမးတၢ်နီတမံၤတဂ့ၤနီၤ ဟဲထီၣ်စံးဒၣ်ဝဲ ကဟဲထီၣ်ဒၣ်ဝဲအဂၤပှဲၤဆံလဲၣ်, သးကအိၣ်ခိးဒ် ကတရီတအံၤဂၤဒ်, တဘျီညါမ့ၢ်ဟဲထီၣ်ဒုးကဘၣ်မၤဆါတုၤလၢဆါဆါဒ်, တပျၢ်နီတဂၤလၢၤဘၣ်နၤ, ပှၤတံၤဖဲခုန့ၣ် ဆိတ့ဒ့ယါနၤဝံၤ ပှၤဒူဖိတဝီဖဲတဝီန့ၣ် နတဲနံၤတဲအ့ဒၣ်လံနၤ တံၤဖဲခု တံၤဖဲခုနီၤ, ပှၤပှၤဘၣ်နီၤနီၤလၢသ့ၣ်ညါဝဲဂ့ၤလီၤ တံၤဖဲခုန့ၣ်နီၤ ညါဘီၣ်ဂၤဒုတဂၤ ပှၤန့ၣ် ပှၤပျံၤမး, ခဲနုာ်လီၤန့ၣ် တဲထီၣ်က့ၤဝဲတဝီသးပှၢ်န့ၣ် ကဲတဝီသးပှၢ်တမံၤတမံၤဝဲဒီး ဘၣ်ကိၢ်ဘၣ်ဂီၤတဂ့ၤအီၤ ကက့ၤယိၣ်တပဲာ်ဖိလီၤနီၤ, တံၤဖဲခုန့ၣ် က့ၤလီၤဝဲကယီကယီဖဲဟံၣ်ပူၤန့ၣ်နၤ ကၠိနၤဖိခွါန့ၣ် ပၢလီၤလံနၤ, ဝံၤပၢ်တၢ်ယီလီၤ, နမၤဝဲဒ်ပှဲၤပြူမုၢ်, အလၤဖိခွါ တၢ်ဝဲနကဘၣ်မၤဒ်လီၤ နမ့ၢ်တမၤဝဲတကတၢၢ်တကတၢၢ်ဘၣ် ကလၢာ်ကမၢရးမးဒူပတဝီပူၤ, ခဲလီၤက့ၤနၤ ဒီဖိပၢ်ခံဂၤန့ၣ် က့ၤ က့ၤ က့ၤတုၤဖဲအဟံၣ်န့ၣ်တဲဝဲ တုၤဖဲအဟံၣ်လီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ အိၣ်ဝဲဒီဖိပၢ်ခံဂၤန့ၣ် ဒ်န့ၣ်အသိးလီၤတဲဝဲ. တနံၤဘၣ်တနံၤ တသီဘၣ်တသီလီၤန့ၣ်နၤ, ပှၤမ့ၢ်ဘၣ်တဲန့ၣ်နၤ တဝီလၢအဆၢလၤလၢာ်ဒီးတံၤဖဲခုတဝီန့ၣ် တဲဝဲနီၤ တၢ်ရ့လိာ်မုာ်လိာ်သးဒုတအိၣ်လၢၤဘၣ်တဲဝဲ. တၢ်ရ့လိာ်မုာ်လိာ်သးတအိၣ်လီၤဘျီန့ၣ်နီၤ ပှၤတဝီလၢအဆၢလၤန့ၣ် မ့ၢ်တၢ်အိၣ်သးဒ်လဲၣ်ဒုတဲတဘၣ်ဘၣ်တဲဝဲ. သနာ်က့န့ၣ် ဘၣ်သနာ်လၢပိာ်ဖီမုၣ်တကွၢ်နါန့ၣ်တဲဝဲ. ပိာ်ဖီမုၣ်တကွၢ်နါန့ၣ် နၤတဲဝဲကနဲန့ၣ် ဒီဒူၣ်လီၤတဲဝဲ. ကနဲသ့ၣ်တဖၣ်န့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲဘၣ်ဘၣ်, မ့ၢ်ကွဲမ့ၢ်ကနဲတဲတဘၣ်, မုၢ်နၤတၢ်ခံးသ့ၣ်တဖၣ်န့ၣ် ယူၤလီၤဂာ်ကွဲလီၤဂာ်ကနဲတဲဝဲ. ဘၣ်ဒီးတဘ့ၣ်ဘ့ၣ်ဒုဖးဒိၣ်ညါတဲဝဲ. ယအူလီၤဖဲတဝီပူၤန့ၣ် ဝူဝူဝူနၤ ဝံၣ်ပှၤဒူဖိတဝီသ့ၣ်တဖၣ်န့ၣ် နီၣ်ထီၣ်သးန့ၣ် အ့ၣ်ဟ့ၣ်မတၤဒုလဲၣ်. ဒီးတၢ်ယူၤဝ့ၢ်ယူၤဝီမးဖဲတဝီပူၤအံၤတဲဝဲ. ကွၢ်ဝဲန့ၣ် တထံၣ်မိၢ်လံၤမိၢ်ပှၢ်ဘၣ်, လီၤဂာ်ကနဲတဲဝဲ ယူၤဝဲဒီဒၢဒီဒၢန့ၣ် ဘၣ်ဒီးတအိၣ် ကနဲတဒၢဒုဘၣ်ဒီး ကထဲသိးမံၤပိညါတဲတဘၣ်ဘၣ်တဲဝဲ. ဝံၣ်ပှၤဒူဖိတဝီကနၣ်ဝဲတလိၤညါဘၣ်နၤဧၢ, ကနဲတခါဒုတဆှၢဘၣ်နၤ, ပအံၤဃာ်ကြဲးကိးဂၤဒဲး ပြးလုာ်ထီၣ်ဘၢယၣ်ကးဘၢဃိသၣ်ဃံတဂၤမး ကွၢ်စူၣ်တၢ်တဘူၣ်ဘၣ်တဲဝဲ. သနာ်က့တဝီသးပှၢ်န့ၣ် ဖဲဆၢထၢၣ်ထီၣ်ဆၢကတီၢ်န့ၣ်နီၤ ပှၤတပာ်သူၣ်ပာ်သးဘၣ်တဲဝဲ ဒွဲၣ်ထီၣ်ဝဲနီၤ, တၢ်တမ့ၢ်လၢခံလဲၤထီၣ်လဲၤထီဒိၣ်ဒိၣ်ဒံးဘၣ်ဒီး ပှၤသူဝဲကၠွဲဘိအိၣ်ဆီကြီသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် ကၠီထီၣ်ဝဲဒီးမံခွဲးဒၢဖျၢၣ်နီၤ, ဒွဲၣ်ထီၣ်ဝဲလီၤန့ၣ် ဟဲထီၣ်ဝဲလၢသၣ်လၣ်ပူၤန့ၣ် တၢ်ကၠီဝဲနၤဧၢ ကနဲသ့ၣ်တဖၣ်န့ၣ် တဖိဝဲဒၣ်တဝီသးပှၢ်န့ၣ်ဝဲ, လၢတဖိဝဲတဝီသးပှၢ်လီၤန့ၣ် နၤအ့ၣ်အ့ၣ် ကနဲအ့ၣ်ဝဲဒီဒၢန့ၣ်ဝဲ, လၢကနဲအ့ၣ်ဝဲဒီဒၢန့ၣ် ကိးပသူထီၣ်ဝဲန့ၣ် ပှၤမုၣ်ပှၢ်ဧၢ မၤစၢၤက့ၤနၤ ကနဲအ့ၣ်သးလံတဲဝဲ, လၢကနဲအ့ၣ်သးလံလီၤ အမါန့ၣ်ဂဲၤထၢၣ်နီၤ, အမါန့ၣ်ဂဲၤထၢၣ်လီၤန့ၣ် ကနဲန့ၣ်ယူၤလီၤတဲဝဲ, ကနဲန့ၣ်ဖုလီၤဝဲဟံၣ်ပူၤန့ၣ် ယူၤ ဝါဝါဝါအ့ၣ်အ့ၣ် အိၣ်မးဒီကျိၤန့ၣ် တဝီသးပှၢ်န့ၣ်လီၤဃံၤနၤဧၢ. တဝီသးပှၢ်လီၤဃံၤလီၤန့ၣ်နီၤ အမါန့ၣ်ကွၢ်လီၤကယီကယီန့ၣ် အ့ၣ်ဟ့ၣ်ဒီး ကၢ်လီၤကီၢ်လီၤ လီၤသွံ လီၤသွံ လီၤသွံန့ၣ် တဝီသးပှၢ်လီၤသွံန့ၣ် အိၣ်မးဃဲၤပဲတဲဝဲ, အိၣ်ဝဲအဃံဒီးအဘ့ၣ်လီၤနီၤ, တုၤလၢအိၣ်ဒီးအဃံအဘ့ၣ်လီၤန့ၣ် အမါန့ၣ်ကိးပသူထီၣ်လံနီၤ, ဝ့ၢ်ဖိသ့ၣ်လံၤသ့ၣ်ဧၢ, သုဟဲကွၢ်ကွၢ်တဘျီ သုသဝီသးပှၢ်ယါလဲၣ်, ကနဲအ့ၣ်အီၤဒီဒၢန့ၣ် လီၤသွံအိၣ်ဒံးအဃံအဘ့ၣ်လီၤ, ကိးပသူထီၣ်ဝဲန့ၣ် ဒံးဟီၣ်ဒီးယၢၤနၤ ပှၤဝဲဒူဝဲတဝီန့ၣ် တုၤလၢနၢ်ဟူထီၣ်ဝဲန့ၣ် နၤဒီးကနဲဒီဒၢညါနၤဧၢ တယူၤဝဲတဝီတဂၤဘၣ်န့ၣ် လဲၤတဘူၣ်ဘၣ်တဲဝဲ ပျံၤတၢ်ဖုးတၢ်ဒီတဝီန့ၣ်နၤ, အလၢ်နၤ တံၤဖဲခုန့ၣ် နီၣ်သးကယီကယီကယီနၤ ပှၤအဖိခွါဒုးနီၣ်လိာ်သး သနာ်က့န့ၣ် အဖိခွါန့ၣ် သီၣ်သဲတဘူၣ်ဘၣ်တဲဝဲ, အဖိခွါန့ၣ်သီၣ်သဲတဘူၣ်လီၤဒီး အဝဲပၢ်န့ၣ်ကးထီၣ်န့ၣ်နၤ ပှၤအဖိခွါန့ၣ်နၢ်ဟူယၤ တၢ်သီၣ်ခါ လိာ်ဘၣ်သးလၢတဝီသးပှၢ်ဟံၣ်လဲၣ် အပၢ်ဧၢ လိာ်လၢတဝီသးပှၢ်ဟံၣ်လီၤ, မ့ၢ်တဝီသးပှၢ်န့ၣ် တၢ်ကဲထီၣ်သးဒီးမ့မ့ၢ်ဧါ တဲတဘၣ်ဘၣ်ပၢ်ဧၢ, နာ်က့သ့ၣ်န့ၣ် ကနဲယူၤဒီဒၢနၤဧၢ ပၢ်ဟဲလၢယူၤဝဲတဝီဝံၤ, သနာ်က့န့ၣ်နၤ တဝီသးပှၢ်မါန့ၣ် ကိးပသူဘၣ်လၢ ကနဲန့ၣ်အ့ၣ်ဝဲတဝီသးပှၢ်လီၤန့ၣ် သနာ်က့န့ၣ် ကနဲသ့ၣ်တဖၣ်လီၤမၢ်လီၤပၢ်ဧၢ, ပှၤဖိခွါန့ၣ်ပျံၤတၢ်လီၤန့ၣ် လၢဘၢထီၣ်ဝဲယၣ်န့ၣ်တဲဝဲ ပှၤတံၤဖဲခုန့ၣ် အိးထီၣ်ဝဲယၣ်ကွၢ်, ပှၤပဲထီၣ်ဝဲဆံးခါတဘ့ၣ်နၤဧၢ တၢ်ကိၢ်ခါဆၢကတီၢ်ဒုမံ ထဲကူတကုာ်လီၤဝဲန့ၣ် ခးချ့ထီၣ်ဘၣ်ဘၣ်လီၤန့ၣ် ကံလီၤ ဖိခွါန့ၣ်ကိးလံနၤ, ဝ့ၢ်ပၢ်ဧၢ ကနဲကအ့ၣ်နၤဒၣ်, ကနူၤကနဲဧါ တဲတဘၣ်ဝဲနၤ ကံလီၤတုၤဖဲဟံၣ်ခီၣ်ထံးန့ၣ်ဃဲတဲဝဲ, ကံလီၤတုၤဖဲဟံၣ်ခီၣ်ထံးလီၤန့ၣ်နီၤ ပှၤတံၤဖဲခုန့ၣ် တူၢ်ဝဲဒၣ်လီၤတူၢ်လီၤဆီလံနီၤ, လီၤဆီလီၤဆီဖးဒိၣ်ညါနၤ, အဝဲဒုတညီဘၣ်, တညီဘၣ်တညီဘၣ်နီၤ, အဝဲဒုကဘၣ်လူၤဃုသ့ၣ်ညါလီၤနီၤ, မ့ၢ်အမိၢ်လံၤမိၢ်ပှၢ်အိၣ်ဖဲလဲၣ်, ပတဝီအံၤပှၤပျၢ်လီၤဝဲတၢ်အူတၢ်ပီမုၢ် ပှၤပျၢ်လီၤဝဲတၢ်အူတၢ်ပီသူအစိကမီၤဧဲနၤ, ပှၤတံၤဖဲခုန့ၣ် ပလၢၢ်ဘၣ်ဝဲတဘျီဃီလီၤတဲဝဲ တမၤယံာ်မၤနီၢ်သးလၢၤဘၣ်နီၤ, ထိးလီၤခိၣ်လၢတဝီသးပှၢ်ဟံၣ်န့ၣ် လဲၤလီၤတဲဝဲ, လဲၤဝဲဘူးထီၣ် ဘူးထီၣ်ဘူးထီၣ်န့ၣ် ဒီးဖျီၣ်ဒိၣ်မုၢ်ပှၢ်, တၢ်ကဲထီၣ်သးန့ၣ်ဒ်လဲၣ်ဒ်လဲၣ်. အိ ဒိၣ်ဖုဧၢ, ဒီးဟီၣ်ဒီးယၢ နဲကွၢ်ကွၢ်ဒိၣ်ဖုတဘျီ, နမါန့ၣ်လီၤသံလီၤဝါပျံၤတၢ်လၢာ်လံ, ကွၢ်ဝဲအဝၤန့ၣ် တၢ်တလီၤဂာ်တဝီသးပှၢ်လၢၤတဲဝဲ, ကနဲကနဲအ့ၣ်ဖှိၣ်န့ၣ် ဝဲလီၤသွံၣ်ယဲန့ၣ်ဧါ, လီၤဂာ်ထံးဘံးဘၣ်ဝဲညီပှၤကသံခဲခဲအံၤ အိၣ်ကၢ်မုၢ် လဲၤထီၣ်တုၤဖဲတဝီသးပှၢ်ဟံၣ်ပူၤန့ၣ် ကွၢ်လီၤအ့ၣ်ကိာ်ပူၤအီၣ်မးယ့ၢ်လီၤနၤ တံၤဖဲခုန့ၣ် ဒီးကၢ်လီၤ ကနဲအ့ၣ်အီၤဒိၣ်ဖု, ဝ့ၢ်တဝီသးပှၢ်န့ၣ် ကွၢ်တဝီသးပှၢ်ဝဲလဲၣ်နီၤ တံၤဖဲခုန့ၣ် ကွၢ်ဝဲယၢ်ခီယၢ်ခီန့ၣ် ကနဲန့ၣ်အလီၢ်တအိၣ်ဘၣ်. သနာ်က့န့ၣ်နၤ ပှၤတံၤဖဲခုသ့ၣ်ညါဝဲလံ အဝဲဒုးတၢ်အူတၢ်ပီသူအစိကမီၤလီၤနီၤ, ကဘၣ်မ့ၢ်တဝီလၢဆၢလၤဃိလီၤ တဝီသးပှၢ်လၢအပူၤကွံာ်ဒုးတၢ်ကဲထီၣ်သးကၢ်နီတဘျီဘၣ်နၤ ဃၣ်ဝဲတဝီသးပှၢ်န့ၣ် ယၢ်ခီ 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 ယၢ်ခီလီၤဒုး အဝဲဒုးဘၣ်တၢ်အူတၢ်ပီလီၤတံၢ်လံနၤ. တံၤဖဲခုန့ၣ် ကိးပသူထီၣ်ဝဲန့ၣ်နီၤ ဖိသ့ၣ်လံၤသ့ၣ်ဧၢ ဟဲကွၢ်က့ၤဒုးသဝီသးပှၢ်အံၤ တဘၣ်နီတမံၤလၢၤဘၣ်နၤ. တကၠိဝဲဒီးကနဲဒီးပှၤဒိးဝဲနၢ်ယၢ်ခီယၢ်ခီဒီး ပှၤဒူဝဲတဝီသ့ၣ်န့ၣ် ကနၣ်ဝဲကနဲတဒၢန့ၣ်နၤ တသီလီၤယ့ၢ်လၢၤဘၣ်နီၤ တၢ်လီၤတူၢ်လီၤဆီတအိၣ်နီတမံၤယ့ၢ်လၢၤဘၣ်နၤ စံၣ်လီၤဝဲန့ၣ် ကျီကျါကျီကျါလၢပျံၤတၢ်တသ့ဘၣ်သ့ၣ်တဖၣ်န့ၣ်တဲဝဲ ထိလီၤဖဲတဝီသးပှၢ်ဟံၣ်န့ၣ် လဲၤထီၣ်ဝဲလၢတဝီသးပှၢ်ဟံၣ်ပူၤန့ၣ်နၤ တဂၤဂၤဒုးမဲာ်သၣ်လီၤလံဒီးငါဒီးကလံၤယၢ်နၤ ကွၢ်လီၤဝဲတဝီသးပှၢ်န့ၣ် ပျံၤတၢ်ဒိးန့ၣ်အလီၢ်ဒံး ဘၣ်နီၢ်နီၢ်နုၤဧၢ, ဒုးဖျိတဝီသးပှၢ်မး တဝီသးပှၢ်တဂၤကၢ်လီၤခိၣ်လီၤဒၣ်အံၤ, အ့ၣ်တဘၣ်လၢၤဘၣ် ဒိၣ်မုၢ်ပှၢ်ဧၢ, ဒိၣ်ဝီသးပှၢ်တဂၤအံၤ ကနဲအ့ၣ်ဖှီၣ်ဝံၤဒီးတဲထီၣ်တၢ်ချုးဒီးထံၣ်ဒ်ကနဲအ့ၣ်ယၤမၤစၢၤယၤထံ ကနဲအ့ၣ်ယၤမၤစၢၤယၤထံဒီးသးကွၢ်လီၤန့ၣ် လီၤသွံးလီၤသွံး ကဲကဲအံၤန့ၣ် ဟ့ၣ်ဒံးဘျီန့ၣ်နၤ ဒ်ဖဲခုန့ၣ်နၤ ကနၣ်ဒီးဝဲနၢ်န့ၣ်နၤ တဲထီၣ်ဝဲဒ်လဲၣ်န့ၣ် အဝဲအံၤန့ၣ် တမ့ၢ်တၢ်ဂုၤအဂၤနီတမံၤဘၣ် ဖိသ့ၣ်လံၤသ့ၣ်ဧၢ, တမ့ၢ်တၢ်ဂုၤအဂၤနီတမံၤဘၣ်. အဝဲအံၤန့ၣ်နီၤ မ့ၢ်ဝဲတၢ်အူတၢ်ပီအသူအစိကမီၤလီၤနီၤ. ကနဲဒီးလၢမုၢ်နၤဂီၢ်ဒီး ပကတဲမးနီၤ အိၣ်လၢသံၣ်ပူၤပှၢ်ပူၤတၢ်ဖိတၢ်လံၤဒ်သိးန့ၣ် ဆၢတၢ်ဘၣ်တ့အသိးဒုး တတူၢ်ကလာ်ကဲလီၤ အ့ၣ်ဝဲညီဒီဒၢးလၢတဝီပူၤဒုးညီဝဲလဲၣ် တဝီသးပှၢ်ဒီးတထံၣ်မၤအီၣ်ကနဲကၠီနီတဘျီဒီး မုၢ်ကွၢ်ဒံး တၢ်တလီၤတူၢ်လီၤဆီဘၣ်နသုဧါ. ပှၢ်ကနၣ်ဒီးတၢ်ဘၣ်ဒီးက့ၤ ခဲန့ၣ် တဝီသးပှၢ်မၤန့ၢ်နၤ ဒီးဟီၣ်ဒီးယၢၤ ဒီးဒိၣ်ဖု မ့မ့ၢ်ဒ်န့ၣ်မၤကယါလီၤ. တၢ်အံၤဒုးတဝီဖျၢၣ်အိၣ်ဘၣ်ကဘူးဒံးဧါနၤ. အိၣ်ဘူးလီၤ အိၣ်ဘူးလီၤဒိၣ်ဖု ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤနီၤ. ခဲန့ၣ်ဒီးမၤတဘၣ်ဘၣ်နီၤ ဒီးတနၤနီၤ ပှၤလဲၤထီၣ်ဝဲတဝီသးပှၢ်ဟံၣ်ပူၤသ့ၣ်တဖၣ်န့ၣ် ပာ်ဘၣ်ထီၣ်က့ၤတဝီသးပှၢ်လၢဖီပယါစံးအမဲာ်ညါန့ၣ်ဃဲနီၤ ကၠီလီၤဝဲပနဲန့ၣ်နီၤ ဖီခိၣ်တဘိဖီလာ်တဘိ ပာ်ထီၣ်ဝဲဒီးက့ညၣ်န့ၣ်တဘ့ၣ်ခံဘ့ၣ်နီၤ ကိာ်ပူၤတဘ့ၣ်တဝဲ ခဲဘျီဒီးဒုးလုာ်ထီၣ်ဒီး ယၣ်ထါသီသီဝီဝါတဘ့ၣ်ဃဲနီၤ ဒုးလုာ်ထီၣ်ဒီးယၣ်ထါလီၤမ့ၢ်ဘၣ်တဲန့ၣ်နၤ အဝဲသ့ၣ်န့ၣ်နီၤ စိာ်သီဝဲတၢ်နၤတဝဲ စိာ်သီဝဲဒီဒီနၤနီၤ တုၤလၢမုၢ်ဝါဘျီန့ၣ် မ့ၢ်ဘၣ်တဲန့ၣ်နီၤ ပှၤခဲန့ၣ်ဘျီန့ၣ်နၤ အဝဲသ့ၣ်န့ၣ်နီၤ တံၤဖဲခုန့ၣ်နီၤ တဲထီၣ်ဝဲတဝီသးပှၢ်မးန့ၣ် ကဲ တဝီသးပှၢ်မးဒိၣ်မုၢ်ပှၢ်ဧၢ အဝဲမၤယမၤနီၣ်လီၤသ့လၢၤဘၣ်နီၤ. ပှၤဘၣ်ဝဲဒီးတၢ်အူတၢ်ပီသူသ့ၣ်တဖၣ်အံၤ မ့ၢ်ဘၣ်တဲနီၤ ဖိးလိာ်တၢ်တဂ့ၤတဝါဘၣ်န့ၣ် ဒၢးအီၤညီမး နာ်က့ပကဘၣ်ယိးထီၣ်လီၤနီၤ အဝဲပကဘၣ်လဲၤထီၣ်ခူၣ်လီၤလၢတၢ်သွၣ်ခိၣ်လီၤ. အဝဲသ့ၣ်န့ၣ်ယီၤထီၣ်ဝဲတဝီသးပှၢ်န့ၣ် ဘၣ်တဲန့ၣ်နီၤ တ့ထီၣ်ဝဲတၢ် တၢ်လဲၤထီၣ်လဲၤထီတအိၣ်လီၤ ပှၤမၤဝဲဝၣ်ကျုာ်တဲဝဲ တ့ထီၣ်ဝဲဒ်သိးပှၤတလါန့ၣ် နမၤစဲးယၤမၤစဲးနၤ တ့ယၤတ့ဝံၤချ့နီၤ ပှၤဆူးလီၤတဝီသးပှၢ်လီၤ ပှၤယီၤထီၣ်လၢတၢ်သွၣ်ခိၣ်န့ၣ်လီၤ. တဝီသးပှၢ်မးန့ၣ် ကဘၣ်အိၣ်တ့ၢ်ဝဲမုၣ်ကမဲဒီးအဖိလီၤ. ယီၤထီၣ်ဝဲနၤ လဲၤထီၣ်ခူၣ်လီၤလၢတၢ်သွၣ်ခိၣ်န့ၣ်ဝဲ လဲၤထီၣ်ခူၣ်လီၤတုၤဝဲတၢ်သွၣ်ခိၣ်လီၤန့ၣ်နၤ ထုကဖၣ်သၣ်ကမဲမူမူနီၢ်နီၢ်လီၤ မူနီၢ်နီၢ်လီၤ အဝဲသ့ၣ်န့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ထိလီၤခိၣ်ဒီးဟဲက့ၤဝဲလၢတဝီပူၤန့ၣ်လီၤ. ဟဲက့ၤတုၤလၢတဝီလီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲသ့ၣ်န့ၣ် အိၣ်က့ၤဝဲဒ်န့ၣ်လီၤတဝဲ တဝီသးပှၢ်မၤတမၤတဘၣ်ဘၣ်နီၤ အိၣ်ဒီးမဲာ်ထံမဲာ်နိတၢ်သးပှၢ်ဖီၣ်လီၤတဝဲ တနံၤဘၣ်တနံၤ တသီဘၣ်တသီဘျီန့ၣ် ပှၤဘၣ်တနၤဒီးတဝဲ ဘၣ်တနၤဒီးန့ၣ်နီၤ ပှၤဘျါတဝဲ ဘျါန့ၣ်အိၣ်ဒီဒူၣ်လီၤတဝဲ ပှၤဟဲယူၤဝဲန့ၣ်လၢမုၢ်နုာ်တပၤန့ၣ် ဘျါသ့ၣ်တဖၣ်န့ၣ်တဝဲ တဘ့ၣ်ဘ့ၣ်ဒုးကအိၣ်လၢ 2 ကံလိ 3 ကံလိတဝဲ တၢ်တကွ့ၢ်ကွီၢ်န့ၣ် ယအိၣ်ဝဲတဝီပူၤန့ၣ် ဝါ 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 ဝံၤဒီးဘျါသ့ၣ်တဖၣ်အံၤန့ၣ် ပှၤဒူဖိတဝီပူၤန့ၣ် အုၣ်ထီၣ်ကြဲးကွၢ်ဝဲန့ၣ် အ့ဟ့ ဒီးအိၣ်မၤဂီၤအူမဲာ်သၣ်နၤ ဘျါတဘ့ၣ်ဘ့ၣ် တၢ်သနာ်က့န့ၣ် တမၤပှၤဒူဖိတဝီပူၤနီတမံၤဘၣ်တဝဲ ယူၤဝ့ၢ်ယူၤဝီ ယူၤဝ့ၢ်ယူၤဝီဖဲတဝီပူၤန့ၣ်တဝဲ သနာ်က့န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အတၢ်န့ၣ်တနၤဘၣ်တနၤန့ၣ်နီၤ ဘျါသ့ၣ်တဖၣ်န့ၣ် မၤဝဲဒ်န့ၣ်လီၤနီၤ. ပှၤဒူဖိတဝီပူၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်နၤ မံဘၣ်ဘျဲးဘၣ် မံဘၣ်ဘျဲးဘၣ် မံဘၣ်ဘျဲးဘၣ်မ့ၢ်နီၤ မံဘၣ်ဘျဲးဘၣ်တဝဲ ပျံၤတၢ်ဖုးတၢ် ဖဲန့ၣ်ဘျီန့ၣ်နီၤ တံၤဖဲခုန့ၣ် ကနၣ်တၢ်ယၢ်ခီယၢ်ခီနီၤ အဝဲဒုးဖိခွါဧၢ နကဘၣ်ပိာ်ပၢ်ခံလီၤနီၤ ပကဘၣ်လဲၤတၢ်အိၣ်တကၠိၣ်နၤတဝဲ. ဝံၤပၢ်ဧၢ လဲၤဒီးဖဲလဲၣ်, လဲၤဖဲလဲၣ် လဲၤဖဲလၢ်တဂ့ၤ ပိာ်ယခံန့ၣ် ပိာ်ယခံနၤ. ခဲန့ၣ်ဘျီန့ၣ်နီၤ ကွၢ်ဝဲလၢမုၢ်လီၤယဘီဘီထီဆီထီၣ်မံၤန့ၣ်တဝဲ ထိၣ်ဘျ့ဘျီၣ်ဘျီယူၤအဆၢကတီၢ်န့ၣ်နီၤ ခဲန့ၣ်တံၤဖဲခုန့ၣ် ထုးထီၣ်ဝဲသ့ၣ်ကုာ်တကုာ်တဝဲ လီၤဂာ်သ့ၣ်ဘ့ၣ်ဃ့ထူတလ့ၤနၤတဝဲ နမ့ၢ်ကွၢ်ဒီးလီၤဂာ်သ့ၣ်ဒ့ဃ့ကုာ်တကုာ်ယံၤ ပှ့ၤလံကံလီၤတဝဲ. ကမၢထီၣ်အီၤဖိခွါ သနာ်က့ယုၢ်လီၤထံနီၤ တၢ်သ့ၣ်တဖၣ်အံၤနကိးမံန့ၢ်မး. အဝဲအီၣ်ထီၣ်ဝဲဃဲနၤ အီၣ်ထီၣ်ဝဲယုၢ်လီၤဘၣ်ထံပူၤကွံာ်ပူၤကွံာ်လီၤန့ၣ် ပှၤတလီၤဆီဒီးကသံၣ်ကသ့ၣ်ဘၣ်နၤဧၢ တဝဲ သ့ၣ်ဘ့ၣ်ခါန့ၣ်နၤ ပှ့ၤမဲာ်သၣ်ပှ့ၤလံကံနၤ တၢ်သူၣ်ဒူသးဒူနီၤ အိၣ်ထီၣ်ဖးဒိၣ်ညါနၤ. ကဲနပိာ်သးခံဘူၣ်လံဧါနၤ ဖိခွါ ပိာ်ပၢ်ခံဘူၣ်လံနၤ. အါ ဘူၣ်လံဘၣ် ကဲ ကၠီၤထီၣ်နကျိခိၣ်န့ၣ်တဝဲ. ဒီဖိပၢ်ခံဂၤန့ၣ်နီၤ ကၠီၤထီၣ်ဝဲဒီး rifle လီၢ်လံၤဂၤကွၢ်ခိၣ်လီၤန့ၣ်နၤ ပှၤဒူဖိတဝီတသ့ၣ်ညါနီတဂၤဘၣ်တဝဲ. ကွၢ်ထံကွၢ်ဆးဝဲဝံၤထီၣ်ဒီးထၢၣ်ဖိမၤဝဲစဲးဝဲယဲ ခဲန့ၣ်ဘျီန့ၣ်နီၤ ကနၣ်ဝဲလၢမုၢ်နၤခီပှၤတထံၣ်လီၤန့ၣ် ဒီဖိပၢ်ခံဂၤန့ၣ် စုၣ်လီၤလီၤန့ၣ် ထိးလီၤခိၣ်လၢတဝီဆၢလၢ်န့ၣ်လီၤ. ထိးလီၤခိၣ်လၢတဝီဆၢလၢ်လီၤန့ၣ် မ့ၢ်ဘၣ်တဲန့ၣ်မ့ၢ်နီၤ ခဲန့ၣ်အဝဲသ့ၣ်န့ၣ် လဲၤအိၣ်ခိးပာ်တၢ်လၢအဝဲသ့ၣ်တဝီဆၢလၢ်န့ၣ်နၤ ကနၣ်ဝဲဒ်နီၤ. ဘျါသ့ၣ်တဖၣ်အံၤနီၤ မ့ၢ်ဟဲဝဲဒၣ်ခီၣ်ထံးခီၣ်ဘိဖဲလဲၣ်န့ၣ် အဲၣ်ဒိးသ့ၣ်ညါဝဲမ့ၢ်နီၤ. ခဲန့ၣ်အိၣ်ခိးလီၤဝဲဃဲတဝဲ အိၣ်ခိး အိၣ်ခိး ပှၤဖးယံာ်မုၢ်ညါတဝဲ တကၠိန့ၣ် ပှၤတၢ်ကံးညာ်ဟဲတဘ့ၣ်တဝဲ. တၢ်ကံးညာ်ဟဲဝဲတဘ့ၣ်န့ၣ်နၤဧၢ တဲဝဲဒီးဟဲဝဲန့ၣ်နၤ ယူၤဒ်သိးတၢ်ဘ့ၣ်န့ၣ်တဝဲ မ့ၢ်ကျီၢ်ဘ့ၣ်ဧါ ပနၢ်ဘ့ၣ်ဧါ တဲတဘၣ်ဘၣ်နီၤ. သနာ်က့လၢတၢ်ပျီပူၤန့ၣ် ဖျါလီၤနီၤ ဒီးတၢ်ဘ့ၣ်ယူၤတဘ့ၣ်တဝဲ. ခံနုာ်လီၤန့ၣ် တၢ်လၢတံၤဖဲခုန့ၣ် တဲထီၣ်ဖိခွါန့ၣ် မၤစိၤတဂ့ၤအီၤ ပၢ်ကခးဒံးတဝဲ. အဝဲထုးထီၣ်ဝဲကျိချံတဖျၢၣ်တဲဝဲ ကျိချံန့ၣ်လဲၤကၠီဝဲတဘျုးဖျၢၣ်ညါ ကျိချံဂီၤအူဂၤတဲဝဲ, အဝဲတ့နုာ်လီၤဝဲလၢကျိပျီပူၤန့ၣ်ဃဲနီၤ, ဖဲဝဲ magazine ပူၤန့ၣ်မ့ၢ်နီၤ. ပညိၣ်ဝဲတၢ်ကံးညာတဘ့ၣ်န့ၣ် လိၤလံဧါ လိၤလံန့ၣ် တၢ်ပှၤမၤလံၤအီၣ်လံၤဧဲ တံၤဖဲခုးနီၤ ပှၤဒုးဘၣ်တၢ်ဒီး သးစုဘျၢလီၤဝဲန့ၣ်, ခးထီၣ်နၤ ကနၣ်ဝဲလိၤလံဧါ လိၤလံန့ၣ် ပာ်အူထီၣ်လံ. ပှၤလၢပာ်အူထီၣ်န့ၣ် တၢ်ကံးညာဘ့ၣ်လီၤတဲာ်ဝဲတီတီဖဲကျဲပူၤန့ၣ် ပာ်အူဝဲတပျုာ်သးဖူဖး ဖူဖး ဖူဖးလီၤ အိၣ်ဒီးသးသမူန့ၣ်တဲဝဲ, တကၠိထီၣ်နၤဧၢ တံၤဖဲခုးန့ၣ်နၤ, တဲထီၣ်ဝဲဖိခွါန့ၣ် အိၣ်ခိးဖဲယီၤဖိခွါ, တံၤဖဲခုးန့ၣ် လဲၤစံၣ်ဝဲတူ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 နၤ ထုးထီၣ်ဝဲတၢ်ကံးညာဘ့ၣ်န့ၣ် ထုးထီၣ်န့ၣ်မ့ၢ်ကံလၢလၢတဲဝဲ, ထုးထီၣ်မ့ၢ်ကံလၢလၢန့ၣ် ဒွဲထီၣ်လံ, ဒွဲထီၣ်တၢ်ကံးညာဘ့ၣ်န့ၣ် ကဲထီၣ်လံနၤဧၢ, ကဲဝံၣ်တၢ်ဘ့ၣ်နၤဧၢ တဲဝဲတၢ်ကံးညာ နကွၢ်လီၤကွၢ်တၢ်ဘ့ၣ်ဒီး ကဲ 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 ကဲနၤ ပှၤဖဲကဲအဆၢကတီၢ်န့ၣ်နီၤ ပှၤသတူၢ်ကလာ်န့ၣ် လီၤဂာ်ဘျါယူၤထီၣ်ဖဲတၢ်ကံးညာပူၤန့ၣ် ပူၤဘ့ၣ်ပူၤဘ့ၣ်တဲဝဲ, ဘျါသ့ၣ်တဖၣ်န့ၣ် က့ၤယူၤက့ၤဝဲလၢတဝီဆၢလၢ်န့ၣ် ပျီ ခံဘ့ၣ်သၢဘ့ၣ်န့ၣ်ဝဲ, တၢ်ကံးညာတဘ့ၣ်န့ၣ်န့ၣ် တံၤဖဲခုးန့ၣ် ဒွဲဝဲတုၤလၢကဲလၢာ်လီၤန့ၣ် တၢ်အိၣ်မၤဘှ့ၣ်ယုၢ်တဲဝဲ ဖဲတၢ်အိၣ်ဘှ့ၣ်ယုၢ်ဆၢကတီၢ်န့ၣ်နီၤ တံၤဖဲခုးန့ၣ် ဟဲက့ၤအိၣ်က့ၤလၢဖိခွါအိၣ်န့ၣ်ဃဲနီၤ, ဝ့ၢ်ဘၣ်တၢ်ဃဲလီၤတူၢ်လီၤဆီရၤလဲၣ် ပယၤမံၤအလဲၤဒုမ့ၢ်ဝဲလဲၣ်, မံၤအလဲၤတမ့ၢ်ဘၣ် ဖိခွါဧၢ တၢ်ခါဝဲန့ၣ် တၢ်အူတၢ်ပီအသူၣ်အစိကမီၤနီၤ, သနာ်က့န့ၣ် ပှၤသးတမုာ်ပတဝီဘၣ် ပှၤကူၣ်ဘၣ် သနာ်က့န့ၣ် ပကဘၣ်အိၣ်ခိးလီၤ, သနာ်က့တဘၣ်နီတမံၤဘၣ် အံၤဘျါသ့ၣ်တဖၣ်န့ၣ် နုာ်လီၤလၢတဝီပူၤတန့ၢ်လၢၤဘၣ်ယၤ, ပၢ်လဲၤမၤဟးဂီၤက့ၤလၢာ်လံတဲဝဲ, အိ မ့ၢ်ဧါပၢ် ဘၣ်နီတမံၤနၤပၢ်ဧၢ, သးထံၣ်ဘျါယူၤထီၣ်ဖဲတၢ်ကံးညာပူၤန့ၣ် ပူၤဘ့ၣ်ပူၤဘ့ၣ်နၤပၢ် က့ၤယူၤကဒါလၢတဝီပူၤန့ၣ်တဲဝဲ, တၢ်ဂ့ၢ်ဝဲန့ၣ် အိၣ်ခိး ကနၣ်ကွၢ်တဘျီဖိ မ့ၢ်တၢ်ကဲထီၣ်သးမံၤမံၤဒီးနၤ အိၣ်ခိးလီၤ တဲဝဲအိၣ်ခိး အိၣ်ခိး အိၣ်ခိးနၤ ပှၤတကၠိဖိန့ၣ်ဒီး ပှ့ၤဒီးထွံၣ်တဒုန့ၣ် ယဲလီၤဃီလၢတဲဘၣ်ဝဲဒၣ်ပြံဒုဘၣ် ဖဲမီၤတၢ်န့ၣ် ကလူၢ်သီၣ်လီၤကဝီၤ ဖဲတဘူးတယံၤဖဲတံၤဖဲခုးဒီးဖိခွါအိၣ်ခိးနၤန့ၣ်တဲဝဲ, ဝ့ၢ်ထွံၣ်ဒုဒုဘၣ်ဒီးထဲထီၣ်ဆီညါ တဲတဘၣ်ဘၣ်, ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ်န့ၣ်နီၤ တံၤဖဲခုးန့ၣ်သ့ၣ်ညါဝဲလံနီၤ အဝဲဒုးပျၢ်လီၤဝဲတၢ်အူတၢ်ပီစိကမီၤလီၤနီၤ ဘၣ်ဃးလၢတၢ်ဖိတၢ်လံၤဒူဒူကိၢ်ကိၢ်သ့ၣ်တဖၣ်အံၤ တံၤဖဲခုးန့ၣ်နီၤ ဟ့ၣ်လီၤဝဲဖိခွါကျိန့ၣ်ဃဲ ဖိခွါဧၢ, ဟးကၠိဟးစဲးနီၢ်ကၠိတယီၢ်ဘၣ်တဲ အိၣ်ခိးကွၢ်ဖဲကဲလံ နကထံၣ်ဘၣ်လီၤဘၣ်တဲ, တံၤဖဲခုးန့ၣ် ခးချ့ထီၣ်ဘၣ်ဘၣ်န့ၣ်နၤဧၢ, နီၤ ပှၤရိးလီၤတၢ်အူတၢ်ပီယ့တဲဝဲ ဖဲစုလိၤန့ၣ်တစဲးဖိတဲဝဲ ပှၤဖုလဲၤထီၣ်ခိၣ်သၢထံၣ်နၤ နစုညါသးန့ၣ်ဒၣ် ပှၤဝဲကလဲၤလီၤဝဲဖဲန့ၣ် ပှ့ၢ်ဖိခွါကွၢ်န့ၣ်ကိာ်ပူၤအီၤ, နကွၢ်ဒုးခိၣ်တိကါသးပှၢ်လံ, တဘျီန့ၣ်ဒုးကသံၣ်ပံကသံၣ်ကျၢၤထီၣ်နီၤဆးလံကံနၤဧၢတဲဝဲ, လဲၤလီၤဝဲဘူးထီၣ် ဘူးထီၣ် ဘူးထီၣ်ဖဲကျဲတီၤလိၤန့ၣ်ဒီး အိၣ်ခိးလီၤဘၣ်တၢ်စဘၢၣ်စၢၤယ့လီၤ တလီၤဆီဒီးပှၤထူအိၣ်ခိးလီၤဘၣ်တၢ်ဘၣ်တဲဝဲ ထွံၣ်ဒုန့ၣ်ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ်န့ၣ် အဖိခွါကွၢ်ဒံးကစၢ်ဧၢ, နထွံၣ်ဒုန့ၣ် အိၣ်ဝဲပှၤကညီခံကၠိၤန့ၣ်တဲဝဲ, ကညီဝဲရုရုမီၤတၢ်ထံၣ်ထံၣ်န့ၣ် ကလူၢ်န့ၣ်သီၣ်ကၠိဒုလၢတဝီပူၤန့ၣ်တဲဝဲ, ခဲန့ၣ်ဟဲထီၣ်ဝဲဘူးထီၣ် ဘူးထီၣ်န့ၣ်နီၤ ပှၤထွံၣ်ဒုန့ၣ်တုၤလၢထံၣ်ထီၣ်က့ၤဝဲ ပကတဲမးနီၤ တံၤဖဲခုးနီၤ ဝဲပတုာ်မးခရုနၤဧၢ အဝဲပတုာ်ခရုလီၤန့ၣ်နၤ ပှၤတံၤဖဲခုးန့ၣ် အိၣ်ခိးလီၤဘၣ်တၢ်လီၤနီၤ အိၣ်ခိးလီၤဘၣ်တၢ်ဆၢကတီၢ်န့ၣ် ထွံၣ်ဒုန့ၣ်ကွၢ်ထံကွၢ်ဆးအီၤနီၤ, ဖဲထွံၣ်ဒုန့ၣ်ကွၢ်ထံကွၢ်ဆးအီၤဆၢကတီၢ်န့ၣ်နီၤ တံၤဖဲခုးန့ၣ်တဲထီၣ်ဝဲဒ်လဲၣ်န့ၣ်, တလိၣ်ကွၢ်ထံကွၢ်ဆးယၤဘၣ်ဒီး နဟဲန့ၣ်ဟဲဆၢကီးအတဘၣ်နီတမံၤဘၣ်နၤ, ပှၤထွံၣ်န့ၣ်တုၤလၢတံၤဖဲခုးတဲထီၣ်ယၤန့ၣ် တဖိတံၤဖဲခုးလံလၢတၢ်သူၣ်ဒိၣ်သးဖျိးနီၤ, ကညီထီၣ်ဖဲန့ၣ် ဒီးမီၤယၤဖဲန့ၣ်ဒီး ကိးပသူယၤဖဲန့ၣ် ဟဲဝဲဖြီဖြီဖြီလီၤ တံၤဖဲခုးန့ၣ်လၢအိၣ်ခိးသဂၢၢ်ဘၣ်ခိၣ်န့ၣ် ထွံၣ်န့ၣ်လၢအ့ၣ်ဝဲတံၤဖဲခုးန့ၣ် တံၤဖဲခုးဖီထီၣ်ဝဲဖဲကိာ်ဘိလိၤန့ၣ် ဖုထီၣ်လၢကိာ်ဘိလိၤန့ၣ်ဆဲးနၤတဲဝဲ အီၣ်ညၣ်ဝဲထးခိၣ် တဲဝဲ အီၣ်ညၣ်ဝဲထးခိၣ်ဘျီန့ၣ် ဒီးထွံၣ်န့ၣ်ကိးပသူဝဲဒ်န့ၣ် တဲဝဲတံၤဖဲခုးန့ၣ်အီၣ် ပှၢ်မ့ၢ်လၢအဖိခွါဖိခုန့ၣ် ကွၢ်ဝဲန့ၣ်ကိာ်ပူၤအီၣ်နၤ အ့ၣ်သးပၢ်တဂၤယီလီၤလီၤ ဒီးထွံၣ်ဖးဒိၣ်ဒုနၤ အီၣ်ဝဲကိာ်ပူၤလဲၤလိၤနၤ တံၤဖဲခုးန့ၣ် အီၣ်ဝဲထူၣ်န့ၣ်ကိာ်ပူၤန့ၣ် အီၣ်အီၣ် အီၣ်အီၣ် အီၣ်အီၣ်နၤ မ့ၢ်ခံထံၣ်ဧါသၢထံၣ်ဧါတဲဘၣ်ဘၣ် တံၤဖဲခုးန့ၣ် တဲထီၣ်ဝဲမ့ၢ်နဃးဃံဧါ ယကဖိလီၢ်ခံကတၢၢ်ထံၣ်န့ၣ်နၤ တံၤဖဲခုးန့ၣ် ဖိလီၢ်ခံကတၢၢ်ထံၣ်န့ၣ် တဲဝဲအ့ၣ်အ့ၣ်ဒီး ထွံၣ်ဖးဒိၣ်န့ၣ် ကိာ်ပူၤညၣ်ခွါ ကိာ်ပူၤညၣ်လီၤန့ၣ် လီၤဃံၤဝဲန့ၣ် ကၢ်ပဲာ်ယဲၢ်တဲဝဲ ဖဲလီၤဃံၤကၢ်ပဲာ်ယဲၢ်ဆၢကတီၢ်န့ၣ်နီၤ တံၤဖဲခုးန့ၣ် တဲဝဲနီၤ အဝဲဆ့ၣ်နီၤအိၣ်ဘှံးလၢလီၤဘှံးတဲဝဲ ဖဲဆ့ၣ်နီၤအိၣ်ဘှံးဆၢကတီၢ်န့ၣ်နီၤ ထွံၣ်ဒုန့ၣ် တဲဝဲ သနာ်က့အသံတသံလံ လီၤဂာ်တၢ်တွံၢ်အီၤနီၤ တၢ်တွံၢ်အီၤန့ၣ် က့ၤလီၤဝဲဒၣ်လၢတဝီဆၢလၢ်တပၤန့ၣ်နီၤ ဝ့ၢ်တံၤဖဲခုးတုၤလၢထံၣ်ထီၣ်ဝဲန့ၣ် လူၤပျ့ဝဲထွံၣ်ဒုန့ၣ်တဲဝဲ လူၤပျ့ဝဲထွံၣ်ဒုန့ၣ်ဘျီန့ၣ်နီၤ ပှၤဝဲယိလီၤ တဲဝဲလီၤဂာ်ပှၤယိထွံၣ်တဂၤယ့နၤ ယိနၤယိယၤယိနၤ တံၤဖဲခုးန့ၣ် ယိန့ၣ်န့ၣ်အီၤနၤ တံၤဖဲခုးယိန့ၢ်လီၤ တံၤဖဲခုးဒွဲထီၣ်ဝဲန့ၣ် ထွံၣ်ဒုန့ၣ် နီၢ်ကီၢ်ဒု မ့မ့ၢ်ထွံၣ်မုၢ်ဆ့ၣ်မုၢ်ဂီၤဒုနီၤ ဒွဲဒုကဲထီၣ်ညီညီဝဲလဲၣ်မ့ၢ်ဧါ အဝဲဒွဲအီၤန့ၣ်နၤ ပှၤတၢ်ကဲၤမူနီၤ ကဲဒ်သိးပှၤလူလီၤယံၤနၤစံးလၢသ့ၣ်မုၢ်ပူၤခိၣ် ပှၤဒွဲထီၣ်ကဲဒ်န့ၣ်တဲဝဲ ကဲတလီၤလီၤလံနၤဧၢ ထွံၣ်ဒုန့ၣ် ကဲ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 ကၠိလီၤဘၣ်ပျီနီၤ တံၢ်ဖဲကုန့ၣ် အိၣ်ခိးလီၤ ကသါဝဲကူနံၤကူနံၤ လီၤဘှံးလီၤဘှံးယံၤနၤ ပှၤတၢ်သ့တၢ်ဘၣ်ဒုးအစိကမီၤဖးဆူညါ ဆိကမိၣ်လီၤဝဲပှၤဂဲၤတၢ်တဂၤအံၤမ့ၢ်နီၤ ဂ့ၤလၢတၢ်ပံတၢ်ကျၢၤအိၣ်ဒီးသးလီၤ ဒီးတၢ်ပံတၢ်ကျၢၤမ့ၢ်အိၣ်ဒီးသးဝဲဒုး သးမ့ၢ်တဒီသဒၢဘၣ်ဒုး ပှၤဒူဖိတဝီဒုး ကဘၣ်နးဘၣ်ဖှီၣ်ဒီး ကမံဘၣ်တဘျဲဂ့ၤဘၣ်တဘျဲဘၣ်နၤ အိၣ်ခိးလီၤ တဲဝဲ အိၣ်ခိး အိၣ်ခိး အိၣ်ခိးနၤ ပှၤတဖျၢၣ်ဖိနၤဧၢ တဲဝဲ တၢ်တကဲထီၣ်သးနီတမံၤလၢၤဘၣ်နီၤ ပှၤတၢ်အိၣ်မးဘှ့ၣ်ယုၢ်နီၤ တၢ်အိၣ်ဘှ့ၣ်ယုၢ်လီၤနၤ ပှၤတံၢ် ဖဲကုန့ၣ် ဟဲက့ၤဝဲလၢအကစၢ်ဖိခွါအိၣ်န့ၣ်ဃဲနီၤ ထံၣ်ဘၣ်လံအဖိခွါဘၣ်တဲ ဝ့ၢ်ပၢ်ဧၢ နတၢ်ခါအံၤတဘၢဘၢအံၤညါလဲၣ် တထံၣ်ဘၣ်နီတဘျီလဲၣ်နၤ စးထီၣ်သးအိၣ်ဒီးနၤဒုး တၢ်ဒ်အံၤဒုး သးထံၣ်ဘၣ်နီတဘျီဘၣ်နၤပၢ် တၢ်ဝဲအံၤန့ၣ် ပၢ်န့ၣ် တမၤဖျါစုမ့ၢ်ဘၣ် ဖိခွါ ပၢ်စုခံပၤအံၤနီၤ ယပၢ်သုးသံအဂၤပှဲၤကယၤလဲၣ်ထံၣ်ဘၣ်အံၤ တၢ်စုန့ၣ်နၢဆံတလီၤမၢ်ဒံးဘၣ် ပၢ်တဲပၢ်အိၣ်ဂ့ၤအိၣ်ဝါဘၣ်ထံးသူၣ်ထံးသးလီၤ နာ်က့န့ၣ်နၤ ဆ့ၣ်နီၤဃဲနီၤ တဲတကိးတၢ်ဒီးဖိပၢ်ခံဂၤန့ၣ်ဝဲ တဲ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 တဖျၢၣ်ဖိလီၤနၤ ပှၤတၢ်လၢတံၢ်ဖဲခုအဖိခွါဖိခုန့ၣ်နီၤ ဘၣ်မနုၤဃိလဲၣ် ပူၤကွံာ်လၢညါန့ၣ် ကးအမိၢ်မးမးလီၤမ့ၢ်နီၤ သနာ်က့န့ၣ် အပၢ်န့ၣ် တတဲပျးဝဲနီတဘျီဘၣ် သနာ်က့တဘျီညါအံၤန့ၣ်နီၤ အဲၣ်ဒိးကးဝဲအမိၢ်နီၤ တဲထီၣ်ဝဲဒ်လဲၣ်န့ၣ်နၤ ပှၤတမ့ၢ်ဘၣ်အံၤဘၣ် နလုၢ်ဒိၣ်ထီၣ်သးအံၤဒီး စးထီၣ်လၢသးတဲဒၣ်ဘၣ်သးသ့ၣ်ညါန့ၣ်မ့ၢ်နီၤ သးတမူတကိးဒီးအိၣ်ဒီးမိၢ်ကိးဘၣ်မိၢ်နီၤ သးတသးတကိးဘၣ်မိၢ်ဘၣ်နီၤ သးကးနၤ မိၢ်မိၢ်လဲၤဖဲလဲၣ် မိၢ်မိၢ်လဲၤဖဲလဲၣ် မ့ၢ်မိၢ်သံယၤ မိၢ်မိၢ်မူဧါနီၤ သးကးနၤဘၣ်မးလီၤ နတဲပျးယၤနီတဘျီဘၣ်နၤ တဟါညါဒုးပၢ်ကတဲပျးနၤနီၤ ဖိခွါနဒိၣ်တုာ်ခိၣ်ပှဲၤလံနီၤ နလုၢ်အီၣ်သးသမူသ့လံ နကစၢ်ဒီးအံးထွဲကွၢ်ထွဲလီၤသ့လံ ပၢ်ဒီးမူဒါပူၤလံ ပူၤစုပူၤခီၣ်ပူၤအ့ၣ်ပူၤဆံၣ်လံဖိခွါ မၤတဘၣ်ဘၣ် ဘၣ်တဲပျးလီၤနီၤ အဘျီဒီးအါလီၤလံ နမိၢ်န့ၣ်ဒ်လီၤနီၤ တၢ်လၢတံၢ်ဖဲခုန့ၣ် တဲထီၣ်ဝဲဒ်လဲၣ်န့ၣ်နီၤ ဖဲနမိၢ်န့ၣ်နီၤ ဒၢထီၣ်နၤသီသီအဆၢကတီၢ်န့ၣ်နီၤ သနာ်က့န့ၣ်နီၤ ဘၣ်လၢတၢ်ဒုးတၢ်ယၤဆူၣ်မးဖိခွါဧၢနီၤ ဒီးကလီၤဝါဒီးကပၢ်န့ၣ် ဒုးနီၢ်သးဘံဘူပာ်နီၤ ပအိၣ်ပကဲဝဲပှၤဒူဖိတဝီဖိသ့ၣ်တဖၣ်န့ၣ် ထီဘိန့ၣ်ကဘၣ်ပျံၤဘၣ်ဖုးဒီးကဘၣ်စံၣ်လီၤနီၤ ပၢ်န့ၣ်တၢ်ပံတၢ်ကျၢၤအိၣ်ဖဲလီၤနီၤ ပၢ်န့ၣ်ဘၣ်ကိၢ်ဘၣ်ဂီၤဒၣ်နမိၢ်ဂီၢ်ဒိၣ်မးနီၤ လူၤကဟုကယာ်နမိၢ်လီၤ အိၣ်ဝဲယံာ်ထီၣ်ယံာ်လီၤန့ၣ်နၤ တၢ်မုာ်တၢ်ခုၣ်အိၣ်ဘျီဘျီ တအိၣ်ဝဲဘျီဘျီနီၤ သနာ်က့န့ၣ်နၤ သုးဒီးအိၣ်ဒီးအဖုအါထီၣ်ယံာ်နီၤ ပယီၤဖဲန့ၣ် ပှၤသုးဖိဖဲန့ၣ်တဲဝဲ ဒီးကီၤလၤဝါသုးဖဲန့ၣ် ဒီးကပၢ်သုးဖဲန့ၣ်နီၤ ဟဲလီၤဖဲတဝီပူၤန့ၣ်နီၤ ခံခီယၢ်ပၤ ဘၣ်နီၢ်နီၢ်ဒီးထံကမၣ်ပှၤအိၣ်ယံာ်နီၤ သနာ်က့ဒီးဘၣ်တူၢ်တၢ်ဒုးနးနးကလံၤလံၤလီၤ သနာ်က့စးထီၣ်ဖဲန့ၣ်နီၤ နမိၢ်န့ၣ်ဒၢထီၣ်ဒၢထီၣ်ပှၢ်ထီၣ်နၤဘူးလီၤလၢကိးဖျဲၣ်လီၤန့ၣ် တဲဝဲတၢ်ဒုးတၢ်ယၤန့ၣ် ကီၤလၤဝါဒီးကပၤန့ၣ် ဘၣ်သဂၢၢ်လိာ်သးဖဲပတဝီန့ၣ် တၢ်ဒုးကဲထီၣ်ဘျီန့ၣ် ဒ်လဲၣ်ခီလဲၣ်တဲတဘၣ်ဘၣ် ကျိဖးဒိၣ်န့ၣ်လီၤဝဲတီတီ ဖဲပဟံၣ်န့ၣ်နီၤ သနာ်က့ဒုးပၢ်ဒုးဂ့ၤလၢတၢ်ပံတၢ်ကျၢၤအိၣ်လီၤ ပၢ်န့ၣ်တၢ်ပံတၢ်ကျၢၤမ့ၢ်တအိၣ်ဘၣ်န့ၣ် ပၢ်ဒုးကသံဖဲန့ၣ်ဘျီဃီလီၤနီၤ နမိၢ်န့ၣ် ဘၣ်ဝဲတီတီဖဲသးနါပှၢ်န့ၣ် ကွၢ်ဘၣ်တဘူၣ်လၢၤဘၣ်ဖိခွါဧၢ ဒီးသွံၣ်ဒီးသွံၣ်နၤ ပၢ်န့ၣ် သူၣ်ဘၣ်ဒိသးဘၣ်ဒိတဲတဂ့ၤ ဟီၣ်ဟ့သးသ့ၣ်တဖၣ်န့ၣ် မဲာ်ထံသ့ၣ်တဖၣ်န့ၣ် တအိၣ်လၢၤဘၣ်နီၤ မဲာ်ထံမ့ၢ်အိၣ်တဘၣ်နီၤ မဲာ်ထံကလီၤဒံးနီၤ စးထီၣ်ဖဲန့ၣ်ဘျီန့ၣ် ပၢ်န့ၣ်နီၤ မၢထီၣ်ကယီယီလံနီၤ ကွၢ်လီၤဝဲနမိၢ်န့ၣ် နဟံၣ်ဒီးအူအီၣ်ကျိပိၢ်ဝၣ်ပိၢ်န့ၣ်နၤ ပှၤကွၢ်လီၤလၢနၤတဂၤန့ၣ်လၢနမိၢ်ဖၢပူၤန့ၣ်နီၤ နဃိးကီးရဲၣ်ကီးရဲၣ်အ့ဟ့ သးကွၢ်လီၤသးဖိတဂၤမူန့ၣ်မုၢ် အဝဲဒုးကဘၣ်လုၢ်ဒိၣ်ထီၣ်လီၤနီၤ သးဖိတဂၤမူန့ၣ်နၤ ပၢ်န့ၣ်ကွၢ်လီၤနမိၢ်ဒီးသံလံ မၤတဘၣ်ဘၣ်နီၤ ခဲန့ၣ်ပၢ်န့ၣ် ဖှဲးထုးထီၣ်က့ၤနၤလၢနမိၢ်ဖၢပူၤန့ၣ်နီၤ ပၢ်န့ၣ်ယီၤထီၣ်က့ၤဝဲတၢ်ဘိၣ်တၢ်စၢၤနီၤ တဆံးတက့ၢ် ခဲန့ၣ်ပၢ်ဘိၣ်ထီၣ်နၤ နဟီၣ်လဲၤလိၤ နတကျၢၤဘၣ်နီၤ ပၢ်န့ၣ်ကၠီနီၤလီၤန့ၣ် ဟးသဒၣ်ဝဲဒူသဝီဖဲတၢ်ဒုးတၢ်ယၤကဲထီၣ်သးနမိၢ်သံတ့ၢ်န့ၣ်လီၤ ဖိခွါ ပၢ်န့ၣ်ဟဲထီၣ်အိၣ်က့ၤဝဲဖဲတဝီဖျၢၣ်ဒံးဧါန့ၣ် ဖဲနဒိၣ်ထီၣ်တဝီဖျၢၣ်န့ၣ် ပၢ်အိၣ်က့ၤဝဲဖဲလီၤတဲဝဲ ပၢ်အိၣ်ယံာ်ထီၣ်ယံာ်ထီၣ်ဒီးပၢ်န့ၣ်နီၤ သနာ်က့ပၢ်တ့ၢ်နၤဒီး တဝီသးပှၢ်န့ၣ် တကၠိၢ်တလီၢ်တဲဝဲ တဝီသးပှၢ်လၢညါတဂၤ တမ့ၢ်တဝီသးပှၢ်ခဲအံၤဂၤဘၣ် ပၢ်န့ၣ်စးထီၣ်ဖဲန့ၣ်နီၤ တြီဆၢနီၤ မၤဝဲတၢ်ပၢၢ်ဆၢလီၤနီၤ ကဲဝဲကီၤလၤဝါသုးတဲဝဲ စးထီၣ်ကဲကီၤလၤဝါသုးလီၤန့ၣ်နီၤ ဒုးသးကပၢ်လီၤနီၤ တၢ်ဒုးတၢ်ယၤဒုးပှၤတဲတဂ့ၤ ဖိခွါဧၢ တဲဝဲ ဘၣ်ကျီဒီးကျီလီၤ ဘၣ်ခးဒီးခးလီၤ ဘၣ်သံဒီးဘၣ်သံလီၤ ဘၣ်ကိးကီနီၤ မ့ၢ်အီၣ်သူၣ်အီၣ် ကီၤလၤဝါ မ့ၢ်အီၣ်ဝဲဒၣ်ကပၢ်သူၣ်သး ပယီၤသူၣ်သးတဲဘၣ်မး ဘၣ်အီၣ်အီလီၤ ပၢ်ဒီးလၢ တၢ်ကိၢ်တၢ်ဂီၤဒီး သူၣ်ဘၣ်ဘၣ်သးဘၣ်ဖှီၣ်ဒိၣ်ဒိၣ်နၤ ဒီးသူၣ်ဆါသးဆါဝဲကပၢ်ဒိၣ်ဒိၣ်ယါန့ၣ် တဲတဂ့ၤ ပၢ်တဂၤန့ၣ်နၤ အီၣ်သံသိ ပှၤသူၣ်ပှၤသးဒုးလၢာ်လၢာ်လၢာ်ယါနၤတဲဝဲ တဲပျးဝဲတတီၤဘၣ်တတီၤ တဆီဘၣ်တဆီလီၤန့ၣ်နၤ ခဲလီၤနီၤ တဲပျးဝဲဘၣ်ဃးလၢဝဲတံၢ်ဖဲခုးတၢ်လဲၤခီဖျိမးနီၤ စးထီၣ်ဖဲလီၤန့ၣ် တုၤလၢပကတဲမးနီၤ ပှၤကညီပၢၢ်ဆၢတၢ်အါထီၣ်အါထီၣ်လီၤန့ၣ်နီၤ ပၢ်ဒုးဒီးတမၤလၢအဝဲတၢ်ပၢၢ်ဆၢယဲလီၤနီၤ တကဲလၢကီၤလၤဝါသုးယဲဘၣ် အိၣ်ဘှံးက့ၤဝဲန့ၣ်နီၤ သနာ်က့အိၣ်ဘှံးက့ၤဒီးပၢ်ဒီးဟးက့ၤဒီးအိၣ်က့ၤဖဲတဝီပူၤနီၤ သနာ်က့ပၢ်လူၤ ပျၢ်ချၢဃံမဲာ်သၣ် ဘၣ်ဃးလၢပၢ်သးနါပှၢ်သ့ၣ်တဖၣ်န့ၣ်နီၤ ပှၤသ့ၣ်ညါလၢပၢ်န့ၣ်အိၣ်ဒီးတၢ်ပံတၢ်ကျၢၤနီၤ တမူတကိးမးန့ၣ် ကူၣ်မၤသံပၢ်အိၣ်တနီၤဒံး ကျီပၢ်ဒီး ဒီတၢ်အူတၢ်ပီ သနာ်က့န့ၣ် အဘ့ၣ်ဒုးနုာ်နီၤ, သနာ်က့န့ၣ်နၤ ဘၣ်ဒုးတဘၣ်နီတမံၤဘၣ်, သနာ်က့ထီၣ်ဂီၤဒ်န့ၣ်လီၤနီၤ, နုာ်ဒုးနုာ်ဒ်သိးထီၣ်ဂီၤဝဲကွးဝဲ, ဘၣ်ဝဲဒ်သိးထီၣ်ဂီၤတကျိၤကျိၤနီၤ ဖိဝါ, သနာ်က့အလီၢ်သ့ၣ်တဖၣ်အံၤနီၤ, သနာ်က့ အဝဲသးချၢဃံဒီးသးသးနါပှၢ်, ဘၣ်ဃးလၢပှၤကျီဒီးဃဲၤသ့ၣ်တဖၣ်န့ၣ် မ့ၢ်ဝဲဃဲၤတၢ်အူတၢ်ပီလီၤ, တမ့ၢ်ဃဲၤယိယိဘၣ်နီၤ, မ့မ့ၢ်ဃဲၤယိယိန့ၣ် နကျီတနုာ်ဘၣ်ဖိခွါ, ဒ်န့ၣ်လီၤ ဘၣ်တဲနၤ ပှၤတုၤလၢဖိခွံဂၤန့ၣ် ကနၣ်ယၢ်ခီ ယၢ်ခီယၢ်ခီန့ၣ် အမဲာ်ထံလီၤတဘိ, တဘိတဘိတဘိဒီး, ပှၤသးပၢ်ဝဲဒ်နီၤ, မ့ၢ်ပှၤဒူပှၤဃိၤလၢသးဂီၢ်လီၤနီၤ, နာ်က့န့ၣ် မၤတဘၣ်ဘၣ်နီၤ, တၢ်ကဲထီၣ်သးလၢမၤတဘၣ်ဘၣ်နီၤ, အဝဲဒၣ်သူၣ်မုာ်သးမုာ်နီၤ ယဲလီၤဝဲ ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, ခဲန့ၣ်နၤတကၠိဖိလီၤ, တဲဝဲနီၤ ဘီသိၣ်ကညီၤသီၣ်တဒု, တဲဝဲဘီသိၣ်ကညီၤသီၣ်တဒုန့ၣ် ကပီၤကပြုၢ်ပာ်နၤဧၢ တဲဝဲ လီၤဂာ်ဘီသိၣ်ဒုန့ၣ် မ့ၣ်အူကဲၤထီၣ်ဝဲလၢအလိၤ, တဲဝဲလီၤဂာ်ဘီသိၣ်န့ၣ် မ့ၣ်အူကဲၤလၢအလိၤလီၤဒီး မ့ၢ်ဘၣ်တဲနၤအဝဲသ့ၣ်န့ၣ် အိၣ်ခိးလီၤပာ်တၢ်ဃဲၤလီၤနီၤ, ခဲန့ၣ်တံၤခုၣ်န့ၣ်တဲထီၣ်ဝဲဖိခွါန့ၣ်နၤ, ကဲဖိခွါဧၢ အိၣ်ခိးပာ်ကၠီဖးဒဲး သီၣ်သဲတဂ့ၤနၤ, ဘီသိၣ်ဒု ဘီသိၣ်တၢ်အူတၢ်ပီဒီးလီၤဖိခွါဧၢ ဘၣ်တဲ အိၣ်ခိးဝဲတဖျၢၣ်နၤ, ဘီသိၣ်န့ၣ်ဟဲထီၣ်ဝဲဘူးဒီး ဘူးဒီးဘူးဒီးနၤ ပှၤတံၤခုၣ်န့ၣ်နၤ sorry တံၤဖဲခုၣ်န့ၣ်နီၤ ခးချ့ထီၣ်ဝဲဘၣ်ဘၣ်လီၤန့ၣ် ညိလီၤဖဲကျဲပူၤန့ၣ်နီၤ အိၣ်ခိးဝဲဒ်သိးလီၢ်လီၢ်လီၤ တဲဝဲ အိၣ်ခိးဃဲနၤ ဘီသိၣ်န့ၣ်ဟဲဝဲဘူးဒီးဘူးဒီးန့ၣ် တုၤလၢထံၣ်ထီၣ်ဝဲတံၤဖဲခုၣ်လီၤန့ၣ် ပတုာ်မၤခရူၣ်နၤ တဲဝဲ, ပှၤကွၢ်ထံဝဲတံၤဖဲခုၣ်န့ၣ် တဲဝဲ, ကွၢ်ထံဝဲတံၤဖဲခုၣ်န့ၣ်နၤ လဲၤဒုးလဲၤဘူးဘူးဒုးလဲၤတဘူးယံၢ်ဘၣ်နၤ, နီၢ်ဒိၣ်ဒုးဒိၣ်ဟးဒိၣ်ညါ တဲဝဲ ဟဲဝဲဘူးဒီးဘူးဒီးနၤဧၢ လူၤစၢ်တရံးဒၣ်ယၢ်ခီ ယၢ်ခီယၢ်ခီနၤဧၢ, မ့ၢ်ကအ့ၣ်တံၤဖဲခုၣ်ဧါ, သနာ်က့န့ၣ် တဲဝဲ, အခိၣ်န့ၣ်နၤ လိၤဝဲဒၣ်လၢတဝီပူၤ တဝီတဝီမ့ၢ်နီၤ, သနာ်က့န့ၣ်နၤ တံၤဖဲခုၣ်န့ၣ်သ့ၣ်ညါလံ ပှၤဝဲဒုးကလဲၤမၤပံၤပိာ်ပှၤဒူဖိတဝီတဝီပူၤလီၤ, ကလဲၤမၤပျံၤမၤဖုးတၢ်လီၤနၤ တံၤဖဲခုၣ်န့ၣ် တဲထီၣ်ဝဲဒ်လဲၣ်န့ၣ်နီၤ, နမဲာ်ဘူၣ်တၢ်တဘၢဘၢအံၤနီၤ, တလိၣ်ပျးနတၢ်စိတၢ်ကမီၤတၢ်လၢ်တဘၢဘၢညါနၤ, ထံၣ်လိာ်သးမဲာ်သကိးမဲာ်ခီတဂၤန့ၣ်ဝံၤလီၤနီၤ, မ့ၢ်ပိာ်မုၣ်အပိာ်ခွါအစီၤသူအစီၤဝါ, တလိၣ်ပျးလီၤတၢ်သ့တၢ်ဘၣ်တၢ်စိတၢ်ကမီၤဒံးဘၣ်နီၤ. ခဲန့ၣ်ဘျီန့ၣ် ဘီသိၣ်န့ၣ်လီၤဂာ်ကနၣ်ထံန့ၣ် ယၢ်ခီယၢ်ခီလီၤ တဖိဝဲတံၤဖဲခုၣ်လီၤနီၤ, လၢတဖိဝဲတံၤဖဲခုၣ် တံၤဖဲခုၣ်န့ၣ်သ့ၣ်ကဟုယလီၤနၤဧၢ, ဒီးဘီသိၣ်န့ၣ် ပှ့ၤထီၣ်ထူၣ်နၤဧၢ တဲဝဲ ဘီသိၣ်ကွၢ်နၤဧၢ, မဲာ်သၣ်မ့ၢ်သးနါပှၢ်တဲတဘၣ်ဝဲ နုာ်ဒုးတနုာ်ဘၣ်နၤဧၢ, တံၤဖဲခုၣ်ထိလီၤ စုသၣ်ခိၣ်ဒုးဆူၣ်မးတဲဝဲ, ဘၣ်ဘီသိၣ်ဒ်တကိးလီၤယလီၤ, ထိထိ ဘီသိၣ်ကွၢ် ဘီသိၣ်ကွၢ် တံၤဖဲခုၣ်ထိနၤတဲဝဲ, ကွၢ်ကွၢ်ထိထိကွၢ်ကွၢ်ထိထိကွၢ်တဖျၢၣ်ဝဲနၤ, တံၤဖဲခုၣ်န့ၣ်ဖီၣ်လၢကိာ်ဘိန့ၣ်နီၤ, သံတံၢ်ဝဲလီၤ, တဲဝဲသံတံၢ်သံတံၢ်သံတံၢ်နၤဧၢ, သံတံၢ်ဆၢကတီၢ်န့ၣ်နီၤ တံၤဖဲခုၣ်န့ၣ်နီၣ်ဘၣ်ဝဲနီၤ, တၢ်အူတၢ်ပီဖးဒိၣ်လၢနီၤ, တၢ်လၢပှၤမၤ တၢ်အူတၢ်ပီသူဘီသိၣ်သ့ၣ်တဖၣ်အံၤ, ဒ်သိးနကန့ၢ်အဂီၢ်န့ၣ် နကဘၣ်မၤဒ်လဲၣ်န့ၣ် အနီၣ်ဘၣ်ဝဲနီၤလၢခိၣ်နူာ်နၤ, ပှၤဝဲဒ်ယမဲာ်ကဲဒုးသံတသံဘၣ်, သနာ်က့ဒုး စံၣ်ဒုးစံၣ်တပူၤဒီးယဲၢ်ဝဲနၤ ဘီသိၣ်ဒံး, သနာ်က့သးကဘၣ်မၤလၢပြးလီၤနီၤ. အဝဲသံတံၢ်ဝဲဘီသိၣ်န့ၣ်ဆၢကတီၢ်န့ၣ် ဝဲဘံၣ်လီၤမဲာ်လီၤန့ၣ်နီၤ ပဒိးပဒ့ၣ်ဝဲဒၣ်လီၤ, တဲဝဲပဒိးပဒ့ၣ်ဝဲဖျၢၣ်လီၤနၤ, ဝဲအူသူၣ်လီၤဖဲဘီသိၣ်န့ၣ် ခိၣ်ထံးဒီးခိၣ်ထံးန့ၣ်, ပှၤအူသူၣ်လီၤဝဲတဲဝဲ, အူသူၣ်လီၤဝဲဒ်န့ၣ်လီၤန့ၣ် ဘီသိၣ်န့ၣ် တဲဝဲလီၤကဘုၣ်န့ၣ် ကဲထီၣ်က့ၤလၢဘီသိၣ်ဟီၣ်ခိၣ်တဒုတဲဝဲ, ဘီသိၣ်န့ၣ် ပှၤတ့ဝဲလၢဟီၣ်ခိၣ်တဲဝဲ, ကးကူာ်ကးကျီဒီးကၠိတၢ်လီၤမၢ်ပျီနၤ တၢ်ကပီၤသ့ၣ်တအိၣ်လၢၤဘၣ်တဲဝဲ ပှၤတံၤဖဲခုၣ်န့ၣ် အိၣ်ခိးဝဲဃဲနီၤ, တဟဲနီတမံၤလီၤဒီး ဟဲက့ၤဆ့ၣ်နီၤက့ၤဝဲလၢအလီၢ်န့ၣ်ဃဲနီၤ, ပှၤလီၤဘှံးထီၣ်လံနီၤ, ကနၣ်တလိၤညါလၢၤဘၣ်နၤ. ကဲဖိခွါဧၢနီၤ, ပၢ်ကုာ်ဝဲဒီး တၢ်အူတၢ်ပီသူအစိကမီၤဒုး ဖးယံာ်ညါဖးဒဲး သနာ်က့န့ၣ်နီၤ, ပှၤလီၤဘှံးဒုးကဘၣ်က့ၤအိၣ်ဘှံးလီၤနီၤ. အဒုးအါအဂၤအါလီၤဒုးခဲကီးဒီး ပၢ်လီၤဘှံးလီၤတီၤစ့ၢ်မဲာ်ဒိၣ်လီၤန့ၣ်နီၤ, သနာ်က့န့ၣ် တၢ်စိတၢ်ကမီၤဒီးလီၤကၢ်ထီၣ်ယံာ်ဖိခွါ. ကဲပကက့ၤလီၤနီၤ, ဟဲဒၣ်ဝဲတဘၣ်နီတမံၤဘၣ်, ခဲမုၢ်ဆ့ၣ်န့ၣ်နီၤ ပၢ်ကလဲၤတဂၤလီၤနီၤ. ခဲန့ၣ်ကိးသးဖိခွါန့ၣ်နၤ, ဖိခွါန့ၣ်က့ၤနၤ, ဖိခွါန့ၣ်က့ၤက့ၤက့ၤတုၤလၢဟံၣ်လီၤန့ၣ်နၤ, ပှၤဒူဖိတဝီကွၢ်စုတၢ်တဂၤ တဂၤတဂၤနၤ, ပှၤဧၢ, ပှၤဟဲက့ၤသီၣ်နၤဧၢ တဂၤခံဂၤနၤ မုၢ်ဂၤလဲၣ်နၤ. ပှၤဒူဖိတဝီသ့ၣ်န့ၣ် ကွၢ်စုလီၤတၢ်ဖဲန့ၣ်တဂၤ တဂၤတဂၤတဂၤနၤ, ကွၢ်ဝဲန့ၣ် ထံၣ်ဝဲတံၤဖဲခုၣ်ဒီးဖိခွါနီၤ, ဝံဒီးကျိတဂၤခိၣ် တဂၤတခိၣ်နီၤ. အ့ဟံးနၤ ပှၤဒိဖိဘၣ်က့ၤအထိလီၤခိၣ်လၢတဝီဆဲးလၤဟးက့ၤထီၣ်လံမုၢ်, သနာ်က့တၢ်သီကဒၢကဒၢလီၤပျံၤလီၤဖုးရၣ်လီၤ. သနာ်က့ပှၤကးထံကးကိၣ်ဝဲသ့ၣ်နီတဂၤဘၣ်တဲဝဲ. က့ၤထီၣ်လၢဟံၣ်ပူၤလီၤန့ၣ်နၤ, ပှၤခံနီၤဖိခွါန့ၣ် ကးထီၣ်ဝဲပၢ်နၤဧၢ, ပၢ်ဧၢ, အဝဲဒီးမၤတဘၣ်အီၤနီၤ, သးကွၢ်ဒုး နသးပှၢ်ဒုးနသးပှၢ်ဖးဒိၣ်လံဧါပၢ်, တမ့ၢ်ဆိကမိၣ်ဆံးနီၤဘၣ်နီၤ, နတၢ်သံတၢ်ဘၣ်ဂ့ၤပှၤ နမ့ၢ်ဟ့ၣ်ကွၢ်ယၤဒုးဘၣ်နီၤကသံနၤ ပၢ်ဧၢတဲဝဲ. သံလီၤဖိခွါဧၢ, အခါတဘၣ်ဒံးဘၣ်, နနံၣ် 30 တပှဲၤဒံးဘၣ် ဖိခွါပၢ်တဲ. တၢ်လၢပှၤကညီန့ၣ် အနံၣ် 30 မ့ၢ်ပှဲၤန့ၣ်နီၤ, တၢ်ဂ့ၤတၢ်ဝါန့ၣ် နမ့ၢ်လိၣ်ဘၣ်န့ၣ် နထ့သူၣ်ထ့သးကန့ၢ်လီၤနီၤ, နသးနံၣ် 30 မ့ၢ်တပှဲၤဘၣ်န့ၣ် နထ့သူၣ်ထ့သးမ့ၢ်န့ၢ်ဘၣ်န့ၣ် ကကဲထီၣ်တၢ်တဂ့ၤတဝါဘၣ်လီၤန့ၣ်, ခဲကိာ်န့ၣ် ကကဲထီၣ်တၢ်သံတၢ်ပှၢ်လီၤ ဖိခွါ. တၢ်သ့ၣ်တဖၣ်နထ့သူၣ်ထ့သးမ့ၢ်န့ၢ်ဘၣ်န့ၣ် ကဲထီၣ်တၢ်သံဆူၣ်သံကၠီၤသံကၠူၣ်မဲာ်ကဲမဲာ်လီၤ ဖိခွါ. ပှၤတဲထီၣ်ဝဲဒ်န့ၣ်လီၤ ဖိခွါန့ၣ်ကနၣ်လီၤ. ဒီးကနၣ်ဝဲဒၣ်ပှၤမ့ၢ်ဘၣ်တဲဒ်နၤ, လဲၤပူၤကွံာ်သးတနံၤဘၣ်တနံၤ တသီဘၣ်တသီန့ၣ်နၤ, တၢ်ကလုၢ်လၢလီၤပျံၤလီၤဖုးသ့ၣ်တဖၣ်န့ၣ် တဲဝဲ, ဟဲလီၤဖဲတဝီပူၤဒီး မ့ၢ်ဘီသူၣ်ကလုၢ်ဧါ, မ့ၢ်ပှၤတဃၣ်ကလုၢ်ဧါ တဲဝဲ, ပှၤတံၢ်ဖဲခုန့ၣ် ကနၣ်ဝဲတလိၤညါလၢၤဘၣ်နီၤ, အဝဲဒၣ်ကဘၣ်လူၤဃုသ့ၣ်ညါလၢတဝီပူၤလီၤနၤ, တဝီလၢဆၢလၤဖျၢၣ်န့ၣ် တဲဝဲ. တံၢ်ဖဲခုန့ၣ်နီၤ, တၢ်တနံၤန့ၣ် တဲဝဲဒၣ်အဒီလၢညါ တဲဝဲ န့ၢ်ဝဲစပၢ်ဒီတဘ့ၣ်, တဲဝဲ န့ၢ်ဝဲစပၢ်ဒီတဘ့ၣ်န့ၣ်နၤ အကစၢ်န့ၣ်ပျိးလီၤဒၣ်သးမိၢ်မိၢ်နီၢ်နီၢ်လီၤ တဲဝဲ. အဝဲစံၣ်လီၤဝဲဒၣ်လၢအဟံၣ်ဖီလာ် တဲဝဲဒၣ် ဖဲအလီၢ်မံဖီလာ်န့ၣ် အိၣ်ဒီးတ့တၢ်တဖျၢၣ် တဲဝဲ, အိၣ်ဒီးတ့တၢ်တဖျၢၣ်န့ၣ်နီၤ န့ၢ်ဝဲစပၢ်တၢ်တဲဘၣ်ဝဲ တဲဝဲ, တၢ်စပၢ်ဒီသ့ၣ်တဖၣ်န့ၣ်ဂ့ၤမးနီၤ, တၢ်သ့ၣ်တဖၣ်န့ၣ် တဲဝဲ, အဝဲဒီလၢခံလၢပျၢၤ စပၢ်သုးခိၣ်ကၠီၤဝဲသ့ၣ်တဖၣ်န့ၣ် တဲဝဲ, တၢ်သ့ၣ်တဖၣ်န့ၣ် တဘ့ၣ်န့ၣ် အကါဝံကိၣ်ထဲကၢၢ်တခိၣ်ညါနီၤ, ဒ်သိးစပၢ်န့ၣ် အဝဲလိၣ်ဘၣ်ဝဲဒီလၢပျၢၤသ့ၣ်တဖၣ် ဘၣ်နီၤလိၣ်ဘၣ်အိၣ်ဒံးမးနီၤ, ပှၤဃုတဘၣ်ဘၣ်နီၤ, ဘၣ်နီၤနီၤဃုဒုန့ၢ်ဘၣ်ဝဲလီၤနီၤ အဘူးအလဲ. ခဲနုာ်လီၤန့ၣ် တဲဝဲ စံၣ်လီၤဖဲဟံၣ်ဖီလာ်န့ၣ် ခူၣ်ထီၣ်ဝဲတၢ်ကဒံကဒါလီၤန့ၣ်နၤ, တ့တၢ်ဖိတဖျၢၣ်န့ၣ် တဲဝဲ တဒိၣ်ယံၤဘၣ်အိၣ်ဖးထီ တဲဝဲ, သနာ်က့ထုးထီၣ်ဝဲန့ၣ် တၢ်အိၣ်ဒီး rifle လီၢ်လံၤခိၣ်ခံခိၣ်လီၤဒီး, ပကတဲမးအဝဲဒီးဒီစပၢ်ဒီလၢပျၢၤတဘ့ၣ် တဲဝဲ ဖးထီ တဲဝဲ. စပၢ်ဒီသ့ၣ်တဖၣ်န့ၣ်နီၤ တလိၣ်လၢကျ့ဘၣ် တဲဝဲ, အလၢကျ့အိၣ်ဖဲကြီပူၤလီၤနီၤ, နထုးထီၣ်နဂီၤလီၤ နထုးထီၣ်နဂီၤလီၤန့ၣ် အဝဲအ့ၣ်လီၤ တဲဝဲ, တၢ်သ့ၣ်တဖၣ်န့ၣ်နီၤ အဝဲလၢကျ့န့ၣ်အိၣ်ဖဲကြီပူၤလီၤ. ခဲန့ၣ်တံၢ်ဖဲခုန့ၣ်နီၤ ထုးထီၣ်ဝဲဒီတဘ့ၣ်န့ၣ်ဃဲနီၤ, အဝဲဖှီၣ်လီၤဖှီၣ်ထီၣ် ဖှီၣ်လီၤဖှီၣ်ထီၣ်နၤ ပှ့ၤဒီးဝဲဒီးကလံၤထံးနီၤ, အတၢ်ဘၣ်ဝဲခိၣ်သူန့ၣ် တဲာ်ပြးပြးနၤ, ပှၤအ့ၣ်ဒုးအ့ၣ်ဘၢတၢ်ညါနၤ, ပှၤလီၤဆီဒီးအိၣ်ဒီးအမဲာ်ဘၣ်နၤ အိၣ်ဒီဘ့ၣ်န့ၣ်ဝဲ. ခဲန့ၣ်ဖိခွါန့ၣ် နၢ်ဟူဝဲဒ်န့ၣ်လီၤန့ၣ်နၤ, ဒီးပၢ်ဖျီၣ်ဒၣ်အံၤ သီၣ်မးစူးစူးဆူးဆူးအံၤ တဲဝဲ, အိ ပှၤကွၢ်ထံကွၢ်ဆးတၢ်ဖိတၢ်လံၤလၢညါလဲၣ် ပှၤဒၣ်ပၢ်နီတမံၤဘၣ် မံန့ၣ်မံအီၤ. အဖိခွါန့ၣ် မ့ၢ်ဘၣ်တဲန့ၣ်နီၤ မံနီၤ ဒ်သိးဖိသၣ်ဒိၣ်ထီၣ်သိးဒုဒၣ် ပကတဲမးနီၤ မံကၠိအီၣ်ဃာ်ယါတဲဘၣ်ဝဲနီၤ, တံၤအဝဲဒၣ်တပၢၤန့ၣ်နီၤ sorry နီၤ တံၤဖဲခုန့ၣ် တဲဝဲ သနာ်က့ခိးကနၣ်ဝဲနီၤ မ့ၢ်ကလီၤကယၤဒံးဧါ တဲဝဲ ခိးကနၣ်ဝဲတဘျုးသီညါ တၢ်လီၤလီၤကယၤဘၣ်နီၤ, အတၢ်တလီၤကယၤလီၤန့ၣ်နီၤ ဘၣ်တနံၤနီၤ မုၢ်ဝါထီၣ်ပံလ့ ပံလ့ ပံလ့ဒုးပှၤနီၢ်သးနီတဂၤဘၣ်. အဖိခွါနာ်က့သ့ၣ်န့ၣ် တသ့ၣ်ညါဝဲဘၣ် တဲဝဲ တတဲပျးအီၤညီနီတဂၤဘၣ်. တံၤဖဲခုန့ၣ် ဝံထီၣ်ဝဲဒီးဃဲၤတဘ့ၣ် တဲဝဲ စပၢ်ဃဲၤတဘ့ၣ်န့ၣ် တဲဝဲ သနာ်က့န့ၣ် အဝဲပျိးတံၢ်ဃာ်ဒီးအသးမးနီၤ ဘ့တံၢ်ဃာ်ဝဲဒီးတၢ်ကံးညာ်ဒုးတၢ်ဒုးကံးညာ်လဲၣ် တဲဘၣ်ဝဲ တဲဝဲ. ခဲန့ၣ် ခိးလီၤဝဲလၢတဝီဆၢလၢ်န့ၣ် တံၤဖဲခုန့ၣ် လဲၤဝဲန့ၣ်လီၤ. တံၤဖဲခုန့ၣ် လဲၤလီၤတဲဝဲ လဲၤ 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 လဲၤန့ၣ် ပှၤတၢ်န့ၣ်ဒီဒီနံၤယ့ၤနီၤ ကွၢ်ကၠိဝဲတဝီလၢန့ၣ် တၢ်ဒိးန့ၢ်အတဝီတစဲးဖိဒံးဝဲ. လဲၤထီၣ်ဝဲလၢကစၢၢ်ပျိန့ၣ် ကွၢ်လီၤဝဲန့ၣ်နီၤ အဝဲအံၤနီၤ ဟံၣ်ဖဲလဲၣ်တဖျၢၣ်လဲၣ်နၤ ကဘၣ်အိၣ်ဟါမုၢ်ဖဲတဝီကတီၢ်ထံးလီၤနၤ. ပှၤဂဲၤဝဲတၢ်သ့ၣ်တဖၣ်အံၤဒုး ကဘၣ်မၤသံအီၤလီၤ. မ့ၢ်တမၤသံဘၣ်ဒုးတညီဘၣ်နီၤ ပှၤသ့ၣ်တဖၣ်မ့ၢ်သံဘၣ်န့ၣ် တဝီခံဖျၢၣ်ဘၣ်န့ၣ် ဘၣ်သ့ၣ်တၢ်ရ့ဒိးမုၢ်လိၤလၢခံကအိၣ်ထီၣ်က့ၤသ့သ့, သနာ်က့ကဘၣ်ကွၢ်ကျဲၤလီၤနၤ. အဝဲသ့ၣ်တၢ်ဒီးမၤပျံၤမၤဖုးမၤတၢထီၣ်တၢလီၤတၢ်ဘၣ်မၤဒီး တံၤဖဲခုန့ၣ် အိၣ်ခိးဝဲဃဲ တဲဝဲ. အိၣ်ခိး အိၣ်ခိး အိၣ်ခိးနၤ ပှၤဘူးထီၣ်လၢမုၢ်လီၤယဘီ ဘီဘီလီၤန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ်ဒီး ဘၣ်နီၢ်နီၢ်ဒီးဒၢးထီၣ်လ့ၣ်နၤဧၢ, လဲၤထုးသ့ၣ်မုၢ်အိၣ်တနီၤ, ဘၣ်နီၢ်နီၢ်အိၣ်လၢဃုာ်အိၣ်လၢသံအိၣ်လၢစံးဒဲဒီးဟးက့ၤဒီးလ့ၣ်ဒီးအိၣ်တနီၤဝဲ တဝီဒိၣ်န့ၢ်ဝဲသ့ၣ်တဝီစဲးဖိ. ခဲနုာ်လီၤန့ၣ် တံၤဖဲခုန့ၣ်နီၤ ကွၢ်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 ဖျဲးလီၤတုၤလၢမုၢ်လီၤနုာ်လီၤန့ၣ်နီၤ ထံၣ်ဝဲပှၤသၢဂၤ တဲဝဲ. ထံၣ်ဝဲပှၤသၢဂၤန့ၣ်လၢအကျါတဂၤန့ၣ်နီၤ မၤအီၣ်သးဒ်သိး စယၤကၠံဘျိလိၤဘၣ်လိၤလိၤ တဲဝဲ, ပှၤလံာ်ဒီးဖဲမတၤမူနီၢ်အံၤလီၤ တဲဝဲ. ခိၣ်ဆူၣ်ဝါခါဆူၣ်ဝါနၤဧၢ, တဲဝဲနၤ ပှၤမဲာ်သၣ်အိၣ်မးဟ့ညီနၤ, ပှၤမဲာ်သၣ်ကဲဃုသီဖးန့ၣ် တဲဝဲ, ပှၤပြံဒုယဘၣ်မးန့ၣ်. သနာ်က့လၢဝဲဂၤန့ၣ်နီၤ တံၤ ပကတဲမးဖဲခုန့ၣ် ကွၢ်က့ၤဝဲမိၢ်မိၢ်နီၢ်နီၢ်န့ၣ်နီၤ ပှၤတဂၤန့ၣ် မ့ၢ်ဝဲတဝီသးပှၢ်လၢ ဟဲထီၣ်အ့ၣ်လိာ်ဆိးက့လိာ်သးဖဲအတဝီဒီးတဝီသးပှၢ်န့ၣ်လီၤ. နီၤ လီၤတံၢ်လံနၤ တဘျီညါအံၤဒုး ကွၢ်ဝဲလီၤပှၤသၢဂၤန့ၣ်နီၤ သနာ်က့ဒုးတဘူးတယံၤဖဲတဝီကတီၢ်ထံးန့ၣ် ဝဲလူၤတရံးတၢ်မးမးလီၤ တံၤဖဲခုန့ၣ်ဝဲ လူၤတရံးဝဲယၢ်ခီ ယၢ်ခီ ယၢ်ခီန့ၣ်ဖျဲးလီၤနၤ ပှၤကနၣ်ဝဲပှၤသၢဂၤန့ၣ် က့ၤထီၣ်ဖဲဟံၣ်ပူၤန့ၣ် အိၣ်မးဘှ့ၣ်ယုၢ်နီၤ မ့ၢ်မၤမတၤလဲၣ် မၤမတၤလီၤဒုးတဲတဘၣ်ဘၣ်. တံၤဖဲခုကနၣ်ဝဲတုၤလၢမုၢ်ဟါလီၤတုၤလီၤန့ၣ် ကအိးထီၣ်ဝဲဒီတဘ့ၣ်န့ၣ် ညိလီၤဖဲတဝီကတီၢ်ထံးန့ၣ်လီၤ. ညိလီၤဖဲတဝီကတီၢ်ထံးန့ၣ် လဲၤလီၤဝဲ လဲၤ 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 လဲၤနၤ ပှၤလဲၤဝဲတဘူးတယံၤလီၤန့ၣ် လူၤကွၢ်လီၤဟံၣ်တဖျၢၣ်တဖျၢၣ်တဖျၢၣ်နီၤ ပှၤထံၣ်အီၤ သနာ်က့ပှၤဆိကမိၣ်လၢပှၤဒူဖိတဝီဖိဖဲန့ၣ်လီၤ. ဘၣ်မနုၤဃိလဲၣ် တၢ်တဝီဒိၣ်ထီၣ်ကယီလီၤ ပှၤလ့ၣ်လိၤလ့ၣ်ထီၣ်မုၢ်နၤတၢ်ခံးတဘၣ်နီတမံၤဘၣ်နီၤ သနာ်က့ပှၤတဆိကမိၣ်တၢ်နီတမံၤဘၣ်တဲဝဲ. တံၤဖဲခုန့ၣ် လဲၤလီၤဝဲတဘူးတယံၤဝဲဟံၣ်ကတီၢ်ထံးန့ၣ်နီၤ ကွၢ်ဟုၣ်ဝဲလၢဟံၣ်ဖုဒါကဆိးန့ၣ်ဝဲ ကွၢ်ဟုၣ်ဝဲဖဲဟံၣ်ဖုဒါကဆိးန့ၣ်နီၤ ပှ့ၢ်တၢ်အူတၢ်ပီသရၣ်န့ၣ် မၤသးလဲၣ်တဲတဘၣ်ဘၣ် တဲဝဲနီၤ ဆီလီၤတၢ်ဂီၤဖိတဘျီညါအံၤန့ၣ်နီၤ မ့ၢ်ပနၢ်ဂီၤဧါ မ့ၢ်ပှၤတဃၣ်ဂီၤဧါ တၢ်မုၢ်ဃၢ်ဂီၤဧါ တဲဝဲ အိၣ်ဒီးဖျၢဒၢဂီၤသ့ၣ်မတၤမူနီၢ်နီၢ်တဲဝဲ. သနာ်က့န့ၣ်နီၤ တၢ်န့ၣ်ကရိးတၢ်အူတၢ်ပီနီၤ တံၤဖဲခုန့ၣ်သ့ၣ်ညါဝဲလံ အဝဲဒၣ်ကပျၢ်လီၤဖဲသးတဝီဒီးလီၤတံၢ်လံ. တံၤဖဲကုန့ၣ်နီၤ တမၤယံာ်မၤနီၢ်သးလၢၤဘၣ် တဲဝဲကနၣ်ဒီးတၢ်ဘှ့ၣ်တၢ်ဘှီၣ်လံနီၤ ပှၤမံထီၣ်ပူၤဒီးပူၤဒီးလံနၤ လဲၤထီၣ်ဖဲဟံၣ်ပူၤလီၤတဲဝဲ လဲၤထီၣ်ဝဲကိညီ ကိညီ ကိညီနီၤ ဒ်သိးပှၤဟုၣ်အီၣ်တၢ်န့ၣ်တဲဝဲ ထီၣ်ဝဲတဘိးဘိးတယံာ်ဘျီန့ၣ်နၤ ပှၢ်တဝီသးပှၢ်ဒီး ပှၤခီၣ်ထံးတဂၤန့ၣ်နီၤ တဲပျးဝဲတၢ်အူတၢ်ပီသရၣ်မနုၤတၢ်ဂ့ၢ်တၢ်ကျိၤတဲဘၣ်ဘၣ် တၢ်န့ၣ်ကတဲဝဲမၤဂ့ၤ တဘျီညါတဝီလၢမၤဂ့ၤလၢပျိးခဲလၢာ်န့ၣ်ဝံၤလီၤ တုၤလၢပှၤဒူဖိတဝီတသ့ၣ်ညါနီတဂၤဃီန့ၣ် မၤတုၤလၢမိၢ်ဒံမိၢ်ဒၢ ဒံဆံးဖိဆံးန့ၣ် မၤဂ့ၤတဘျီဃီပရၤန့ၣ်ဝံၤလီၤရၣ်တဲဝဲ ပှဲၤန့ၣ်နကလိၣ်ဘၣ်စးလဲၣ်ထဲလဲၣ် တဲ ကျီၢ်ဝဲဒုလဲၣ် ပနၢ်ဝဲဒုလဲၣ် ပှဲၤဒုပကတီၢ်နၤမူနီၢ်နီၢ်လီၤနၤ တဲထီၣ်ဝဲဒ်န့ၣ်လီၤန့ၣ် တံၤဖဲကုန့ၣ်သ့ၣ်ညါဝဲတၢ်ဆၢလီၤတံၢ်ဒိၣ်ကဲးဒီး အဝဲလီၤတံၢ်လံ တံၤဖဲကုန့ၣ်ထုးထီၣ်ဝဲဒီကယီကယီနၤဧၢ လဲၤဝဲဒၣ် သနာ်က့တၢ်ဖဲအဝဲသ့ၣ်ကစးထီၣ်တၢ်ဖံးတၢ်မၤအခါန့ၣ် ဘၣ်ဒီးဒုးကရီကဒါတၢ်ယၤတဲတဘၣ်ဘၣ် ခံမံၤတမံၤနီၤဒီး တကွၢ်ခိၣ်ကွၢ်ဃၢၤဒီးယံၢ်ဘၣ်တဲဝဲ တံၤဖဲကုန့ၣ်နၤ ထုးထီၣ်ဝဲဒီန့ၣ် တယၢ်ထီၣ်ဝဲဘၣ်ဘၣ်န့ၣ် တၢ်အဒီမ့ၢ်န့ၣ် ပျိးတံၢ်ဝဲဒၣ်သးဝံၤလံမ့ၢ်နီၤ ဘၣ်ဃးလၢ ပကတဲမးတၢ်တဂ့ၤတဝါဒုးတဲပြးပြး တကၠိဘျီန့ၣ်နၤ တၢ်အူတၢ်ပီသရၣ်န့ၣ်လၢကရိးထီၣ်ဝဲတၢ်အူတၢ်ပီလီၤန့ၣ် တၢ်သီၣ်မးဆွးတဲဝဲ တၢ်သီၣ်ဆွးလီၤန့ၣ် အသွံၣ်မးတလီၤဘၣ်တဲဝဲ အသွံၣ်တလီၤဘၣ်ဒီး ပကတဲမးနီၤ အဝဲတဝီသးပှၢ်ဒီးပှၤဒူဖိတဝီန့ၣ် ကွၢ်ဃီၤက့ၤဝဲလၢ တၢ်အူတၢ်ပီသရၣ်န့ၣ် တကၠိဖိန့ၣ် ဃိသၣ်ဃံလီၤတဲာ်ဝဲဖဲ တၢ်ဂီၤဖိကျါန့ၣ် ကျီသွံၣ်ခးဖှီၣ်န့ၣ်ဂီၤပာ်န့ၣ်ဝဲ ကွၢ်က့ၤဝဲတဘိတယံၤဘၣ်န့ၣ် သနာ်က့န့ၣ်နၤ ဖျါသူသူနီၤ သနာ်က့န့ၣ် ပှၤသးပှၢ်တဂၤ တဲဝဲကၠီၤဒီတဘ့ၣ်နၤ တဝီသးပှၢ်န့ၣ် စံၣ်ဝဲတပူၤလၢၤဘၣ်နီၤ လၢစံၣ်ဘျီန့ၣ် တံၤဖဲကုန့ၣ် ကျီဒ်ကိးဘိထီၣ်တဲာ်တုၤနၤ လၢဝဲဂၤဖုလီၤဝဲကိးလါဒ့န့ၣ်နီၤ တံၤဖဲကုလိၤန့ၣ် တဲဝဲဆဲးဝဲတီတီဖဲချၢဃံန့ၣ် ခံထံၣ်တဲဝဲ ခံထံၣ်န့ၣ် ကိးပသူတသီၣ်ဘၣ်စ့နၤ သ့သ့ဘၣ်ဘၣ်ယ့ၤနီၤ ခဲန့ၣ်တံၤဖဲကုန့ၣ်နၤ သဲဃၢၤက့ၤဝဲဒီမူမူနီၢ်နီၢ်တဲဝဲ ဆူလီၤဝဲဖဲကြီပူၤန့ၣ်ဃဲနီၤ တံၤဖဲကုန့ၣ်အိၣ်လၢသးပူၤန့ၣ်ကွၢ်ဂ့ၤအံၤ တၢ်လၢနမၤတၢ်ဒ်အံၤန့ၣ် အဘူးအလဲန့ၣ် မ့ၢ်ဝဲဒ်အံၤလီၤနီၤ အဝဲဒုးမၤတဘၣ်ဘၣ်နီၤ သုကူၣ်ယတဝီဒီး သနာ်က့သးဒုးသးဟ့ၣ်သုအဘူးအလဲဝံၤလံ မၤတဘၣ်ဘၣ် တၢ်လၢပှၤမၤတၢ်န့ၣ်အိၣ်ဒီးအဘူးအလဲလီၤနီၤ တံၤဖဲကုန့ၣ် ထိလီၤခိၣ်လီၤလံ က့ၤထီၣ်က့ၤလၢကစၢ်တဝီန့ၣ်လီၤ တံၤဖဲကုန့ၣ် က့ၤထီၣ်က့ၤလၢကစၢ်တဝီလီၤဒီး မ့ၢ်ဘၣ်တဲန့ၣ်နၤ အိၣ်ဝဲဒ်န့ၣ်လီၤနီၤ အိၣ်ဝဲယံာ်ထီၣ်ယံာ်လီၤ တထံၣ်လၢတၢ်ပရၢလၢပစၢၢ်နီတမံၤက့လၢၤဘၣ်တဲဝဲ တထံၣ်လၢတၢ်စိၤအစၢနီတမံၤက့လၢၤဘၣ်နီၤ ခဲန့ၣ်ဘျီန့ၣ် တဲဝဲပှၤဒူဖိတဝီသ့ၣ်တဖၣ်န့ၣ်နၤ ကနၣ်ဝဲဘၣ်ဒီး လ့ၣ်လိၤလ့ၣ်ထီၣ်ထီၣ်ပူၤဂၤပူၤဂၤလံ တၢ်ဆၢကတီၢ်ယံာ်လီၤနီၤ န့ၢ်လၢနံၣ်တဲဝဲ တဝီသးပှၢ်န့ၣ် တၢ်အူတၢ်ပီသရၣ်သံဒုးဒ်လဲၣ်ခီလဲၣ် တဲတဘၣ်ဘၣ်နီၤ ပှၤမၤဘူၣ်မၤဘါထီၣ်ဒုးဝံၤလံ သနာ်က့ဒီးမ့ၢ်သံယါလဲၣ်ကၠါလဲၣ်ဒုး အဝဲသ့ၣ်န့ၣ်ကလူၤဃုဝဲယံာ်နီၤ တသ့ၣ်ညါဝဲကစူၤကစၢ်ထီၣ်ထါနီတမံၤဘၣ် အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်လီၤ ပှၤဒူဖိတဝီဖိသ့ၣ်တဖၣ်န့ၣ် လ့ၣ်လိၤလ့ၣ်ထီၣ်တၢ်ရ့လိာ်မုာ်လိာ်အိၣ်နီၤ ပူၤဒၢးပူၤဒၢးပူၤဒၢး ယံာ်ထီၣ်ယံာ်ထီၣ်လီၤ ပှၤလ့ၣ်လိၤလ့ၣ်ထီၣ်လီၤဒီး မ့ၢ်ဘၣ်တဲန့ၣ်နီၤ ပှၤမုာ်လိာ်သးလံ တဝီခံဖျၢၣ်န့ၣ်နၤ တဝီခံဖျၢၣ်န့ၣ် တုၤလၢရ့လိာ်သးမုာ်ထီၣ်လီၤန့ၣ်နီၤ တံၤဖဲကုန့ၣ်သ့ၣ်ညါဝဲလံနီၤ အဝဲတၢ်ဂ့ၢ်ဝဲလီၤနီၤ တဝီသးပှၢ်လၢတဝီဆၢလါန့ၣ်နီၤ ခဲအံၤဒီးမၤတဘၣ်ဘၣ်နီၤ တၢ်နမၤဒၣ်ဝဲန့ၣ် တၢ်ဘူးတၢ်လဲဒုးအဝဲလီၤနီၤ သနာ်က့သးတဝီသးပှၢ်ဒီးသံဒီးတူၢ်ဝဲဒၣ်ဖး တူၢ်ဝဲဒၣ်ဖးနးညါမ့ၢ်နီၤ အဝဲဒီးမၤတဘၣ်ဘၣ် တၢ်မၤဒိးတၢ်မၤကၣ်လီၤနီၤ တံၤဖဲကုန့ၣ်ဆိကမိၣ်ဝဲလၢသးပူၤဒ်န့ၣ်ဝဲ အိၣ်ဝဲလီၤဝဲ ယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်နီၤ တံၤဖဲကုန့ၣ်နၤ တၢ်န့ၣ် တၢ်ပှၤသူၣ်က့သးပှၢ်ဒိၣ်တလၢလီၤ မ့ၢ်ဘၣ်တဲန့ၣ်ဒၣ် မုၢ်နံၤမုၢ်သီကဘၣ်က့ၤဒီးသ့ၣ်ညါလိာ်သးက့ၤနီၤ တၢ်တနံၤန့ၣ် တဲဝဲနီၤ ပှၤသုးဖိလၢညါသ့ၣ်တဖၣ်နီၤ သုးကျိၤတဘိဘိန့ၣ် ကအိၣ်ဝဲဂၤ 10 ဘျဲၣ်ဘျဲၣ်သဲးဝံၤလီၤတဲဝဲ ပှၤသုးဖိလၢ ပကတဲမးနီၤ အဝဲဒၣ် တဝီခိၣ်ထီၣ်န့ၣ်နီၤ အိၣ်ဖဲလဲၣ်အိၣ်ဖဲလဲၣ်တဲဘၣ်ဘၣ်တဲ ဟဲလီၤဘၣ်ဝဲဒၣ်ဖဲပကတဲမး အဝဲတံၤဖဲကုအတဝီန့ၣ်ဝဲ ဟဲလီၤဘၣ်ဖဲတံၤဖဲကုအတဝီလီၤန့ၣ်နီၤ မ့ၢ်ဘၣ်တဲန့ၣ်ဆ့ၣ်နီၤ အိၣ်ဘှံးအိၣ်သါနီၤ သနာ်က့ဒီးတဝီလီၤန့ၣ် တဝီသးပှၢ်တအိၣ်လီၤဘျီဒီး တၢ်န့ၣ်ပှၤကတီၢ်တဝီသးပှၢ်ဒီး ဘၣ်နီၤက့တဝီသးပှၢ်တဘူးဒီးယ့ၢ်ပှၤ စးထီၣ်ဖဲတဝီသးပှၢ်သံန့ၣ် မ့ၢ်ဘၣ်တဲန့ၣ်နီၤ အဝဲသ့ၣ်ပျံၤတၢ်ဖုးတၢ်တဲဝဲ ကတီၢ်လိာ်သးတဝီသးပှၢ်ဒီး က့တဝီသးပှၢ်တဘူးနီတဂၤဘၣ် ခဲလီၤတုၤလၢပှၤသုးဖိဟဲလီၤန့ၣ် ဒီးကျိဒီးဝၣ်နီၤ ဟဲလီၤအိၣ်ဖဲဒူတဝီဝဲန့ၣ်တဲဝဲ ဒ်သိးပှၤကညီသုးဒုးအ့စ့ယၤန့ၣ် အိၣ်ထီၣ်သ့ၣ်ညါသ့ၣ်ခိးလိာ်သး တဲနံၤတဲအ့ဒီးပှၤမုၢ်လံၤမုၢ်ပှၢ်ဒ်န့ၣ်တဲဝဲ တံၤဖဲကုန့ၣ်တဲဝဲဒ်လဲၣ်န့ၣ် ကဲဖိခွါဧၢ အဝဲဒုးမၤတဘၣ်လီၤဘၣ်နီၤ ပၢ်ဒီးသးပှၢ်ထီၣ်လံနီၤ တမ့ၢ်တၢ်ဆူးတၢ်ဆါအီၣ်နီတမံၤဘၣ်နၤ တယၢၢ်ဃၢမးနၤဧၢ တယၢၢ်ဃၢမး နာ်က့သ့ၣ်န့ၣ်နီၤ ပၢ်မ့ၢ်တအိၣ်လီၤဒုးမၤတဘၣ်ဘၣ် နမ့ၢ်အိၣ်ဝဲဒူတဝီပူၤဒီးအိၣ် နမ့ၢ်တအိၣ်ဘၣ်ဒီးကွၢ်လၢနကလဲၤကွၢ်လၢနက့ၤန့ၣ်ဝံၤလီၤနီၤ သနာ်က့န့ၣ် ပၢ်ကဟ့ၣ်လီၤနၤဖဲတပျံၤအီၤ သနာ်က့န့ၣ် ဟ့ၣ်လီၤပှၤညီနီတဂၤတဂ့ၤ တံၤဖဲကုန့ၣ်နီၤ ထုးထီၣ်ဝဲဒၣ်လၢအလီၢ်မံဖီလာ်န့ၣ် ဘိၣ်ထီၣ်ဝဲဒၣ်ဒုးထီၣ်အံၣ်ထီၣ်ဆံၣ်လၢာ်လံ တၢ်ကညးတက့ၢ်န့ၣ်တဲဝဲ ထုးထီၣ်ဝဲကယီကယီကယီလီၤန့ၣ်နၤ တၢ်အိၣ်ဒ်သိးဖဲန့ၣ်အိၣ်ဒီးပကၠီတဲဝဲ ဖဲပျံၤတဘိန့ၣ်ပကၠီမ့ၢ်နီၤ သနာ်က့လၢအသၣ်ဖျၢၣ်န့ၣ် ဒ်သိးတၢ်မဲတဘ့ၣ်နီၤ တၢ်မဲတဘ့ၣ်န့ၣ် ကအိၣ်တထါဘျဲၣ်ညါတဲဝဲ ဖးဒိၣ်ပူၤညါနၤ တဲထီၣ်ဝဲဖိခွါဒ်လဲၣ်န့ၣ် ဖိခွါအံၤနီၤ တၢ်ခါအံၤန့ၣ် ပၢ်တဲထိးမံၤမဲပ့ၤအီၤ တၢ်ခါအံၤန့ၣ် ဟ့ၣ်လီၤပှၤညီတဂ့ၤ တၢ်ဝဲအပှ့ၤလုၢ်အပှ့ၤဒိၣ်မး ဖိခွါဧၢ, တၢ်ဝဲအပှ့ၤဂ့ၤမး, နာ်က့န့ၣ် နဲၣ်ဖျါထီၣ်တဂ့ၤနီၤ, နမ့ၢ်လဲၤတပူၤဂ့ၤတပူၤဂ့ၤ နမ့ၢ်ဟးတပူၤဂ့ၤတပူၤဂ့ၤန့ၣ်နီၤ သနာ်က့န့ၣ် ကၠီအီၤနီၤ, ကဒီသဒၢနၤကမၤစၢၤနၤလီၤ တၢ်သ့ၣ်တဖၣ်အံၤ တၢ်ဂ့ၤတၢ်ဝါတကလုာ်ဒီးယလီၤ. ဟ့ၣ်လီၤဝဲဖိခွါ တၢ်မဲတဘ့ၣ်လီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ မ့ၢ်ပှဲၤသီလဲၣ်ဒီး တံၤဖဲးခုးန့ၣ် တဲဝဲဘံၣ်လီၤမဲာ်န့ၣ်နီၤ ကစၢ်က့ၤလီၤတဲဝဲ သနာ်က့န့ၣ် တမ့ၢ်တၢ်ဆူးတၢ်ဆါအီၤနီတမံၤဘၣ် သးပှၢ်ဒိၣ်တလၢဒီး ပကတဲမၤသံယါန့ၣ်မ့ၢ်နီၤ. ဖဲအဝဲသံန့ၣ် တဲဝဲဒၣ် သနာ်က့န့ၣ် အလိၤန့ၣ်ခုၣ်ထီၣ် တဲဝဲအလိၤန့ၣ်ခုၣ်ထီၣ်ဒီးတၢ်ကသွံန့ၣ် တဲဝဲကပၢၤထီၣ်ဒီတဂၤနီၤ. ဝံၣ်အဖိခွါန့ၣ် ထံၣ်ယၤတဘၣ်န့ၣ်နီၤ မ့ၢ်သးပၢ်တဂၤမံဒီးမံဖးယံာ်ဖးထီဂၤထံၣ်ယၤတဘၣ်န့ၣ်နီၤ. အဝဲကိးဝဲပၢ်န့ၣ် အပၢ်န့ၣ်လိၤဘၣ်ကၠီၣ်ဒီတဂၤ တဲဝဲလိၤဘၣ်ကၠီၣ်ဒီး ပကတဲမး အဘံၣ်ဒုကလၢာ်ကလၢာ်ဒံးနီၤ သနာ်က့န့ၣ် ဒ်သိးကပၢၤထီၣ်တဲဝဲ သနာ်က့အယီၢ်ဒီးဖျါစ့ထီၣ်ဂ့ၤမး ဖဲအကပၢၤထီၣ်အခုၣ်ထီၣ်န့ၣ်တဲဝဲ. အဖိခွါန့ၣ် ကွၢ်ဝဲမိၢ်မိၢ်နီၢ်နီၢ်န့ၣ် အ့ ဒီးသးပၢ်ဂၤယလီၤကီလီၤ, ပၢ် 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 ကိးဝဲလဲၤလိာ်တဲဝဲ, ကိးဝဲနာ်က့သ့ၣ်န့ၣ် တၢ်တကိးဆီလီၤဘၣ် သးသမူဟးထီၣ်လံနီၤ. ကွၢ်က့ၤလၢအဘံၣ်ဒီးလီၤဂာ်ကပၢၤထီၣ် တဲဝဲတၢ်ကသွံထီၣ်မၤသးကၠီၣ်ကၠီၣ်ကၠီၣ်နီၤ. ကိးပသူဝဲပၢ်ဒ်န့ၣ်လီၤန့ၣ် အပၢ်န့ၣ်တနီၣ်သးလီၤဘၣ် က့ၤလံနီၤ. တုၤလၢအဝဲဒၣ်ပကတဲမးနီၤ အဝဲဒၣ်ဖိခုၣ်န့ၣ် ထံၣ်ထီၣ်ဝဲအပၢ်ဖးဖဲးခုးတံၤဖဲးခုးသံဒ်န့ၣ်လီၤန့ၣ် ဟီၣ်ကိးပသူဝဲလီၤနီၤ. ဟီၣ်ကိးပသူဒီးပှၤသုးဖိသ့ၣ်တဖၣ်န့ၣ် အိၣ်လၢပှၤမုၢ်လံၤမုၢ်ပှၢ်ဟံၣ်ပူၤတဲနံၤတဲအ့တၢ်န့ၣ်နီၤ. ဘၣ်နီၢ်နီၢ်အိၣ်ဒီးကိးလိာ်ကွဲ ပှၤညီလၢမံၤပှၢ်အိၣ်နီၢ်နီၢ် တၢ်ကိးပသူသီၣ်လီၤန့ၣ် ဝံၣ် ပှၤသုးဖိသ့ၣ်တဖၣ်ဆဲးနီၣ်နၢ်ကုန့ၣ် ခီခီခီ ပှၤသုးဖိလၢညါဒၣ် မ့ၢ်ဘၣ်တဲန့ၣ် ကျိ rifle ကံတကံသ့ၣ်မ့ၢ်ကၠီဝဲန့ၣ် အီၣ်ဟးန့ၢ်လံယါန့ၣ်မ့ၢ်နီၤ. ပှၤကၠီလၢ rifle ကံတကံနၤ အီၣ်ဟးန့ၢ်ယဲမ့ၢ်န့ၣ် ဖုလီၤန့ၣ် တမ့ၢ်ဘၣ် ဒီးဖျီၣ် ကိးဖျီၣ်ခွါတဲဝဲ တၢ်ကိးပသူသီၣ်ခါလီၤ ပှၤဟီၣ်ဝဲယဲၢ်လံနၤ. ခံန့ၣ် ပှၤမုၢ်လံၤမုၢ်ပှၢ်ပှၤဒူဖိတဝီန့ၣ် တဲလီၤဂာ်န့ၣ် လဲၤဟီလဲၤဟီနၤ တၢ်လၢဖိခုၣ်ဂၤတၢ်ကဲထီၣ်တၢ်လဲၤတဲတဘၣ်မ့ၢ်နၤ. ခဲန့ၣ်လဲၤတုၤလီၤဒီး နၤလဲၤထီၣ်ပှၤသုးဖိဒီးလဲၤထီၣ်ယံာ်ဒီး ပှၤမုၢ်လံၤမုၢ်ပှၢ်ပှၤဒူဖိတဝီလဲၤထီၣ်ဒီဒူၣ်တဲဝဲ. ကွၢ်လီၤဝဲန့ၣ် တံၤဖဲးခုးတဂၤန့ၣ် တဲဝဲနီၤ အသးသမူဟးထီၣ်န့ၣ်လီၤဒီး ခဲလီၤမ့ၢ်ဘၣ်တဲန့ၣ်မၤတဘၣ်ဘၣ်နီၤ အဖိခွါန့ၣ်တဲပျးဝဲတၢ်ဂ့ၢ်တၢ်ကျိၤနီၤ တဲပျးဝဲခဲလၢာ်ဘၣ်နီၤ ပှၤမုၢ်လံၤမုၢ်ပှၢ်ဒီးပှၤသုးဖိသ့ၣ်တဖၣ်ဟ့ၣ်ဂံၢ်ဘါအီၤလီၤတဲဝဲ. မၤတဘၣ်ဘၣ်နီၤ သနာ်က့နအိၣ်မ့ၢ်တမုာ်ဘၣ် နအိၣ်တဂၤတၢ်မဲာ်ကုၢ်မဲာ်ကျူသးဒီး ဖီၣ်ထီၣ်ကျိကဲထီၣ်သုးခးပယီၤဝံၤလီၤတဲဝဲ ပိာ်ပခံန့ၣ် ကနၣ်ဒီးတၢ်ဘၣ်လီၤယနၤခဲန့ၣ် မ့ၢ်ဘၣ်တဲလဲၤသးတနံၤဘၣ်နံၤတသီဘၣ်တသီလီၤန့ၣ်နီၤ ပှၤမၤဂ့ၤမၤဝါဝဲတံၤဖဲးခုးဝံၤတဲဝဲ. အိၣ်ဝဲယံာ်ထီၣ်ယံာ်ထီၣ်န့ၣ် ပှၤဖိခုၣ်တဂၤန့ၣ်နီၤ အိၣ်ဝဲဖဲဟံၣ်န့ၣ်တမုာ်လၢၤဘၣ်တဲဝဲ. ပှၤသုးဖိဒီးကဘၣ်က့ၤထီၣ်က့ၤလၢကစၢ်တၢ်လီၢ်တၢ်ကျဲလီၤနီၤ သနာ်က့ဒီးမ့ၢ်ကလဲၤဖဲလဲၣ်ကလဲၤဖဲလဲၣ်တဲတဘၣ်ဘၣ်. တၢ်လၢပှၤသုးဖိန့ၣ်ပိာ်ခံတဘၣ်ဘၣ်နီၤ တအိၣ်သံၣ်ပူၤပှၢ်ပူၤမံၤလီၤ တအိၣ်ဟီၣ်ခိၣ်ပ့ၤကျါသ့ၣ်မံၤလီၤယၤန့ၣ်ဧါ. ခဲနုာ်လီၤန့ၣ်နၤ ပှၤသုးဖိန့ၣ်ပာ်လီၤသးလၢကက့ၤလီၤနီၤ မ့ၢ်ကလဲၤက့ၤအတဲတဘၣ်ဘၣ်နီၤ ခဲနုာ်လီၤဒီး တၢ်လၢဖိခုၣ်န့ၣ်နီၤ တဲထီၣ်က့ၤဝဲသုးခိၣ်ယီၤဝဲတဂၤဒီးယ့ၣ်နီၤ သးအဲၣ်ဒိးကဲသုးတဂၤဒီးယ့ၣ်နီၤ အပၢ်န့ၣ်ကဲဘၣ်သုးလၢညါမ့ၢ်နီၤ ကန့ၣ်နီၤ ကဲသုးလီၤမၤတဘၣ်နီၤ ခဲန့ၣ် အကစၢ်ဒီးကျိယ့ၣ် rifle န့ၣ် ထုးထီၣ်က့ၤဝဲအဒီသ့ၣ်တဖၣ်န့ၣ်နီၤ တၢ်သနာ်ဒီတဘ့ၣ်ဒီး မ့ၢ်မတၤဟံးမတၤဟံးလဲၣ်တဲတဘၣ်ဘၣ်တဲဝဲ. စးထီၣ်ဝဲဝဲကဲသုးလီၤန့ၣ်နီၤ တၢ်လၢဖိခုၣ်တဂၤန့ၣ် တဲဝဲနီၤ ပှၤဒူဖိတဝီဒီးတသ့ၣ်ညါထံၣ်ထွဲအခံလၢၤဘၣ်တဲဝဲ. မ့ၢ်လဲၤဖဲလဲၣ် က့ၤဖဲလဲၣ် သံအမူဧါ တုၤလၢမုၢ်မဆါနံၤညါအံၤ ပှၤတနၢ်ဟူလၢၤပရၢၣ်ပစၢလၢၤဘၣ် တၢ်ဖးယံာ်လံမ့ၢ်နီၤ. တၢ်လၢဖိခုၣ်တဂၤန့ၣ် တဲဝဲတၢ်ပံတၢ်ကျိၤအိၣ်ဒီးယၤတဲဘၣ်မ့ၢ်နီၤ အပၢ်န့ၣ်ဟ့ၣ်လီၤဒီးထိးမံၤမဲပ့ၤတဘ့ၣ်မ့ၢ်တဲဝဲ. Okay ဒီပုၢ်ဒီဝဲၢ်နီၤ ပှၤဆှၢထီၣ်န့ၢ်ယၤတၢ်တဂၤတဲယၤဒုးတဲယၤအံၤလီၤနီၤ မ့ၢ်နီၢ်ကီၢ်ဧါတနီၢ်ကီၢ်ဧါဒုးတဲတဘၣ်မ့ၢ်နီၤ ပာ်လၢတၢ်တဲမုာ်နၢ်ဝံၤလီၤမ့ၢ်နီၤ ဒီပုၢ်ဒီဝဲၢ်မၤတဘၣ်ဘၣ် ပှၤဆှၢန့ၢ်ပှၤယၤပတဲယၤလီၤနီၤ လီၤတူၢ်လီၤဆီတအိၣ်နီတမံၤဘၣ်. တနံၤညါတဲနီၣ်မ့ၢ်လီၤတူၢ်လီၤတဲာ်မ့ၢ်ဘုဒံဘုတၢ်နီၤ လဲၤသးမဲာ်ဘျ့တစီဘၣ်န့ၣ်နီၤ ဃ့ဝံသးစူၤအဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.